ကဲ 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တအိၣ်လီၤကဒီးသးဒီး TPN Karen Legend Story ဒီးလံနီၤ. အဃိသတးန့ၣ်ဒီး တချုးလၢကလဲၤတဲစၢၤသု တၢ်တဲအသီတပှဲၤဒံးဘၣ်န့ၣ်နီၤ, အဲၣ်ဒိးဒုးသ့ၣ်ညါဆိဝဲဒၣ်မိၢ်ပၢ်ဖံဖု ဝဲဒၣ်ဒ့မုၣ်ဒီကၠီ မုၢ်ဂၢ်ဖါတံၢ်သ့ၣ်တဖၣ်လၢ အဝဲဒၣ်တပှဲၤဖိလၢ အအိၣ်ဖျဲၣ်လီၤ ပၣ်ဃုာ်ဒီးအစိကမီၤနီၤ, အစဲးအကူာ်လၢဃၣ်ဃၢၤသ့ၣ်တဖၣ်န့ၣ်နီၤ, ပှၤဆှၢန့ၢ်ယၤဝံၤလၢာ်လံ. တၢ်အဃိသတးန့ၣ်ဒီး တချုးလၢယကတဲပၠးဝဲဒၣ်တပှဲၤဖိအပူဒံးဘၣ်န့ၣ်နီၤ, ကဟဲတဲဆိကဒီးဝဲဒၣ်လၢ အသီလၢဃၣ်ဃၢၤတပူၤဒီးနီၤ, တၢ်တပူၤအံၤမ့ၢ်ဝံၤဒီး ခါဆူညါဒုးနီၤ ကဘၣ်အံးထိၣ်နဲတပှဲၤဖိလဲၣ်လဲၣ်လီၤ. အဃိသတးန့ၣ်ဒီး ဒုးသ့ၣ်ညါဆိနီၤ ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးန့ၣ်လီၤနီၤ. ကဲနၤ တမံၤဂ့ၤတမံၤဂ့ၤနီၤ, တၢ်တဲမုာ်နၢ်အသီတဖျၢၣ်လၢ ကဟဲတဲစၢၤသုတနံၤညါအံၤမ့ၢ်ဂ့ၤ, တဟါညါအံၤမ့ၢ်ဂ့ၤ, တဂီၤညါအံၤမ့ၢ်ဂ့ၤတဖျၢၣ်အံၤနီၤ, ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ကၠီၤသဒါလဲၤမၤစၢၤသဝီလၢအလီၤဒိဒီးထံနီၤ, ကၠီၤသဒါလဲၤမၤစၢၤသဝီလၢအလီၤဒိဒီးထံန့ၣ်လီၤ. ကဲနီၤ, တၢ်လၢကၠီၤသဒါလဲၤမၤစၢၤသဝီလၢအလီၤဒိဒီးထံအဂ့ၢ်အကျိၤန့ၣ်နီၤ, ကမၤအသးဒ်လဲၣ်န့ၣ် ကဲ ပတမၤယၢၤမၤနီၣ်သးလၢၤဘၣ်နီၤ, ပကလဲၤဆူတၢ်တဲမုာ်နၢ်န့ၣ်လီၤ. ကဲနၤ, ပှၤတဲဝဲဒၣ်လၢညါန့ၣ်နီၤ, သဝီအိၣ်ဝဲဒၣ်တဖျၢၣ်နီၤ, သဝီတဖျၢၣ်န့ၣ်ဟီဒုဒီး တဘၣ်တၢ်ယုၢ်န့ၢ်ဝဲဒၣ်အမံၤက့ဘၣ်နီၤ, ပှၤတဲဝဲဒၣ်လၢ သဝီအိၣ်ဝဲဒၣ်တဖျၢၣ်ဒီး ပှၤတဲဒိတဲစိၤဝဲယဲန့ၣ်ဘျီဒီး ပကတဲကဲန့ၣ်က့လီၤနီၤ. အဃိသတးန့ၣ်နီၤ, ဖဲသဝီတဖျၢၣ်န့ၣ်ပူၤန့ၣ်နီၤ, အိၣ်ဝဲဒၣ်ဒီးတၢ်မုၣ်ပှၢ်တဂၤက့နီၤ, မ့မ့ၢ်ဒ်သိးလၢပှၤအိၣ်ဖဲ 25 နံၣ် 26 နံၣ်အစိၤဒုဒီး ကဘၣ်ကိးဝဲဒၣ်မုၢ်ဂၤတဂၤန့ၣ်လၢမုၢ်ဂၤနီၤ. တၢ်လၢမုၢ်ဂၤတဂၤန့ၣ်နီၤ, အိၣ်ဝဲဒၣ်ဒီးအဖိခွါသၢဂၤက့လီၤနီၤ. အဖိခွါသၢဂၤန့ၣ်နီၤ, ပှၤဖိသၣ်ခွါထီၣ်မိၢ်မိၢ်နီၢ်နီၢ်လီၤနီၤ. အဖိခွါတၢတၢတဂၤန့ၣ်နီၤ, ကိးန့ၢ်ဝဲဒၣ်လၢကၠီၤဒိၣ်, ခံဂၤတဂၤန့ၣ်နီၤ, ကိးန့ၢ်ဝဲဒၣ်အမံၤလၢကၠီၤဆံး, လၢသၢဂၤတဂၤန့ၣ်နီၤ, ကိးန့ၢ်ဝဲဒၣ်အမံၤလၢကၠီၤသဒါန့ၣ်လီၤနီၤ. မ့မ့ၢ်ကၠီၤသဒါန့ၣ်နီၤ, ကဲဝဲဒၣ်ပှၤသဒါအဃိသတးန့ၣ်ဒီး မ့မ့ၢ်လၢအကၠီလၢအဖၢခိၣ်ခံဂၤန့ၣ်ဒီး အဝဲကိးဝဲဒၣ်လၢကၠီဒိၣ်ဒီးကၠီဆံးန့ၣ်လီၤနီၤ. ပှၤနၤ, တၢ်ဒ်သိးအဝဲသ့ၣ်ဒီဖိမိၢ်သၢဂၤန့ၣ်နီၤ, လုၢ်အီၣ်သးတမူအီၤဒုး ဒ်သိးအဝဲဒၣ်မၤအီၣ်စၢၤက့လီၤနီၤ. ဒ်သိး မ့မ့ၢ်လၢကၠီၤသဒါန့ၣ်နီၤ, ကဲဝဲဒၣ်ပှၤပိာ်ခွါဖိတဂၤလၢသဝီပူၤန့ၣ် ပှၤအဲၣ်အီၤကွံအီၤဂ့ၤမးနီၤ, ပှၤမုာ်လၢၤအီၤကိးဂၤဒဲးလီၤ. တဘျီလၢ်လၢ်ဖဲ အဝဲမ့ၢ်လဲၤလၢသဝီပူၤန့ၣ်နီၤ, ပှၤလၢအသ့ၣ်ညါအီၤသ့ၣ်တဖၣ်န့ၣ်ဒီးကိးဝဲဒၣ်, အ့ ဖိဒိၣ်ကၠီၤသဒါ, ဟဲဟးအိၣ်ဘှံးအိၣ်သါယၤနၤ, ဟဲအီထံချီဆၢဖိမနၤဖိ အိၣ်ဘှံးအိၣ်သါတကၠိၢ်ဖိတလီၢ်မးဒီး နတၢ်လိၣ်တၢ်လဲၤမ့ၢ်အိၣ်ဒီးလဲၤသုနီၤ. ဘၣ်မနုၤဃိပှၤဒီသဝီအဲၣ်အီၤကွံအီၤနီၤ, မ့ၢ်ထံၣ်အီၤအတၢ်ကိးဒုးအီၣ်အမ့ၤ ကိးအိၣ်ဘှံးအိၣ်သါအီၤနီၤ, ကိးကဲကဲလဲၣ်န့ၣ်နီၤ. တၢ်လၢကၠီၤသဒါန့ၣ်နီၤ, ကဲဝဲဒၣ်ပှၤတဂၤလၢသဝီပူၤန့ၣ် ပှၤမ့ၢ်မၤဘူၣ်မၤဘါသ့ၣ်မနုၤန့ၣ်နီၤ, ကၠီၤသဒါန့ၣ်လၢပှၤမဲာ်ညါလၢကတၢၢ်လီၤ. ဒ်သိးတဘျီတခီၣ် သဝီတဖျၢၣ်ပူၤန့ၣ်နီၤ, ပှၤမ့ၢ်လိၣ်ဘၣ်တၢ်မၤစၢၤ ဒ်သိးပျံၣ်ကျဲ, ပီၤတိၤ, ဖူဖၠၣ် တၢ်သ့ၣ်တဖၣ်န့ၣ်နီၤ, ကၠီၤသဒါန့ၣ်လၢတၢ်မဲာ်ညါလၢကတၢၢ်လီၤ. ဒ်သိးတဘျီတခီၣ်ဒီး ဖံသးပှၢ်ဖုသးပှၢ်သ့ၣ်မနုၤမ့ၢ်အိၣ်လၢ ဒီးဝံၤဒ်သိးအတၢ်အဖံးအမၤတၢ်မ့ၢ်တကဲဘၣ်န့ၣ်နီၤ, ကၠီၤသဒါန့ၣ် လဲၤဒၢၣ်ဒုးလုၢ်အီၤထံ လဲၤဖီန့ၢ်ဝဲဒၣ်မ့ၤ, ဟံၣ်မ့ၢ်လီၤပှီၢ်သ့ၣ်မနုၤန့ၣ်နီၤ, ကၠီၤသဒါလဲၤပျံၣ်ထီၣ်န့ၢ်ဝဲဒၣ်. တၢ်ဃိသတးဒီး သဝီဒီတဖျၢၣ်န့ၣ်နီၤ, ပှၤအဲၣ်ကွံဝဲဒၣ်ကၠီၤသဒါန့ၣ်လီၤနီၤ. မ့မ့ၢ်လၢကၠီၤသဒါအကၠီ ကၠီဒိၣ်ဒီးကၠီၤဆံးခံဂၤန့ၣ်နီၤ, ပှၤတအဲၣ်အီၤဒ်သိးကၠီၤသဒါဘၣ်နီၤ, ပှၤတရ့အီၤဒ်သိးကၠီၤသဒါဘၣ်, ပှၤတကိးအီၤဒ်သိးကၠီၤသဒါဘၣ်. ဘၣ်မနုၤဃိပှၤတကိးအီၤသုသ့ၣ်ဘၣ်လဲၣ်န့ၣ်နီၤ, တၢ်အဝဲသ့ၣ်ခံဂၤန့ၣ်နီၤ, အိၣ်အိၣ်ဒီးဟးအီသံး ဟးအီသံး ဟးအီတၢ်ထံ, မ့ၢ်ထံၣ်ဝဲဒၣ်ပှၤပိာ်မုၣ်ကနီၤလၢလဲၤလီၤဒၢၣ်ထံသ့ၣ်မနုၤန့ၣ်နီၤ, မၤလိာ်ကွဲဝဲ မၤကလိာ်ဝဲနီၤ, မ့တမ့ၢ်ဒီးဃ့ကးအဲၣ်ဝဲဒၣ် မၤစိာ်ဝဲ မၤပံၤပိာ်ဝဲကိးဘျီဒဲးလီၤ. တဘျီတခီၣ်ဒီး ပှၤကွၢ်ကျီၢ်ဖိမ့ၢ်ဂ့ၤ, ပှၤကွၢ်ပနၢ်ဖိမ့ၢ်ဂ့ၤနီၤ, မ့ၢ်ဘၣ်တိၢ်နီၣ်ဒီးကၠီၤဒိၣ်ကၠီၤဆံးန့ၣ်နီၤ, ပှၤကၠီၤဒိၣ်ကၠီၤဆံးမၢဝဲအ့လ့ကၠိကွံာ်ကၠိနီၤ, ဟးမၢဝဲဒၣ်ပှၤကွၢ်ပနၢ်ဖိ ပှၤကွၢ်ကျီၢ်ဖိသ့ၣ်တဖၣ်န့ၣ်နီၤ, အ့လ့ကၠိကွံာ်ကၠိ မၢအတၢ်ဂဲၤကရံၣ်ပၠးဝဲ, မ့ၢ်တဂဲၤကရံၣ်ပၠးဘၣ်နီၤ, အဝဲမၢဝဲဒၣ်ပှၤကွံာ်ကၠိ, ပှၤမ့ၢ်တကွံာ်ကၠိဘၣ်န့ၣ်နီၤ, ဒဲဝဲဒၣ်နၢ်တကံၤထံး ကိးဃါဝဲတဲဝဲဒၣ်ယုာ် တုၤလၢဝဲဒၣ်ပှၤကွၢ်ကျီၢ် ပှၤကွၢ်ပနၢ်ဖိသ့ၣ်တဖၣ်န့ၣ် ဘၣ်ဂဲၤကရံၣ်ပၠးအီၤ, ဘၣ်ကွံာ်ကၠိအ့လ့ကၠိပၠးအီၤ, တၢ်ဒ်သိးဆၢကတီၢ်ဖဲန့ၣ်ဟီဒုး တဲဒၣ်ပိၢ်စၢ်န့ၣ်, ပှၤကွၢ်ကျီၢ်ဖိ ပှၤကွၢ်ပနၢ်ဖိသ့ၣ်တဖၣ်န့ၣ် အါတက့ၢ်ကွံာ်ကၠိသ့လီၤ. တ တၢ်အဃိသတးန့ၣ်ဒီး အဝဲမ့ၢ်မၢဝဲဒၣ်ဖိဒံဖိသၣ်လၢ ပှၤကွၢ်ကျီၢ်ဖိကွၢ်ပနၢ်ဖိ ကွၢ်မဲာ်တဲးလဲးဖိသ့ၣ်တဖၣ်န့ၣ် ပှၤကွၢ်ကျီၢ်ဖိကွၢ်ပနၢ်ဖိသ့ၣ်တဖၣ်န့ၣ် မၤန့ၢ်အီၤခဲလၢာ်နီၤ. မ့ၢ်တုၤလၢတဝီပူၤသ့ၣ်မနၤန့ၣ်နီၤ ဝးလီၤတဘျီဃီန့ၣ် ထွံၣ်မ့ၢ်မီၤန့ၣ် လူၤကွံာ်ဝဲထီၣ်, ထွံၣ်မ့ၢ်မီၤန့ၣ် လူၤကွံာ်ဝဲထွံၣ်, မ့ၢ်ထံၣ်ထီၣ်စ့ၣ်ဖၠးမဲာ်ညါန့ၣ် ခးပၢၢ်ဝဲအကပၤ တၢ်အဃိသတးန့ၣ်ဒီး အဝဲမၤထီၣ်သးဘၣ်လၢပှၤတဝီဖိသ့ၣ်တဖၣ်န့ၣ် ကွၢ်အီၤတဘၣ်မဲာ်ဘၣ်နါဘၣ်လီၤဒီး ပှၤတအဲၣ်အီၤကွံအီၤ ပှၤတကိးအီၤဒ်သိးဝဲဒၣ်ကၠီၤသဒါဘၣ်န့ၣ်လီၤ. ဒ်သိးတဘျီလၢ်လၢ်သ့ၣ်မနၤ မ့ၢ်လဲၤအီသံး မ့ၢ်လဲၤအီတၢ်ထံၣ်န့ၣ်နီၤ ဟးဖီၣ်န့ၢ်ပှၤထိၣ်ပှၤဆီ ဟဲက့ၤပာ်ကဲဝဲဒၣ်လၢလ့ပ့း, တၢ်အဃိသတးန့ၣ်ဒီး ပှၤဒီတဝီန့ၣ်တစဲးအီၤဘၣ်န့ၣ်လီၤ. တဘျုးဘျီညါ မ့မ့ၢ်ဒ်သိးလၢအမိၢ်န့ၣ်နီၤ တဘျီတခီၣ်ခီၣ်ဒီး ပှၤအဖိခွါအဒိၣ်ခံဂၤန့ၣ်နီၤ မ့ၢ်လဲၤဖီၣ်ဝဲဒၣ်ပှၤထိၣ်ပှၤဆီန့ၣ်နီၤ ပှၤဆီကစၢ်ထိၣ်ကစၢ်သ့ၣ်တဖၣ်န့ၣ်ဒီး ဟဲဃ့ဝဲဒၣ်ဆီလဲ, မ့မ့ၢ်လၢအမိၢ်မုၣ်ကမဲတဂၤန့ၣ်ဒီး တသ့ဝဲတသ့ဒီး ဘၣ်ဃ့ဝံသးစူၤဝဲဒၣ်ပှၤတဝီဖိသ့ၣ်တဖၣ်န့ၣ်နီၤ ဒ်သိးအဖိခွါဒိၣ်ခံဂၤန့ၣ် တၢ်ကမၣ်အဃိန့ၣ်ဒီး အဝဲဘၣ်ဃ့ဝံသးစူၤဝဲနီၤ, ထိၣ်ပှ့ၤဆီပှ့ၤမ့ၢ်အိၣ်ဒီးလီၤဝဲဒၣ် မ့ၢ်တအိၣ်ဘၣ်ဒီးဘၣ်ဃ့ဝံသးစူၤဝဲန့ၣ်, မ့မ့ၢ်လၢပှၤတဝီဖိသ့ၣ်တဖၣ်န့ၣ်ဟီဒ်န့ၣ်နီၤ ကွၢ်ဝဲဒၣ်လၢကၠီၤသဒါအမဲာ်အဃိသတးန့ၣ်ဒီး တတဲအၢတဲသီလၢၤဘၣ်ယါနီၤ, တဲဝဲဒၣ်လၢပှၤမိၢ်တဂၤဝံသးစူၤပၢၤလံ, မ့ၢ်ကွၢ်လၢအကၠီခံဂၤန့ၣ်မဲာ်ဒီး ဝံသးစူၤပၢၤသ့ၣ်ပတပျၢ်ဘၣ်, တၢ်မၤဟီဒီးပကွၢ်လၢကၠီၤသဒါအမဲာ်ဘျီဒီး ဘၣ်ဝံသးစူၤဘၣ်ပျၢ်န့ၢ်အတၢ်ကမၣ်ယါနီၤ, စးထီၣ်ဖဲန့ၣ်န့ၣ်နီၤ ဘၣ်ဃးလၢကၠီၤသဒါဒီးအကၠီဒိၣ်ခံဂၤဒီးအမိၢ်သ့ၣ်မနၤအဂ့ၢ်အကျိၤန့ၣ် အိၣ်ဝဲဒၣ်ဖဲတဝီတဖျၢၣ်ပူၤန့ၣ် ယကဲန့ၣ်လီၤ. ဒ်သိးလၢခံတနံၤ ကၠီၤသဒါန့ၣ်နီၤ ပှၤအဝဲလဲၤလီၤလၢစ့ပူၤ ဟးက့ၤထီၣ်ဒီးလ့ၣ်တခိၣ်, လဲၤလီၤလၢစ့ပူၤ ဟးက့ၤထီၣ်လ့ၣ်တခိၣ် တူၢ်ကျိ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 ဒီး ဟဲက့ၤတုၤဝဲဒၣ်လၢတဝီခၢၣ်သးတီတီန့ၣ်နီၤ ထံၣ်န့ၢ်ဝဲဒၣ်လၢထၢၣ်တဖျၢၣ်နၤ ပှၤထၢၣ်တဖျၢၣ်န့ၣ် ထၢၣ်ထါဒ်သိးထၢၣ်ကညီကဲန့ၣ်မ့ၢ်နီၤ တဲဒၣ်ပိၢ်စၢ်န့ၣ်, ဖဲန့ၣ်ခါန့ၣ်ဒီး အဝဲမၤပတုာ်ဝဲဒၣ်အလ့ၣ်ဘျီဒီး စံၣ်လီၤထၢဝဲဒၣ်ထၢၣ်တဖျၢၣ်တဘျီန့ၣ်နီၤ ကွၢ်လီၤဝဲဒၣ်ထၢၣ်တဖျၢၣ်န့ၣ်ပူၤန့ၣ် အိၣ်ထူန့ၢ်ပဲာ်ဆူပဲာ်ဆၣ်, အိၣ်ထူန့ၢ်ဖဲ, အိၣ်ထူန့ၢ်နၢ်ဒံး, အိၣ်ထူန့ၢ်ပသံး, အိၣ်ထူန့ၢ်တၢ်ထူးတၢ်တီၤလီၤနၤဧၢ, ဟ့ၣ်အ့ၣ်ဒီး အဝဲတဲဝဲဒၣ် မတၤတဂၤဟးပာ်လီၤဝဲဒၣ် ထၢၣ်တဖျၢၣ်အံၤလၢကျဲပူၤလဲၣ်, တၢ်အံၤဒီးမ့ၢ်ဘၣ်ဘၣ်ဖုးလၢပှၤဃၣ်ဃၢၤထံၣ်ဒုး တညီဘၣ် တညီဘၣ်, အဃိသတးန့ၣ်ဒီး သးကဘၣ်ဟးလူၤစးစါဖဲပှၤအိၣ်ဟံၣ်ခိၣ်ဟံၣ်ဃၢၤတခွံတခွီအံၤနီၤ ကမ့ၢ်ဘၣ်ဖုးပှၤသ့ၣ်တဖၣ်အံၤအတၢ်တဂၤဂၤဟီနၤ, ဖဲန့ၣ်ခါန့ၣ်နီၤ အဝဲလဲၤလီၤလၢဟံၣ်တဖျၢၣ်လီၤဒီးကိးဝဲဒၣ် ဝဲမုၢ်ဂၤ, ဖဲန့ၣ်ခါန့ၣ်ဒီးမုၢ်ဂၤကွၢ်လီၤမဲာ်, ဘၣ်လီၤကၠီၤသဒါ အီၣ်အံၤမုၢ်ဂၤ မ့ၢ်ဝဲဒၣ်ထၢၣ်တဖျၢၣ်အံၤ အကဲဘၣ်ဖုးနထၢၣ်ဟီ ယထံၣ်န့ၢ်မုၢ်ဂုဖဲကျဲပိၢ်သးန့ၣ်, တမ့ၢ်ပတၢ်ဘၣ်, ဝဲလဲၤထီၣ်လၢသီတဒၢးဒီး လဲၤလီၤလၢသီတဒၢးလီၤဒီးကိးဒီးဝဲဒၣ် ဝ့ၢ်ဖါတံၢ်, ဘၣ်လဲၣ်နၤကၠီၤသဒါ, အံၤ ယဟးက့ၤအီၤဖဲ ယလဲၤလၢစ့ပူၤ ယဟးက့ၤအီၤဖဲလ့ၣ်ကျိၤဝံၤယၤ ယထံၣ်လၢထၢၣ်တဖျၢၣ်အံၤ မ့ၢ်ဘၣ်ဖုးနတၢ်လီၤတဲာ်ဟီဧါ, တမ့ၢ်ပတၢ်ဘၣ် ဖိဒိၣ်ခွါဧၢ နလဲၤကးဆူညါဒီးတတီၤဒီးမၢ်နၤ, ဖဲန့ၣ်ခါဒီးအဝဲလဲၤအီၤလၢညါတတီၤဒီး လဲၤလၢညါတတီၤဘျီဒီးကိးလီၤဝဲဒၣ် ဝ့ၢ်မုၢ်ဂၤဖါတံၢ်, ဖဲန့ၣ်ခါန့ၣ်ဒီး တၢ်မုၢ်ဂၤဖါတံၢ်ခံဂၤန့ၣ် ဟဲထီၣ်ဘျီဒီး တၢ်စးဒၣ် ကၠီၤသဒါ ဘၣ်ဒီးမနုၤလီၤ, နစုလိၤအိၣ်လၢထၢၣ်တဖျၢၣ်အီၤမၢ်, မုၢ်ဂၤသ့ၣ်ဧၢနၤ အဝဲ ယဟဲက့ၤလၢစ့ဝဲ ယထံၣ်န့ၢ်ထၢၣ်တဖျၢၣ်ဖဲလ့ၣ်ကျိၤဝံၤ မ့ၢ်အကဲဘၣ်ဖုးနတၢ်ဟီဧါ, အိၣ် တမ့ၢ်ပတၢ်ဘၣ် ဖိဒိၣ် တမ့ၢ်ပတၢ်ဘၣ်, ဖဲအဝဲဟးစးဒၣ်ယဲန့ၣ်ယဲန့ၣ်ခါန့ၣ်နီၤ စးဝဲဒၣ်စံၣ်တဘျုးဖျၢၣ်ညါဖဲအဘူးဒီး တထၢၣ်တဖျၢၣ်န့ၣ်လီၤတဲာ်တခွံတခွါန့ၣ်, ဖဲန့ၣ်ခါန့ၣ်နီၤ ဝဲဒၣ်ပှၤမုၣ်ပှၢ်အိၣ်ဟဲထီၣ်ဝဲဒၣ်တဂၤ, ကၠီၤသဒါ ဘၣ်လီၤ, အဝဲဒၣ်အံၤ ယဟဲက့ၤလၢစ့ဝဲ ယထံၣ်န့ၢ်ထၢၣ်တဖျၢၣ်အံၤ ယဟဲစးမ့ၢ်ဘၣ်ဖုးမတၤတဂၤတၢ်မတၤတဂၤတၢ်ယဲန့ၣ်မၢ်, ထၢၣ်တဖျၢၣ်န့ၣ်ဒုးတမ့ၢ်ပတၢ်ဘၣ်, တၢ်မၢခီဒုး ဖဲအပူၤဂ့ၤဖဲတတးဖိခါန့ၣ်နီၤ, မၤသးဒ်သိးလၢ ပဝဲဒၣ်တၢ်ဖုပှၢ်တဂၤနၤ အဝဲဝံဒီးထၢၣ်တဖျၢၣ်ဒုး လီၤဃးထၢၣ်ဖဲနကၠီၤတဖျၢၣ်န့ၣ်, ကဘၣ်ဘၣ်ဖုးအတၢ်တသ့ၣ်ညါဘၣ် အဝဲက့ၤအီၤလၢတဝီချၢလံ, အတကဲဒုးအတကဲပှၤဖဲတဝီပူၤဖဲဘၣ်, မုၢ်ဂၤ, မ့ၢ်ဒ်န့ၣ်ဒီးတၢ်ဘျုးယါနီၤ အဝဲဒၣ်ယကလဲၤလူၤပိာ်ကၠိၣ်စါအီၤထံနီၤ, ဖဲန့ၣ်ခါဒီး ကၠီၤသဒါဟးက့ၤထီၣ်လၢအလ့ၣ်ပူၤထီၣ်တနီၤထီၣ်အလ့ၣ်ဘျီဒီးလဲၤလူၤဃိဝဲဒၣ် ဖဲပှၤတဲအီၤတၢ်ဖုပှၢ်တဂၤန့ၣ်လီၤ. အဝဲလဲၤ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 တစဲးဘျီဒီး ဘၣ်တိၢ်နီၣ်ဝဲဒၣ်ဒီးတၢ်ဖုပှၢ်တဂၤန့ၣ်နီၤ အတၢ်ဟးလၢခီၣ်ကွၢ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 ်လီၤဒီး အဝဲလဲၤနီၢ်စံၣ်ပၠးလ့ၣ်သီၣ်ညါ ကျိကျါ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 ဘျီဒီးကိးဝဲဒၣ် ဝ့ၢ်တံၢ် ဝ့ၢ်တံၢ်ဧၢ, ဖိသၣ်တဂၤဟဲကိးလံယၤ, ဘၣ်လီၤဖိဒိၣ်ခွါ, အံၤအတံၤ ထၢၣ်တဖျၢၣ်အံၤ အကဲနထၢၣ်ဟီတသ့ၣ်ညါဘၣ်. ဖဲန့ၣ်ခါဒီးဖါတံၢ်တဂၤန့ၣ်တဲဝဲဒၣ် မ့ၢ်ဒီးဖိဒိၣ်ခွါ, ဖါတံၢ်ဟဲက့ၤဖဲမုၢ်ဂုၢ်ဒီး ဘၣ်ယၤမ့ၢ်ဖါတံၢ်ဝံထီၣ်ထၢၣ်ဒီး မ့ၢ်အဝဲလဲၤလီၤတဲာ်ကျဲဒ်လဲၣ်တယၤတဘၣ်ဘၣ်, အကဲဝဲဒၣ်နတၢ်အတံၤ, ဖါတံၢ်တၢ်လီၤမုၢ်နၤ, ဒီးမ့မ့ၢ်နတၢ်ဒုးအံၤသ့ၣ်တံၢ် ယဟဲစံၣ်ဆၢန့ၣ်နၤ ယဟးလူၤကးဝဲဒၣ်ဖဲတဝီပူၤန့ၣ်တခွံတခွံတခွံန့ၣ် ပှၤတဲလၢတမ့ၢ်ဝၤထၢၣ်နီတဂၤဘၣ်. တၢ်မၤခီဒီးပှၤတဲလၢပှၤထံၣ်လၢနဟဲဖၠးတၢ်ဖဲတဝီပူၤမုၢ်ဂီၤန့ၣ်အဃိသတးန့ၣ်ဒီး ယဟဲလူၤဃိနၤမး. အံၤ နကွၢ်စါရံမ့ၢ်နတၢ်ဖိတၢ်လံၤလီၤတဲာ်လီၤမၢ်တမံၤမံၤဒံးဧါနၤ. ဖဲန့ၣ်ခါန့ၣ်ဒီးဖါတံၢ်တဂၤန့ၣ်ကွၢ်လီၤဘျီဒီး ဖိဒိၣ်ခွါဧၢနၤ တၢ်ဘျုးတဆါအံၤဘၣ်. ဝဲဒုးမ့တမ့ၢ်လၢနၤဘၣ်ဒုးနီၤ ဖါတံၢ်ဒုး ဖှီၣ်လီၤလၢာ်ကၠီပျီ, မ့ၢ်ဘၣ်တဲတတီဒီးတၢ်တနံၤညါန့ၣ်နီၤ အဝဲဒၣ်ဖါတံၢ်က့ၤလၢတဝီန့ၣ်မး က့ၤဟံးဝဲဒၣ်အမှ့ၢ်လၢဖါတံၢ်အမိၢ်အပၢ်အိၣ်သဲးသ့ၣ်တဖၣ်န့ၣ်မး. တၢ်ဃိသတးန့ၣ်ဒီးဖါတံၢ်ဟဲက့ၤကၠီၤယါအံၤ မ့တမ့ၢ်လၢနၤဘၣ်ဒုးလီၤမၢ်လၢာ်ကၠီပျီ. ကဲကဲကဲ ဖိဒိၣ်ခွါနီၤ တမံၤတမံၤ ဘၣ်ဆိကမိၣ်နီတမံၤတဂ့ၤအံၤ လၢနဘျုးနဖှိၣ်အဃိသတးန့ၣ်ဒီးအံၤ နဟဲက့ၤကၠီၤန့ၣ် ဖါတံၢ်ထၢၣ်ဒီး ဖါတံၢ်ကဖ့ၣ်ဒုးအီၣ်နၤကိၣ်ပှ့ၤဖိ နီပှ့ၤဖိတစဲးတမှဲၤဧါ ဒီးအဝဲဒၣ်ဘုသးပှ့ၤခါပှၤပှ့ၤဒီး အံသၣ်မုာ်သၣ်ညၣ်အုၣ်ပှ့ၤဒီး ညၣ်ဖိမနၤဖိပှ့ၤဧါနီၤ. ဖဲန့ၣ်ခါန့ၣ်နီၤ ကၠီၤသဒါန့ၣ်တဲထီၣ်ဝဲဒၣ် အါဒ် တဘၣ်တၢ်နီတမံၤဘၣ်. ဝဲမ့မ့ၢ်ယၤဒုး ယမ့ၢ်ထံၣ်တၢ်တမံၤတမံၤ မ့တမ့ၢ်ယတၢ်ဘၣ်ဒီး ယတစံးဘၣ်မး. တၢ်မၢခီဒီးအံၤ ယဟဲက့ၤဟ့ၣ်ဒုးဘၣ်နၤဒီး ယသးခုဖးဒိၣ်ကံလံ. နမ့ၢ်ပာ်ဒ်သိးလၢ နသ့ၣ်ညါယဘျုးယဖှိၣ်န့ၣ်နီၤ နတလိၣ်ဟ့ၣ်ယၤတၢ်နီတမံၤဘၣ်. အံၤ ထိၣ်နဲနတၢ်တလီၤမၢ်ဘၣ်နီတမံၤဘၣ်န့ၣ်ဒီး ယသးခုဖးဒိၣ်ကံလီၤ. ဖဲန့ၣ်ခါန့ၣ်နီၤ ကၠီၤသဒါန့ၣ် တက့ၤအီၤဂ့ၤအလ့ၣ်ခိၣ်ဘျီဒီး က့ၤထီၣ်ဝဲဒၣ်လၢတဝီပူၤန့ၣ်နီၤ. မ့မ့ၢ်လၢဖါတံၢ်တဂၤန့ၣ်ဒုးနီၤ အတၢ်ကွၢ်ထွဲအခံဘျီဒုးန့ၣ် ကွၢ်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 ထွဲတုၤလၢကၠီၤသဒါန့ၣ်နီၤ အခံတဒၢမး အဝဲဘျံးအီၤအဃိန့ၣ်လီၤနီၤ. ပှၢ် မ့မ့ၢ်လၢတဝီပူၤဒုးနီၤ ကၠီၤသဒါထံၣ်န့ၢ်စ့ဘိၣ်တဘိ, ကၠီၤသဒါထံၣ်န့ၢ်စ့ဘိၣ်တဘိဒီး ဃူထီၣ်ဝဲဝးဝဲဒၣ်တဝီတဖျၢၣ်န့ၣ်ပူၤန့ၣ်နီၤ. အဃိသတးန့ၣ်ဒီးတုၤလၢမုၢ်ဟါဘျီဒီး အဝဲဟဲက့ၤတုၤလၢဒၢးက့လီၤနၤဧၢ. ဟဲက့ၤတုၤလၢဒၢးဘျီဒီး ပကိးလီၤက့ၤအကျီၢ်ခံဒုန့ၣ် က့ၤပာ်ဝဲဒၣ်လၢ အဝဲဒၣ်ကျီၢ်မံလီၢ်ဘျီန့ၣ်နီၤ အဝဲဟဲက့ၤထီၣ်လၢဒၢးအိၣ်ခါန့ၣ် ဘၣ်တိၢ်နီၣ်လၢအကၠီဒိၣ်ဒီးအကၠီဆံးခံဂၤန့ၣ်ဟီဝဲ ဖဲန့ၣ်ခါန့ၣ် အကၠီဒိၣ်န့ၣ်စံးဝဲဒၣ်, ပုၢ်ဒါ, တၢ်တနံၤညါ ပှၢ်နၢ်ဟူနပရၢပစၢၢ်နၢမူနၢဆှီမးဒီး, ဖဲန့ၣ်ခါန့ၣ် အကၠီဆံးအီၤဒီးတဲဝဲဒၣ်, အၢဒီးပုၢ်ဒါ, ပနၢ်ဟူညါနပရၢပစၢၢ်န့ၣ် ပှၢ်မိၣ်သးထံၣ်နမဲာ်သၣ်န့ၣ် တဲနၤ အိၣ်တသ့ဒီး ဟဲက့ၤအိၣ်ခိးနၤလၢဒၢးအံၤ ပှၢ်, ဒီးနနၢ်ဟူဒီးပရၢပစၢၢ်ဒ်လဲၣ်. ယဲၢ် လၢတဝီပူၤန့ၣ် ဝၤတဲဝဲဒၣ်နထံၣ်န့ၢ်စ့တဘိမ့ၢ်ဧါ. ထံၣ်န့ၢ်စ့တဘိမး, ဒီးလၢအပူၤန့ၣ်စ့အိၣ်ဒီဒူၣ်ဧါ. စ့အိၣ်ဒီဒူၣ်, မ့ၢ်ဘၣ်တဲတီဒုးသိမးတလၢာ်ဘၣ်. ဟ့ၣ်အ့ၣ်ဒီးပုၢ်ဒါ, မ့ၢ်သ့မ့ၢ်ဘၣ်ဒီး အဝဲဟ့ၣ်ဒုးကွၢ်ညီကၠီသ့ၣ် စ့ဘိၣ်တဘိန့ၣ်တဘျးမး. တၢ်မုၢ်ခီဒုး စ့ဘိၣ်တဘိန့ၣ်တအိၣ်လၢယအိၣ်လၢၤဘၣ် ကၠီသ့ၣ်. ဒီးတအိၣ်လၢနအိၣ်, နလဲၤပာ်ဖဲလဲၣ်. မ့ၢ်ဘၣ်တဲတီတီဒီး အဝဲဒၣ် ယထံၣ်န့ၢ်စ့ဘိၣ်တဘိန့ၣ်ဘျီဒီး ယဟးလူၤဃုဝဲဒၣ်အကစၢ်န့ၣ်နီၤ, လူၤဃုလူၤဃုလူၤဃုဒီး လၢခံမးဒီး ယလဲၤထံၣ်က့ၤဝဲဒၣ်လၢတဝီကတီၢ်န့ၣ်လီၤ. နတၢ်န့ၣ်လီၤကီသံ, မ့ၢ်နတပံဘၣ်ဝဲပုၢ်ဒါ. ဒီးယတပံဘၣ်ဒ်လဲၣ် ကၠီ, တမ့ၢ်ယတၢ်ဒီး, တမ့ၢ်နတၢ်ဘၣ်န့ၣ်ဒီး အံၤတၢ်န့ၣ်အထံးတၢ်လၢနၤလံဒီး, အကြၢးကြၢးလၢနဘၣ်ဒိးန့ၢ်ဘၣ်လံဒီး တၢ်ဃိသတးန့ၣ် ဘၣ်လဲၣ်နလဲၤဟ့ၣ်ဒုးဝဲကစၢ်န့ၣ်, ဒီးဘၣ်လဲၤဟ့ၣ်ဒုးဝဲယၤကၠီတဂၤအံၤဒီး, တၢ်တမ့ၢ်ပတၢ်ဒီး နကစံးပှၤတၢ်ဒီး, မ့ၢ်ယဲန့ၣ် နလဲၤဟ့ၣ်ဒုးအီၤတၢ်လီၤ အတဟ့ၣ်နၤစ့နီဘၣ်အီၤ. အဟ့ၣ်ဝဲယၤ, ဖဲလဲၣ်ဖဲလဲၣ်ဖဲလဲၣ်, မ့ၢ်ဟ့ၣ်နၤဒီး မၤကၠီသံးပှ့ၤနီတကိး တၢ်ထံပှ့ၤနီတကိးက့ၢ်သု. ယတဟံးအတၢ်ဘၣ်. ပုၢ်ဒီးနဖးပျုၢ်ယနၤ, ဝဲဖဲန့ၣ်ခါန့ၣ်ဒီး အကၠီခံဂၤန့ၣ် တဲတဲတဲလီၤဒီး အကၠီခံဂၤန့ၣ် မဲတဃံထီၣ်နၤ, ဘျီဒီးအကၠီခံဂၤန့ၣ်တဲဝဲဒၣ်, တၢ်ပျုၢ်, နတကျၢၤသံဘၣ်နၤ တဝီတဖျၢၣ်ပူၤဘၣ်ဒီး နပျုၢ်ဒ်သိးနၤကတၢၢ်လီၤ. ပှၤပျုၢ်ဒ်သိးနၤအံၤ နမ့ၢ်ကျၢၤခိၣ်ခံကဒါဟီၣ်ခိၣ်လွံၢ်ဘျီယဲၢ်ဘျီမး ဟီၣ်ခိၣ်ဖျၢၣ်အံၤမးန့ၣ်, ဟးဃုနၤတဘၣ်ဘၣ်နဟီ ပှၤပျုၢ်ဒ်သိးနၤန့ၣ်. ဖဲန့ၣ်ခါဒီး အကၠီတဲဆူးတဲဆါအီၤတမံၤတမံၤနၤ အဝဲတတဲတနီတမံၤဘၣ်ဒီး အဝဲတဲ မၤဘၣ်ဝဲလဲၣ်ကၠီ တၢ်တမ့ၢ်ပတၢ်ဘၣ်ဘျီဒီး မၤတဘၣ်က့ဘၣ်. ဖဲန့ၣ်ခါဒီး အကၠီခံဂၤန့ၣ် တတဲအီၤတနီတမံၤလၢၤဘၣ်. ဃုာ်လီၤန့ၣ် အဝဲကွဲထီၣ်လိာ်သးခံဂၤန့ၣ် တဲဝဲဒၣ် ဝဲဆ့း, ပလဲၤအီသံးမးသၣ် မၤဘူးတၢ်ပျုၢ်တဂၤန့ၣ် မ့ၢ်လၢအဘျုးအဖှိၣ်တအိၣ်ဘၣ်. ဖဲန့ၣ်ခါဒီး အကၠီဒိၣ်ဒီးကၠီဆံးခံဂၤန့ၣ် ကွဲထီၣ်လိာ်သးဘျီဒီး လဲၤဝဲဒၣ်လၢတဝီပူၤန့ၣ်လီၤနီၤ. ပှၢ်နၤ ပှ့ၤဒီးဖဲန့ၣ်တသီ, ခံသီ, သၢသီဘျီန့ၣ်နီၤ, ဒ်သိးလၢတဝီပူၤန့ၣ်နၤ, ပှၢ်ပှၤထိၣ်ဒ့ၣ်လီၤမၢ် ပှၤဆီလီၤမၢ်လံနၤ. ဖဲန့ၣ်ခါဒီး ပှၤဟဲဒီးဝဲဒၣ်လၢကၠီဒိၣ်ကၠီဆံးဒီး ကၠီသဒါအမိၢ်အိၣ်ဒီးန့ၣ်, ဟဲဘျီဒီး ဝ့ၢ်ဒိၣ်မုၢ်ပှၢ်ဧၢနၤ, ပှၢ် ဟဲလၢနအိၣ်ဒီးမဲာ်သၣ်ကိၢ်ကိၢ်ဂီၤဂီၤက့နၤ, ပှၢ်နဖိခွါအဒိၣ်ခံဂၤန့ၣ်ဒုး လၢတဝီပူၤအံၤ ဟဲဖီၣ်န့ၢ်ဝဲထိၣ်ဒ့ၣ် ဟဲဖီၣ်န့ၢ်ဝဲဆီလဲၤလိၤလီၤ. တဲအီၤဒီးတဲတန့ၢ်ဘၣ်, မ့ၢ်တဲဒီးအိၣ်ကမၤဒၢၣ်ပၢကထိပၢကတီၢ်ပၢလီၤ. တၢ်ဃိသတးန့ၣ်ဒီး ပဟဲတဲကျၢၤနၤမး. ဒီးအဝဲဒၣ်ဒိၣ်ဖုသ့ၣ်ဧၢ, ယဲဒၣ်နၤဂ့ၢ်နၤဧၢ, ဒီးယဖိခွါဒိၣ်ခံဂၤန့ၣ် ယသးလၢာ်က့လီၤ. ပှၤပှၤပှၤ မ့ၢ်သ့ၣ်ညါလၢဖိခွါတကျၢၤဘၣ်ကဲအံၤ ဖှံလီၤလၢပိာ်မုၣ်လဲၤလဲၤသး အဃိသတးန့ၣ်ဒီး တမံၤတမံၤဒီး ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်ဧၢ, ခါခါအံၤဒီး ယပဲာ်ဆၣ်တအိၣ်နီတဘ့ၣ်ဘ့ၣ်ဒံးဘၣ်နီၤ, လၢယပဲာ်ဆၣ်မ့ၢ်အိၣ်မးဒီး အဝဲဒၣ်ယကလီၤကၢ်အံၤန့ၣ်သု နဆီပှ့ၤ နသုထိၣ်ဒ့ၣ်ပှ့ၤဧါနီၤ, ခါခါအံၤဒီးဝံသးစူၤလီၤနီၤ, မ့ၢ်ဘၣ်ဘါသုဒီး ယကဘါသုလီၤနီၤ. ဖဲန့ၣ်ခါန့ၣ်ဒီး ပှၤသဝီဖိသ့ၣ်တဖၣ်န့ၣ်တဲဝဲဒၣ် ဒိၣ်မုၢ်ပှၢ်ဧၢ တဘၣ်တၢ်နီတမံၤဘၣ်, ဝဲဒၣ်ဒီးပဟဲတဲကျၢၤအီၤဒီး လၢအဝဲသ့ၣ်လဲၤအီသံးလဲၤအီတၢ်ထံမနုၤမ့ၢ်ဟဲက့ၤဒီး တဲကျၢၤက့ၤအီၤတစဲးဖိယါ သိၣ်အီၤသီအီၤတစဲးဖိ, တၢ်မုၢ်ခီဒုန့ၣ်ဒီး တဲပၠးသုလၢပဟဲတဲတဂ့ၤအီၤ. ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်ဧၢ, တၢ်ဘျုးဖးဒိၣ်ကံညါလၢနနၢ်ပၢၢ်န့ၣ် ယစံၣ်ဖိဃီဖိတဒူၣ်အံၤနီၤ. ဖဲန့ၣ်ခါန့ၣ်ဒီး ပှၤသဝီဖိက့ၤဝဲဒၣ်န့ၣ် တၢ်စ့ဖိဘျီန့ၣ်နီၤ ပှၤဟးက့ၤလံနီၤ, အဝဲဒၣ်အဖိခွါလၢအဒိၣ်လီၤကတၢၢ်ခံဂၤန့ၣ် ဟးက့ၤတုၤတထံၣ်ဃီန့ၣ်နီၤ အမိၢ်ကွၢ်လီၤအမဲာ်န့ၣ် အမိၢ်တဲဝဲဒၣ် ထွံၣ်ဖိသ့ၣ်, သုဟးဒိးသုခိၣ်ဒီးဝဲအ့ၣ်ဝံၤဘျီဒီး သုဟးက့ၤမၤထီၣ်မံၤမၤထီၣ်သၣ်န့ၣ်. ဖဲန့ၣ်ခါန့ၣ်ဒီး ခံဂၤန့ၣ်မူပၠးဟဲ, မိၢ်, ဘၣ်မနုၤလဲၣ်နၤ, ဘၣ်မနုၤဒုးယဲလဲၣ်, သုလဲၤဖီၣ်န့ၢ်ဝဲထိၣ်ဝဲဆီ ပှၤမ့ၢ်တဲသုဒီးသုကတီၢ်ပှၤညီ, ခဲခါအံၤပှၤဟဲလၢကအိၣ်အံၤ ယဘၣ်ဃ့ဝံသးစူၤသု ယဘၣ်ဃ့ဝံသးစူၤဝဲဒၣ် ပှၤဆီကစၢ် ပှၤထိၣ်ဒ့ၣ်ကစၢ်န့ၣ် မဲာ်ကိၢ်နါဂီၤရၣ်. ဟဲမိၢ်, မတၤတဂၤဟဲတဲပၠးနၤလဲၣ် တၢ်ဂ့ၢ်တဖၣ်န့ၣ် တဲပၠးဒံး ယကလဲၤဒွဲၣ်အီၣ်က့ၤအဟံၣ်အဃီဒံး. နသုမၤထီၣ်သုသးန့ၣ်မ့ၢ်အကြၢး အဘၣ်ဒံးအဖိခွါသ့ၣ်ဧၢ. ဖဲန့ၣ်ခါန့ၣ် ပှၤဝဲအံၤန့ၣ်အံၤန့ၣ် ကၠိဖိလီၤဒီး ပှၤအဖိခွါလၢအဆံးလၢကတၢၢ် ကၠီသဒါန့ၣ်ဟးက့ၤတုၤလီၤနၤ, နၢ်ဟူဝဲဒၣ်အမိၢ်ပဒိးပဒ့ၣ်တၢ်ဘျီဒီး တဲဝဲဒၣ် အမိၢ် ဘၣ်ဒီးမနုၤလီၤ. နကၠီခံဂၤအံၤ မၤအိၣ်မံၤမၤအိၣ်သၣ်ဒီးလံအံၤ ဟးဖီၣ်န့ၢ်ပှၤထိၣ် ဟးဖီၣ်န့ၢ်ပှၤထိၣ်ဒ့ၣ် ဟးဖီၣ်န့ၢ်ပှၤဆီလီၤဒီး ဖီၣ်အီၣ်ဃုာ်ဝဲဒၣ်. တၢ်ဃိသတးန့ၣ် ကအ့န့ၢ်အီၤမး ဖဲမုၢ်ဆါခီန့ၣ်ဒီး ပှၤဆိၣ်ပှၤဆီသ့ၣ်တဖၣ်န့ၣ် အကစၢ်ဟဲတုၤဘျီဒီး ဘၣ်ဃ့ဝံသးစူၤဒီးအသုလီၤလီၤ. ဖဲန့ၣ်ခါန့ၣ်မးဒီး အကၠီလၢအဒိၣ်ခံဂၤန့ၣ်တဲဝဲဒၣ် တၢ်တဘၣ်ဘၣ်န့ၣ် နဖိခွါဆံးလီၤ. ဒီးယဖိခွါဆံးန့ၣ် အမၤသုမနုၤလဲၣ် အတၢ်ဟးအီၣ်ဃုာ်ဒီးလၢတဝီပူၤ ဒီးနဖိခွါဆံးယၤ အိၣ်တနံၤထၢန့ၢ်စ့ဘိၣ်န့ၣ် မ့ၢ်ဟံးန့ၣ် ပမ့ၢ်တဘၣ်ဟးအီၣ်ဃုာ်ဝဲဒၣ်ပှၤထိၣ်ဒ့ၣ်ပှၤဆီဘၣ်. ဒီးတမ့ၢ်အကစၢ်တၢ်ဒီး အဝဲတဲမတၤန့ၣ်ဘၣ်လီၤမုၢ်. မိၢ်မိၢ်မိၢ် တၢ်တဲအါတဂ့ၤနၤဧၢ, ဝဲဒၣ်ပတအဲၣ်ဒိးတဲအါတၢ်လၢနၤဘၣ်. ဖဲန့ၣ်ခါဒီး ပှၤအမိၢ်နၤအံၤတတဲတၢ်နီတမံၤလၢၤဘၣ်. ဖဲန့ၣ်ခါန့ၣ်ဒီး ဒီဖိမိၢ်ခံဂၤန့ၣ် ဖီအီၣ်တ့ၤအီၣ်ဒၣ်လံနၤ, ပမိၢ်, တၢ်တနံၤညါအံၤနီၤ ယလဲၤလၢစ့ပူၤန့ၣ် ယဒိးလီၤတခွဲ န့ၢ်ဝဲဒၣ်ညၣ်လံၣ်ဘိ လွံၢ်ဘိမး, ဆိကမိၣ်သးပကအီၣ်ကၠီဒိၣ်တဘိ ကၠီဆံးတဘိ နၤတဘိလၢယၤတဘိယါဒီး, ဖဲန့ၣ်ခါန့ၣ်နီၤ ပှၤဖီအီၣ်ဝဲဒၣ်ညၣ်လံၣ်ဘိ လွံၢ်ဘိန့ၣ်ဒီး ဟ့ၣ်ယိၣ်ထံဘိ ကကးနၤဝဲဒီး ထံလူၤကၠီဝဲမနၤဝဲ ကကးနၤနၤဝဲဒီး ပှၤနကွၢ်ဒီး အီၣ်ဝံၤဒီးက့နၤဒီး တၢ်တိၢ်တၢ်ဂဲၤဝဲန့ၣ်, ဖဲန့ၣ်ခါန့ၣ်နီၤ မ့မ့ၢ်လၢ အဝဲဒၣ်ကၠီဆံးအီၣ်ဒီးဖီအီၣ်တ့ၤအီၣ်ဒၣ်ဝံၤအီၣ်လၢထံဝံၤလီၤဒီး ကအီၣ်မ့ၤလီၤနီၤ, အဝဲလဲၤကိးဝဲဒၣ်အကၠီဒိၣ်ခံဂၤန့ၣ်လံနီၤ, ကၠီသဒါန့ၣ်, လဲၤကိးဝဲဒၣ်ကၠီဒိၣ်ခံဂၤန့ၣ်ဘျီဒီး ကဲ ကၠီဒိၣ်ကၠီဆံး, ဟဲက့ၤအီၣ်မ့ၤအီၤ ယဖီအီၣ်ဒၣ်မံလံ. ဖဲန့ၣ်ခါန့ၣ်မးဒီး ပှၤကၠီခံဂၤန့ၣ် ဖီၣ်တံၢ်ဃာ်အီၤလီၤန့ၣ်, မဆါဂၢၤ ပအီၣ်ဃုာ်ပှၤထိၣ်ဒ့ၣ် ပအီၣ်ဃုာ်ပှၤဆီ နလဲၤတဲပၠးပှၤကစၢ်, တမ့ၢ်ဘၣ်ကၠီ, တမ့ၢ်ဘၣ်နီၤ, မ့မ့ၢ်လၢနၤဒ်အံၤ ကွၢ်မ့ၢ်ထံနီၤ ယကမၤနၤယဲအံၤ. ဖဲန့ၣ်ခါန့ၣ်ဒီး အကၠီဒိၣ်န့ၣ် ထိဝဲဒၣ်အမဲာ်သၣ်န့ၣ် ဖးအီၤဒီးဝဲလီၤဃံၤသီပြီ, အမိၢ်နၢ်ဟူတၢ်လီၤသီၣ်ဘျီဒီး, ဖိခွါသ့ၣ်, ဟဲက့ၤအီၣ်မ့ၤဝဲ သုမၤမတၤလဲၣ်. အံၤနီၤ ပထိနၤန့ၣ် နတဲပၠးမိၢ်မိၢ်မ့ၢ်ဘူၣ်တဲပၠးထံၣ်, လၢခံဘျီန့ၣ် ယကကျီနၤလၢဃဲၤ ကကိးနကိာ်ဘိနီၢ်ဆါနီၤဟူဧါ. ဖဲန့ၣ်ခါန့ၣ်နီၤ ပှၤထိမဲာ်သၣ်လီၢ်န့ၣ် သးအၢလၢကအိၣ်တ့ၢ်န့ၣ်နီၤ ဝဲဒ်ဒိကိၢ်ထီၣ်စုလီၤထီၣ်ဝဲဒၣ်, တကၠိဘျီဒီး ဝဲဟဲက့ၤအီၣ်မ့ၤဝဲဒၣ်န့ၣ်, အမိၢ်စံးဒီး ဖိခွါ, နမဲာ်တမုာ်နါတမုာ်ဘၣ်လဲၣ်နၤ. တဘၣ်နီတမံၤဘၣ်, ကၠီဒိၣ်ဒီးကၠီဆံးတဟဲအီၣ်မ့ၤအီၣ်မး အဃိသတးန့ၣ် ပကအီၣ်ခံဂၤလီၤ. ဝဲအီၣ်ဝဲဒၣ်ဒီးဖဲန့ၣ်ဒီးတၢ်တဟါန့ၣ်နီၤ ဒီဖိမိၢ်လွံၢ်ဂၤန့ၣ်မံကဒီးဝဲဒၣ်တနံၤန့ၣ်လီၤနီၤ. ပှၤနၤပူၤဝဲဖဲန့ၣ်အနံၣ်နံၣ် အလါလါဘျီန့ၣ်နီၤ မၤသးဒ်သိးလၢခံတနံၤဘျီန့ၣ်နီၤ, ပှၤလၢဂီၤဂီၤသီသီန့ၣ်နီၤ ဒီးပှၤသဝီဖိသ့ၣ်တဖၣ်န့ၣ် ဟဲဝဲဒၣ်ဒီဒူၣ်န့ၣ် လၢအသုသ့ၣ်အမိၢ်ဒၢးမဲာ်ညါန့ၣ်, ဟဲကိးဝဲဒၣ် ကၠီဒိၣ်အမိၢ်, ကၠီဆံးအမိၢ်, ကၠီသဒါအမိၢ်ဧၢ. ဖဲန့ၣ်ခါန့ၣ် ပှၤသဝီဖိသ့ၣ်တဖၣ်န့ၣ် ဟဲအစုလိၤဒုးအိၣ်ဝဲဒၣ်ဒီးနီၣ်လဲၢ်ဒီးနီၣ်က့ဒီးဃဲၤဒီးကွၢ်ကလၢ်နၤ. တဲဒၣ်ဖိစၢ်အံၤဒီး ဖဲန့ၣ်ခါန့ၣ်နီၤ အဝဲဒၣ်အမိၢ်န့ၣ်ဟဲစံၣ်လီၤဝဲဒၣ်န့ၣ်, ဟဲစံၣ်လီၤဘျီဒီး ကစၢ်ဧၢ, တဝီသးပှၢ် ဒီးပှၤသဝီဖိသ့ၣ်ဧၢ, ဘၣ်ဒီးမနုၤဒုလဲၣ်, ဘၣ်ဒီးမနုၤဒုလဲၣ်န့ၣ် တတဲဘၣ်. မနၤဂၢၢ်န့ၣ် ဖဲပဒၢးအံၤန့ၣ်နီၤ ပှၤဟဲတမနၤတၢ်ခံဂၤ, မ့ၢ်ဘၣ်တဲတီတီဒုး ပတထံၣ်ကစၢ်ဘၣ်. တၢ်မုၢ်ခီဒုး တမံၤဂ့ၤတမံၤဒုး ပှၤခံဂၤတကြဲးတကြဲးဟးပီၢ်လိာ်သး မၤထီၣ်မံၤမၤထီၣ်သၣ်ဒုး အိၣ်ဝဲဒၣ်နဖိခွါအဒိၣ်ခံဂၤန့ၣ်လီၤ. ပှၤနၤ ဖဲန့ၣ်ခါန့ၣ် ကၠီဒိၣ်ဒီးကၠီဆံးန့ၣ်နီၤ ပှၤဟဲကတၢၢ်လၢဒၢးမဲာ်ညါဒီဒူၣ်ဒီထၢဘျီဒုန့ၣ်ဒီး တဲထီၣ်ဝဲဒၣ် ဝဲ လၢန့ၣ် ပှၤသဝီဖိဟဲလူၤပှဲၤလံ ပဘၣ်မၤကကလဲၣ်. နဆိကမိၣ်သု ခံဂၤန့ၣ်လၢလီၢ်မံခိၣ်န့ၣ် ဆိကမိၣ်နၤဆိကမိၣ်ယၤ ဆိကမိၣ်နၤ ငဲငါလိာ်သး ယၤငဲငါလိာ်သး, အံၤ တၢ်ဘိၣ်တဘိၣ်အံၤ ပကဘၣ်လဲၤပာ်ဖဲလဲၣ်နၤ, တၢ်အံၤ ပှၤမ့ၢ်ဟဲထီၣ်ခိတၢ်လၢဒၢးအိၣ်ဒီးပှၤကထံၣ်နၤ, တမံၤဂ့ၤတမံၤ ပလဲၤပာ်လၢပပုၢ်သဒါအလီၢ်မံအခိၣ်တခၢၣ်ဖဲလၢ်န့ၣ်ယၤ, အိ ကဲကဲကဲ, ဖဲန့ၣ်ခါန့ၣ်နီၤ အဝဲသ့ၣ်ခံဂၤန့ၣ် ကရီကၠီၤထီၣ်ဝဲဒၣ်တၢ်ဘိၣ်ဖဲ မနၤကလဲၤအီၣ်ဃုာ်ဝဲဒၣ်တဘိၣ်ဘျီဒီး လဲၤပာ်ဝဲဒၣ်လၢအပုၢ်သဒါအခိၣ်တခၢၣ်ဖဲလၢ်န့ၣ်ဃဲယၤန့ၣ်, တုၤလၢတစ့ဖိဘျီန့ၣ်နီၤ ပှၤလၢ အမိၢ်တဂၤန့ၣ်နီၤ တဲဝဲဒၣ်ပှၤတဝီဖိတဖၣ်န့ၣ်ဒီး ဘၣ်မနုၤဒ်လဲၣ်နၤ, မနၤကန့ၣ်နီၤ ပှၤဟဲဃုာ်ဝဲဒၣ်ဒၣ်လၢအံၤ တထံဖုပှၢ်တဂၤယၤဒၢးပူၤန့ၣ်နီၤ, ပာ်ဝဲဒၣ်တၢ်ထူးတၢ်တီၤတဘိၣ်ဖိလီၤ. ပှၤဟးလူၤဆီကွၢ်လူၤဆီကွၢ်န့ၣ် အဝဲဟဲက့ၤတုၤဖဲ နဒၢးတခွံၣ်တခီန့ၣ် အလီၤမၢ်လီၤ. တၢ်ဃိသးန့ၣ်မ့ၢ်ဂ့ၤတမ့ၢ်ဂ့ၤဒီး ပဆိကမိၣ်ဒီးကဘၣ်မ့ၢ်နဖိခွါလၢအဒိၣ်ခံဂၤန့ၣ်လီၤ. ဒီးကစၢ်ကစၢ်ဧၢနၤ, လၢညါဒီးအီၣ်ဃုာ်ထိၣ်ဒ့ၣ်အီၣ်ဃုာ်ဆီသဲးတၢ်သ့ၣ်တဖၣ်န့ၣ်ဒီး ကိးညါဒံး, တဘျီညါဘၣ်ပၠးလၢတၢ်ထူးတၢ်တီၤဒီး ယဖိခွါခံဂၤဒီးမ့ၢ်ကမ့ၢ်ကဲနၤ, ဖဲန့ၣ်ခါန့ၣ် အဝဲကိးဝဲဒၣ် ကၠီဒိၣ်ကၠီဆံး, အကၠီဒိၣ်ဒီးအကၠီဆံးန့ၣ်ဟဲလီၤလံနီၤ, ဟဲလီၤဟဲလီၤလီၤဒီး ဘၣ်လဲၣ်နၤမိၢ်မံတချုးသဒါဒီး ပှၤတဝီဒိၣ်ပၢ်ကတၢၢ်ပလၢပၢ်လၢယဲၢ်ထုးထီၣ်ဃဲၤလူၤကျီဖုးဒီး, ဟ့ တဝီသးပှၢ်တဲထီၣ်ဝဲဒၣ် ကၠီဒိၣ်ကၠီဆံး, နထုးထီၣ်ဃဲၤဟဲကျီမ့ၢ်ဘူၣ်ဟဲကျီသု, ပတဝီဖိပူၤစုလိၤန့ၣ် အိၣ်ဒီးမနုၤဒ်လဲၣ် သုထံၣ်လီၤမ့ၢ်ယၤ ဖဲန့ၣ်ခါဒီး ပှၤကွၢ်ဝဲဒၣ်ဒီး အတၢ်မ့ၢ်က့နၤ အိၣ်ဒီးနီၣ်လဲၤ အိၣ်ဒီးဃဲၤဒီးကွၢ်စိၣ်ဒီး, ဖဲန့ၣ်ခါန့ၣ်ဒီး ကၠီဒိၣ်န့ၣ်တဲဝဲဒၣ် ဒီး ဘၣ်ဒီးမနုၤလီၤ သုဟဲကိးပသူကိးပတီၤလၢဒၢးမဲာ်ညါန့ၣ်, ဖဲန့ၣ်ခါန့ၣ် အမိၢ်တဲဝဲဒၣ် ဖိခွါသ့ၣ်, မ့ၢ်ဘၣ်တဲတတီၤန့ၣ် ပှၤတဝီဖိသ့ၣ်တဖၣ်ဟဲလၢပဒၢးန့ၣ်နီၤ ဒ်သိးလၢအဝဲ တထံဖုပှၢ်တဂၤန့ၣ်ဒၢးဝဲန့ၣ် အထူတၢ်ထူးတၢ်တီၤသ့ၣ်မနုၤလီၤမၢ်တဘိ, ပှၤထံၣ်ဝဲလၢပှၤခံဂၤ ဟဲတုၤဖဲဒၢးတဖျၢၣ်လီၤလီၤမၢ် တၢ်ဃိသးန့ၣ် ပှၤဟဲသမံသမိးပှၤ ပှၤဟဲကွၢ်ပၢၤကဲကဲန့ၣ်လီၤ. ပတဟံးဘၣ် ပတဟံးဘၣ်, သုမ့ၢ်တနာ်ဘၣ် သုလဲၤဟဲထီၣ်ကွၢ်လၢဒၢးပူၤ, သုတထံၣ်လၢပလီၢ်ဒါဘၣ်ယဲ, သုမ့ၢ်ထံၣ်လၢဃၣ်ဃၢၤတပူၤပူၤဒီး တမ့ၢ်ပၢၤဘၣ် ဝဲဒၣ်ဒီးတဲတတီၤလီၤ. ဖဲန့ၣ်ခါန့ၣ်ဒီး ဝဲဒၣ် အမိၢ်ဒုဒီးတဲဝဲဒၣ် တဝီသးပှၢ်သ့ၣ်ဧၢ, မ့မ့ၢ်ပၢၤဒီး မ့ၢ်ဒ်သိးယဖိခွါတဲအံၤလီၤနၤ, ယဲဒၣ်ဒီးယတထံၣ်ယဖိခွါသ့ၣ်မနုၤဟးက့ၤကၠီၤတၢ်နီတမံၤဘၣ်, တမံၤဂ့ၤတမံၤဒီး သုလဲၤထီၣ်ကွၢ်စါလၢဒၢးဝဲယါနီၤ, ဖဲသုကထံၣ်တတီၤတီၤယါနီၤ. ဖဲန့ၣ်ခါန့ၣ်နီၤ ပှၤတဝီသးပှၢ်မၢလီၤဝဲဒၣ်ပှၤတဝီဖိလံနီၤ, လဲၤထီၣ်ဝဲဒၣ်လၢဒၢးပူၤန့ၣ်, လဲၤထီၣ်လၢဒၢးဘျီဒီး ဟးလူၤကျိ ဟးလူၤကျိ ဟးလူၤကျိတၢ်တစဲးဖိဘျီဒီး ဟးက့ၤကၠီၤဝဲဒၣ်လံနီၤ, ဟးက့ၤကၠီၤဝဲဒၣ်တၢ်ထူးတၢ်တီၤတဘိန့ၣ်လီၤနီၤ. ဖဲန့ၣ်ခါန့ၣ်ဒီး တဝီသးပှၢ်ဧၢ, ပလဲၤထံၣ်ဝဲဒၣ်လၢအသုသ့ၣ်ခါအူန့ၣ်အံၤ တၢ်ထူးတၢ်တီၤတဘိအံၤလီၤ. ဖဲန့ၣ်ခါန့ၣ် အမိၢ်ထံၣ်ဖုးဝဲဒၣ်လၢ ပှၤလဲၤဃုဘၣ်တၢ်ထူးတၢ်တီၤဘျီန့ၣ်နီၤ, အမိၢ်တဂၤဒီး သးဘိကလီၤတဲာ်အီၤ, နလိယီၤဂၤမ့ၢ်အိၣ်ဒီးနလိယီၤဂၤထီညီ တဲဒၣ်ပိၢ်စၢ်န့ၣ်. ဖဲန့ၣ်ခါန့ၣ်နီၤ တဝီသးပှၢ်န့ၣ်တဲထီၣ်ဝဲဒၣ်, ဒီမုၢ်ပှၢ်ဧၢ, မၤတသ့မၤတဘၣ်ဘၣ်, တမံၤဂ့ၤတမံၤဒီး ဒ်သိးဝဲဒၣ်ပထံၣ်ဝဲဒၣ်တၢ်ထူးတၢ်တီၤဒီး ပတၢ်ဆိကမိၣ်မနုၤဂ့ၤအသိးန့ၣ်ဒီး ဘၣ်ဝဲဒၣ်နဖိခွါအဒိၣ်ခံဂၤလီၤ. တမံၤဂ့ၤတမံၤဒီး ပကဘၣ်ဖီၣ်ဝဲဒၣ်နဖိခွါအဒိၣ်ခံဂၤအံၤလီၤ. ဖဲန့ၣ်ခါန့ၣ်နီၤ အမိၢ်ဒီးတဲဝဲဒၣ်, နမ့ၢ်အဲၣ်ဒိးဖီၣ်န့ၣ်ဖီၣ်တၢ်ခံဂၤအံၤပှၢ်, ယကနၣ်ယအိၣ်တသ့လၢၤဘၣ် ဖီၣ်က့ၤ. ဖဲန့ၣ်ခါန့ၣ်ဒီး ကၠီဒိၣ်ကၠီဆံးတဲဒၣ် ဟ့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 , နသုဟဲဖီၣ်ပၢၤသုဝဲလဲၣ်, တဲမ့ၢ်တီတီန့ၣ် တၢ်ထူးတၢ်တီၤတဘိန့ၣ် သုလဲၤထံၣ်န့ၢ်ဖဲလဲၣ်တတီၤလဲၣ်. ဖဲန့ၣ်ခါဒီး ပှၤဖိသၣ်ခွါဖဲအလဲၤဃုတၢ်တဂၤန့ၣ်တဲဝဲဒၣ်, မ့ၢ်ဘၣ်တဲတီ ပလဲၤထံၣ်ဝဲဒၣ်လၢ ကၠီသဒါအခါပူၤမး. ပှၤဒီတဝီသ့ၣ်ပနၤကိးမးသဲအံၤနၤ, ဒီးကၠီသဒါတဂၤဒီး ဘၣ်မနုၤဃိအဝဲဘၣ်မၤထီၣ်သးယဲယဲန့ၣ်လဲၣ်. ကဲဝဲဒၣ်ပှၤလၢသူၣ်ဂ့ၤသးဝါတဂၤဒီး မ့ၢ်မ့ၢ်ဧါ. ဖဲန့ၣ်ခါဒီး ကၠီဒိၣ်ဒီးကၠီဆံးတဲဝဲဒၣ် မ့ၢ်ဧါတမ့ၢ်ဧါဒီး ဒ်သိးပှၤလဲၤထီၣ်ဃုမ့ၢ်ဂ့ၤ ပှၤထံၣ်အတၢ်လီၤယၤ. အိၣ်လၢပပုၢ်သဒါအခါပူၤဒီး ပပုၢ်သဒါဟံးလီၤယၤ. မ့မ့ၢ်ပစံဒုးကအိၣ်ဝဲဒၣ်လၢပခါပူၤသု. ဖဲန့ၣ်ခါန့ၣ်နီၤ, မ့ၢ်ကဲန့ၣ်ဒီး ပကဘၣ်အိၣ်ခိးဝဲဒၣ်လၢနပုၢ်သဒါဟးက့ၤတုၤလီၤနၤဧၢ. ဖဲန့ၣ်ခါန့ၣ်နီၤ အိၣ်တစဲးဖိလီၤဒီး ကၠီသဒါန့ၣ်ဟးက့ၤလံနၤ. ကၠီသဒါဟးက့ၤတုၤလၢဒၢးမဲာ်ညါလီၤဒီး ထံၣ်ဝဲဒၣ်ဝ့ၢ် ပှၤကညီတဖၣ်ဒီဒူၣ်ဒီထၢ ဒီးနီၣ်လဲၢ်ဒီးသ့ၣ်ကုာ်ဝၣ်ကုာ်လၢစုလိၤ ဒီးဃဲၤဒီးကွါဒီးဘီစိၣ်မးလံ. ဖဲန့ၣ်ခါန့ၣ်ဒီး ဟးက့ၤတုၤဒီးပာ်လီၤအကျီၢ်ဘျီန့ၣ်နီၤ တဝီသးပှၢ်န့ၣ်ထံၣ်ဝဲဒၣ်အီၤဘျီဒီး တဝီသးပှၢ်န့ၣ်စံးဝဲဒၣ်, ကၠီသဒါ, ဘၣ်လဲၣ်နၤ နဘၣ်မၤထီၣ်နသးယဲယဲအံၤ, တဝီတဖျၢၣ်ပူၤအံၤ ပပာ်ပနီၣ်သးလၢနကဲပှၤဂ့ၤပှၤဝါလၢကတၢၢ်ဒီး, တံၤ, ဘၣ်ဒီးမနုၤလီၤ ယမၤမနုၤဒ်လဲၣ်. ဒီးနမၤမနုၤဒ်လဲၣ် နကွၢ်မ့ၢ်ထံအံၤ ပစုလိၤအံၤ တၢ်ထူးတၢ်တီၤတဘိအံၤ, မနုၤဂ့ၤန့ၣ် နလဲၤဃုန့ၢ်လၢ တထံဖုပှၢ်တဂၤအံၤအဒၢးမ့ၢ်ယၤ. ဝ့ၢ်ဖဲဝဲတဲအီၤယဲန့ၣ်ခါန့ၣ်နီၤ ကၠီသဒါကွၢ်ဃီၤဝဲဒၣ်လၢအမိၢ်မဲာ်တထံၣ်, အမိၢ်ဒုးနီၤ ဒီးဟီၣ်ဒီးယၢနၤ ဆိကမိၣ်ဝဲဒၣ်လၢသးပူၤဒုး သးဖိခွါဒီးတမၤတၢ်ယဲနီတဘျီဒီး, ဖဲန့ၣ်ခါန့ၣ်ဒီး အဝဲကွၢ်ဃီၤဒၣ်လၢအကၠီအိၣ်ဒီး, လၢကွၢ်ဃီၤဒၣ်လၢအကၠီအိၣ်ဘျီန့ၣ် အကၠီခံဂၤန့ၣ် လဲၤအီၤရီၤရီၤဘျီဒီး အတၢ်ထိဝဲဒၣ်ကၠီသဒါန့ၣ်, တရံးဆါဖိ, နအံၤလီၢ်ခၢးလၢပှၤမဲာ်ညါဒုး နပာ်ဂ့ၤပာ်ဝါနသး, အအံၤ နလဲၤဃုန့ၢ်တၢ်ဘိၣ်န့ၣ် ပှၤဟဲထံၣ်လၢနခါပူၤနထံၣ်အံၤ နခိၣ်တခၢၣ်ဖဲလာ်န့ၣ် ပှၤထံၣ်ဝဲဒၣ် တၢ်ဃိသးန့ၣ်အံၤ နအံၤနကဲပှၤဃုတၢ်ဖိလီၤခၢၣ်, ပှၤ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  ပဒီပုၢ်ဝဲၢ်ကျါအံၤ အိၣ်ဒီးပှၤဃုတၢ်ဖိကဲ ပှၤလီၤမဲာ်စးဒိၣ်မး, ဖဲန့ၣ်ခါန့ၣ် ဒီပုၢ်ဝဲၢ်ခံဂၤန့ၣ် ထိဝဲဒၣ်အဒ့ဖိသဒါန့ၣ်နီၤ, ထိဝဲ ထိထိထိတကၠိဖိလီၤဒီး ပှၤအမိၢ်န့ၣ်တဲဝဲဒၣ် ဘၣ်လံဘၣ်လံဖိခွါသ့ၣ် မၤနသုပုၢ်ကဲတဂ့ၤ, နသုပုၢ်တၢ်ကမၣ်မ့ၢ်အိၣ်န့ၣ် ပှၤဖီၣ်ဂ့ၤဒၣ်ဝဲနၤ, ဖဲန့ၣ်ခါန့ၣ် တဝီသးပှၢ်အီၤဒုးတဲဝဲဒၣ် တမံၤဂ့ၤတမံၤဂ့ၤကဲနၤ တထ့ဖုပှၢ် ပှၤတၢ်အိၣ်ဖုပှၢ်တဂၤသ့ၣ် နစံးကွၢ်က့ၤဝဲဒၣ် နတၢ်ထူးတၢ်တီၤမ့ၢ်အလီၤမၢ်တမံၤမံၤဧါ, ဖဲန့ၣ်ခါအံၤဒီး ပှၤတၢ်အိၣ်ဖုပှၢ်တဂၤန့ၣ် စံးကွၢ်ဘျီဒီး တလီၤမၢ်တနီတမံၤဘၣ်, မ့ၢ်တလီၤမၢ်ဘၣ်ဒီးဝံၤလီၤယၤ နန့ၢ်ဂ့ၤနတၢ်ထူးတၢ်တီၤလံ, လၢခံန့ၣ်ဒီး ဒ်သိးနတၢ်တလီၤမၢ်န့ၣ် ပာ်လီၢ်မ့ၢ်ဘၣ်က့ၤ ကၠီၤသဒါဧၢနီၤ, ဝဲဒၣ်ဒီးပတမုၢ်လၢ်ယဲၢ်နီတကဲးကဲးဘၣ်, တၢ်ကဲထီၣ်သးယဲၢ်ဒီးကဲထီၣ်လၢ နစံးဘျီဒီးမၤတဘၣ်က့ဘၣ်လီၤနၤ, တမံၤဂ့ၤတမံၤဂ့ၤဒီး ဝဲဒၣ်ဒီးပအဲၣ်ဘၣ်နၤဒိၣ်မးနီၤ, ပပာ်နၤဒ်သိးဖိဒိၣ်ကၢ်လံၤတံၢ်နီၢ်နီၢ်လီၤ, တၢ်မုၢ်ခီဒီးတၢ်ကဲထီၣ်သးတခါယီဒီး တၢ်ထူးတၢ်တီၤတလီၤမၢ်နီတမံၤဘၣ်, ပှၤတၢ်အိၣ်ဖုပှၢ်တဂၤအံၤဒီး န့ၢ်ဘၣ်ကဒါအတၢ်လံဒီး ဝဲသးမုာ်လံ, အဃိသတးန့ၣ်ဒုးနီၤ နဲနကဲဝဲဒၣ်ပှၤတဂၤလၢ အဝဲဒၣ်အီၣ်ဃုာ်ဒီးအဃိသတးန့ၣ်ဒုးနီၤ ပပာ်နၤလၢတဝီပူၤအံၤတသ့လၢၤဘၣ်နီၤ, မ့ၢ်ဘၣ်တဲနၤတီတီဒီး ဒ်သိးခါဆူညါတကဲထီၣ်လၢၤဘၣ်ဒုးနီၤ, နၤဒုးနီၤ ဘၣ်နီၤဟးထီၣ်က့ၤနၤလၢတဝီချၢလီၤနီၤ, စးထီၣ်တၢ်တနံၤညါန့ၣ် ဟးက့ၤလၢတဝီချၢန့ၣ် နဝဲ အိၣ်ဖဲနဒၢးလဲၤတဂ့ၤနီၤ, ပတူၢ်လိာ်နၤတသ့လၢၤဘၣ်နၤ, ဝဲဖဲန့ၣ်ခါန့ၣ် ကၠီၤသဒါနၢ်ဟူလၢ တဝီသးပှၢ်နီၤဟးထီၣ်လၢတဝီချၢဒီး ဝဲကွၢ်ဃီၤတၢ်လၢအကၠီအိၣ်ခံဂၤန့ၣ် ကွၢ်ဝဲဒၣ်ဘျီဒီး ဆိကမိၣ်လၢသးဒီး တမ့ၢ်ယၤဘၣ်န့ၣ် ယကၠီသ့ၣ်သ့ၣ်ညါ, ကဲဝဲဒၣ်အသုသ့ၣ်န့ၣ် သ့ၣ်ညါနီၤ, တၢ်မုၢ်ခီဒုးဒီးမၤတဘၣ်ယၤ ပှၤထံၣ်လၢယခါအဃိသတးန့ၣ်ဒီး ပှၤတဲလၢယၤနၤ, ဖဲန့ၣ်ခါန့ၣ်ဒီး အကၠီဖဲဝဲဆိကမိၣ်တၢ်ခံ ယဲန့ၣ်ခါန့ၣ်နီၤ အကၠီခံဂၤန့ၣ် ဟဲယီၢ်ဒီးအမဲာ်သၣ်န့ၣ်တဂၤတထံၣ်ထါ ထါ ဝဲလီၤလၢအီထီပရူၤ, အမဲာ်သွံလီၤညီနီၤ ထးခိၣ်ဘ့ၣ်သွံလီၤညီ, ဖဲန့ၣ်ခါန့ၣ်ဒီး အဝဲတတဲတၢ်နီတမံၤဘၣ်, ကွၢ်ထီၣ်ဝဲဒၣ်အမိၢ်မဲာ် မိၢ် ပှၤတဒုးအိၣ်ယၤလၢတဝီလၢၤဘၣ်ဆိနဟါ တဘၣ်တၢ်နီတမံၤဘၣ် ယကလဲၤပျီက့ၤဒၣ်ဝဲလၢတၢ်လီၢ်ဃၣ်ဃၢၤ ယကဟးထီၣ်အံၤလၢတဝီချၢဒၣ်ညါ, ဒီးဖိခွါဧၢ နကလဲၤဖဲလဲၣ်နၤ, နကလဲၤလၢဃၣ်ဃၢၤအီၤဒီး နဆွေတမျိုးတအိၣ် နကလဲၤမံ နကလဲၤအီၣ်ကလဲၣ်, တဘၣ်တၢ်နီတမံၤဘၣ်မိၢ်, ဖဲန့ၣ်ခါန့ၣ်ဒီး အကၠီဒိၣ်ဒီးကၠီဆံးန့ၣ် နဆဲးလီၤသးကညီၤသးအါတလၢတဂ့ၤနဟါ ပှၤတဂၤမးတသးကညီၤဒီးဘၣ်, ပကထူတ့ၢ်အီၤနၤဖဲတထံၣ်အီၤ လဲၤလဲၤလဲၤ လဲၤမ့ၢ်ယုၤ, ပှၤနၤ လီၢ်ကပဒီပုၢ်ဝဲၢ်ကျါအိၣ်ဒီးပှၤအီၣ်ဃုာ်တၢ်ကဲ, ပှၤဘၣ်ဒိဆါပျ့ၤမးနၤ, ပှၤဖဲန့ၣ်ခါန့ၣ်နၤ ကၠီသဒါဒုးတဲဝဲဒၣ်မိၢ်ဧၢ, ယကလဲၤလီၤနီၤ, ကၠီၤကူကၠီၤကၤမးတချုးနီတဘ့ၣ်ဘၣ်, တၢ်သီၣ်ထီၣ်တိၤန့ၣ်နီၤ အဝဲဘါလီၤဝဲဒၣ်အမိၢ်မံၤလီၤဒီး တဲဝဲဒၣ်မိၢ်ဧၢနီၤ, ယတၢ်ကမူးတၢ်ကမၣ်လၢ မ့ၢ်အိၣ်ဘၣ်ဖုးလၢနဖၢခိၣ်ဒီး ဝံသးစူၤပျၢ်ယတၢ်ကမၣ်နီၤ, အဝဲပျၢ်လီၤဝဲဒၣ်အမိၢ်ဝံၤဘျီန့ၣ်နီၤ တကၢထီၣ်ခံဘျီဒီးလဲၤဝဲဒၣ်န့ၣ်နီၤ, မ့မ့ၢ်လၢအမိၢ်ဒီးကွၢ်ထွဲအခံဟီၣ်လဲၤလိၤနၤ, မ့မ့ၢ်လၢအကၠီဒိၣ်ဒီးကၠီဆံးအီၤဒီးမိၢ် လၢပှၤဃုာ်တၢ်ဖိအဃိန့ၣ် နတလိၣ်မၤလီၤမဲာ်ထံနီတကဲးကဲးဘၣ်နဟါမိၢ်, တလိၣ်မၤလီၤမဲာ်ထံနီတကဲးကဲးဘၣ်, မၤလီၤနီတကဲးတဂ့ၤ, တၢ်တကျၢၤသံတကျၢၤငါဘၣ်န့ၣ်, အိၣ်မူအီၣ်မၤထီၣ်သးဒ်သိး ပှၤဂ့ၤပှၤဝါတလိၤလိၤ, နဒုတလိၤလိၤ တပှၢ်တၢၢ်လီၤဒုးကဲလၢပှၤဃုာ်တၢ်ဖိ, တလိၣ်ဒုးလီၤမဲာ်ထံနီတမံၤဘၣ်, တဘၣ်ကိၢ်ဘၣ် နဖိခွါဒိၣ်အိၣ်ဒံးခံဂၤဒံး ပလုၢ်အီၣ်နၤပှဲၤတၢ်ဃီ ဖဲန့ၣ်ခါဒုး အမိၢ်ဒုးတတဲနီတမံၤလၢၤဘၣ်, တကၠိဘျီဒီးပှၤတဝီဖိသ့ၣ်မနၤဒီး တဝီသးပှၢ်သ့ၣ်မနၤက့ၤလၢာ်ကၠီပျီ, မ့ၢ်လီၤဒီးအမိၢ် ဒီးအဖိခွါဒိၣ်ခံဂၤဒီးဟဲက့ၤထီၣ်ဝဲဒၣ်လၢဒၢးပူၤန့ၣ်လီၤ. စးထီၣ်ဖဲန့ၣ်န့ၣ်နီၤ ကၠီၤသဒါဒုးဟးထီၣ်လၢတဝီချၢဒံးနၤ, လဲၤဝဲဒၣ်လၢပှၢ်မုၢ်သီထိန့ၣ်နီၤ, လဲၤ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 ခီဂာ်ဝဲဒၣ်ပှၢ်မုၢ်သီထိတဘ့ၣ်န့ၣ်ဘျီန့ၣ်နီၤ, လဲၤတုၤဝဲဒၣ်ဒီးလၢ အဝဲဒၣ် ကစၢၢ်ဝၣ်ဃီတကပၤန့ၣ်လီၤ. လဲၤလၢကျဲန့ၣ်ဒုးဒီး တၢ်အီၣ်တၢ်အီဒုးတအိၣ်နီတမံၤဘၣ်နီၤ, တၢ်မုၢ်ခီဒုးဒ်သိးဝဲကဲဝဲဒၣ်ပှၤဖံးအီၣ်စၢၤမၤအီၣ်စၢၤတဂၤဘျီဒုးဒီး လဲၤဒ်သိးမ့ၢ်တိၢ်လၢထံခိၣ်ထံခံသ့ၣ်မနၤဒီး ကၢထီၣ်ဒ့ၣ်ကၢထီၣ်တဒီၣ် ကၢထီၣ်ဆွဲၣ်ဧါဒီး ကါအီၣ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ, ဒ်သိးလၢမ့ၣ်အူအီၤဒုးအမံစံာ်တအိၣ်ဘၣ်နီၤ, မံစံာ်တအိၣ်ဘၣ်နာ်က့ မ့ၢ်အိၣ်ဒီးဃဲၤဖိတဘ့ၣ်ဘျီ တၢ်နကျီန့ၢ်သ့ၣ်န့ၣ်လၢအဃ့, နဝၤန့ၢ်အကမူၣ်ဘျီ နဂ့ၤဂီၤဂ့ၤဂီၤဂ့ၤဂီၤဘျီဒီး အကဲထီၣ်သ့စ့နီၤ, တၢ်အဃိသတးန့ၣ်ဒီး ကၠီၤသဒါန့ၣ်နီၤ ဒီးဃဲၤဖိတဘ့ၣ်လဲၤဝဲဒၣ်လၢပှၢ်ပူၤန့ၣ် တနံၤဝံၤတနံၤ တနံၤဝံၤတနံၤနီၤ, လၢမုၢ်ဟါဟီဒီး အဝဲဘၣ်မံဝဲဒၣ်တၢ်လီၢ်လၢအဝဲကြၢးမံကြၢးမံတတီၤတတီၤတတီၤန့ၣ်လီၤ. အဝဲလဲၤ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  ပကတဲမးလၢအချ့နီၤ အဝဲတ့ၢ်တၢ်ဝဲဒၣ် 7 နံၤဒီး 7 နၤန့ၣ်နီၤ, လဲၤတုၤဝဲဒၣ်လၢ 7 နံၤ 7 နၤဘျီန့ၣ်နီၤ လဲၤတုၤဝဲဒၣ်လၢ အိၣ်ဒီးစံာ်ပျီတဘ့ၣ်အပူၤနၤ, ပှၢ်စံာ်ပျီတဘ့ၣ်န့ၣ်အပူၤဒုးနီၤ ဘုအီၤဒီးတအိၣ်နီတခိၣ်ခိၣ်ဘၣ်, နီၣ်ဒီးတအိၣ်နီတခိၣ်ခိၣ်လၢၤဘၣ်, နီၣ်အိၣ်မနၤဃ့သံနၤ, ဘုအိၣ်ဝဲဘုခိၣ်ဆၢၣ်တဖၣ်န့ၣ်ဃ့သံနီၤ ဟီၣ်ခိၣ်တဲာ်ထီၣ်ပၠးတက့တက့တက့, ဒီဒူၣ်န့ၣ် တၢ်ပျီပူၤန့ၣ်ဘျီန့ၣ်နီၤ အဝဲပလဲၤညါနီၤ တၢ်ကိးပၠးအသးန့ၣ်နၤ ဖဲအဝဲဟဲလၢပှၢ်ပူၤခါန့ၣ်နီၤ တၢ်ဒ်သိးအဝဲကျီန့ၢ်ဝဲဒၣ်ဒီး ဝၣ်ကလုၢ်ပီၤတပီၤခံပီၤလီၤဒီး ဒၢနုာ်ဝဲထံလီၤဒီး ဟဲဝံဝဲဒၣ်လၢ အချၢဃံကဲန့ၣ်က့ လၢကျီလၢကျါန့ၣ် မ့မ့ၢ်လၢထံတၢၢ်ပျံၤဟီဒီးမၤဝဲဒၣ်လၢရှီၣ်မးနီၤ. တၢ်ဃိသးန့ၣ်ဒီး ဟဲတုၤလၢတၢ်ပျီတက့န့ၣ်ဘျီဒီး ပှၤမိၢ်သးအီထံဘျီဒီး ဆ့ၣ်နီၤအီဝဲဒၣ်ထံန့ၣ်နီၤ. ဆ့ၣ်နီၤအီဝဲဒၣ်ထံဘျီန့ၣ်နီၤ မၤသးဒ်ဒီးဖဲအဝဲအိၣ်သ့ၣ်တခိၣ်န့ၣ်ခီၣ်ထံး အဝဲဆ့ၣ်နီၤအီထံခါန့ၣ်နီၤ ထံၣ်ဝဲဒၣ်လၢတၢ်ပျီပူၤန့ၣ် ပှၤသဝီဖိသ့ၣ်တဖၣ်ဒီးဟဲညါဒိၣ်ဒူၣ်နၤ. ဟဲညါတဂၤတဂၤတဂၤလီၤဒီး ဟဲတုၤဝဲဒၣ်လၢ ကၠီၤသဒါအိၣ်ဝဲဒၣ်သ့ၣ်တခိၣ်န့ၣ်ခီၣ်ထံးဘျီဒီး အတၢ်ကွၢ်ထံဝဲဒၣ်ကၠီၤသဒါန့ၣ် မ့ၢ်ဘျီဒီး ကၠီၤသဒါဒီးကွၢ်ဝဲဒၣ်ပှၤသဝီဖိသ့ၣ်တဖၣ်ဒီး တဂၤဂၤထးခိၣ်ဘ့ၣ်ဃ့ထး, တဂၤဂၤဒီးထးခိၣ်ဘ့ၣ်ဃ့ထး, ခံဂၤဒီးထးခိၣ်ဘ့ၣ်ဃ့ထး, မ့ၢ်ဘၣ်တဲတဲတီန့ၣ်အိၣ်ညါဃဲၤပဲကလါန့ၣ်, ဒီးစုလိၤအီၤဒီးအိၣ်လၢဒီဒီးဃဲၤဒီးပိာ်တူနၤစိၢ်နၤ. ဖဲန့ၣ်ခါန့ၣ်ဒီး ပှၤလၢအကျါန့ၣ်မၤသးဒ်သိးလၢအသးပှၢ်လၢကတၢၢ်တဂၤန့ၣ်, ဟဲ ဖိဒိၣ်ခွါ, နထံတၢၢ်ပူၤန့ၣ်ထံအိၣ်ဒံးဧါ. ထံအိၣ်ဝဲဖါတံၢ်. ထံမ့ၢ်အိၣ်န့ၣ် ဟဲကၠီၤလၢခဲလၢာ်, နမ့ၢ်တဟ့ၣ်ဒံးဘၣ်ဒီး ပကမၤသံနၤဖဲတၢ်တနံၤညါလီၤ. ဝ့ၢ် ကၠီၤသဒါဆိကမိၣ်ဝဲဒီး ကလဲၤခီလဲၣ်ပှၤတဝီဖျၢၣ်, ဒီးတံၤတဂၤထံဒီးနမ့ၢ်လီၢ်ကီၢ်န့ၣ် ဟဲဟံးန့ၢ်လီၤယၤ, လၢနကမၤသံယၤပတီၢ်ညါဘၣ်မနုၤလဲၣ်နၤ. ဖဲန့ၣ်ခါဒီး ဖါတံၢ်တဂၤန့ၣ်ဒီးဆိကမိၣ်ဝဲဒီး ဟ့ၣ် ဖိသၣ်ဖိတဂၤသးဂ့ၤမးလဲၣ်နၤ, မိၣ်သးဟံးထံဒီးဟဲစံးဒီး တဲဝဲဒၣ်လၢမၤသံအီၤတက့ၢ်ဒီး ဖိဒိၣ်ခွါဧၢနၤ, တမံၤဂ့ၤတမံၤဂ့ၤဒီး ဖါတံၢ်ဒုးတအဲၣ်ဒိးမၤသံတၢ်ဘၣ်. မ့ၢ်ဘၣ်တဲတတီန့ၣ်ဒီး အဝဲဒၣ်ပတဝီအံၤနၤ, ထံလီၤသံးနိလီၤသံးပျ့ၤမး. ဒီး မ့ၢ်ကဲဖိဒိၣ်ခွါ, မ့ၢ်ကဲဖါတံၢ် တဘၣ်နီတမံၤဝဲလဲၣ်, ထံမ့ၢ်လီၤသံးနိမ့ၢ်လီၤသံး ဟဲအီသ့အံၤ ယထံတၢၢ်ပူၤဒုးထံအိၣ်ဒံးနၤ, တၢ်မၤဟီဒုးအတချံၣ်ပသ့လၢၤဘၣ်. ပှၢ်နၤဖိဒိၣ်ခွါ တချံၣ်ဘၣ်ဆိ မ့ၢ်အီဘၣ်ထံန့ၣ်ကဲလီၤ. ဒီးဟဲဒုးဟဲဆ့ၣ်နီၤလၢတၢ်ခွံၣ်အံၤ ဖါတံၢ် တဘၣ်ကိၢ်တၢ်နီတမံၤဘၣ်, ထံအိၣ်တပၣ်အံၤအီဟီ, ယဲဒၣ်န့ၣ် ယဟဲဒၣ်ဟီလၢကစၢၢ်ကျါတကပၤန့ၣ်အဃိသတးဒီး ယဟဲကျီန့ၢ်ထံတၢၢ်ဘျီ ယဒၢထီၣ်ထံလီၤ ယဟဲဝံပၣ်ဃုာ်ကဲန့ၣ်ယ့ၣ်လီၤ. ဘၣ်လဲၤဖးယံာ်ညါက့ဧါ. ဘၣ်လဲၤဒုးဖးယံာ်ညါက့, မ့ၢ်လဲၤဒုးကဘၣ် 7 နံၤဒီး 7 နၤညါက့. ဒီးဖိဒိၣ်ခွါဧၢ, တမံၤဂ့ၤတမံၤဒီး ဖဲမုၢ်ဂ့ၤဖါတံၢ်တဲနၤမ့ၢ်ကမၣ်ဟီဒီး သးဟဲထီၣ်ဖါတံၢ်တဂ့ၤဧါနီၤ. ဒ်သိးပတဝီအံၤန့ၣ် ထံနိတအိၣ်ဘၣ်အဃိသတးန့ၣ်ဒီး ဖါတံၢ်နာ်ဂ့ၤဟဲဃ့အီထံဒီး မ့ၢ်ဘၣ်ဘၣ်ဖုးလၢ နမ့ၢ်တဟ့ၣ်အီထံဘၣ်ဒီး ပတဲပျံၤနၤကဲန့ၣ်လီၤမး. တဘၣ်တၢ်နီတမံၤဘၣ် ဟဲဆ့ၣ်နီၤ ကိးန့ၢ်ပှၤတဝီဖိတဖၣ်န့ၣ်. မ့ၢ်ဘျီဒီး ဘၣ်မနုၤဃိနသုတဝီအံၤ ထံလီၤသံးနိလီၤသံးညီတဘၢဘၢ ဘၣ်အိၣ်ညါဃ့ထးဒ့မး ယဲလဲၣ်နၤ. ခိးခိးဖိဒိၣ်ခွါနီၤ ပကအီဆိထံတဂၤတကွံာ်မ့ၢ်ဝံၤမးဒီး ပကတဲပၠးနၤတထံၣ်ဧါနီၤ. ဝဲနၤ စးထီၣ်ဖဲန့ၣ်ဘျီဒီး ပှၤတဝီဖိသ့ၣ်တဖၣ်န့ၣ် ကအိၣ်အဂၤ 20 ဘျဲၣ်ဘျဲၣ်ညါက့နီၤ, ဒီးမုၢ်လံၤမုၢ်ပှၢ် ဒီးဖုလံၤဖုပှၢ် ဒီးသူၣ်က့သးပှၢ်ယီၤန့ၣ်. ဖဲန့ၣ်ခါန့ၣ်ဒီး ပှၤအီထံအီနိတဂၤတကွံာ်တဂၤတကွံာ်တဂၤတကွံာ်ဘျီဒီး ပှၤနၤ ဘၣ်သူၣ်ဘၣ်သးခုၣ်ပျ့ၤမးနၤ ဖိဒိၣ်ခွါဧၢ. တံၤ တဲပၠးယၤထံၣ်မး မ့ၢ်ကဲန့ၣ် နတဝီအံၤ ဘၣ်မနုၤဒုးဃိလၢထံလီၤသံးနိလီၤသံးလဲၣ်န့ၣ်. ဖါတံၢ်ကတဲပၠးနၤ ဖါတံၢ်ကတဲပၠးနၤနီၤ. ဒ်သိးဒီးပတဝီအံၤနီၤ လၢညါခါန့ၣ် ထံကျိတဘိန့ၣ် တလီၤသံးနီတဘျီဘျီဘၣ်. ဒ်သိးထံကမျၢၢ်အိၣ်ဖဲထံကျိတဘိအံၤအကပၤတဆူန့ၣ် တလီၤသံးနီတဘျီဘျီဘၣ်. စးထီၣ်ဖဲဝဲဒၣ်ပှၤဒီမါဝၤခံဂၤဟဲတုၤဖဲပတဝီန့ၣ်လီၤနၤ တၢ်ကဲထီၣ်သးယဲအံၤ ဒီးဝဲဒၣ်ပှၤဒီမါဝၤခံဂၤန့ၣ်နီၤ ကဲမတဂၤမတဂၤလဲၣ်ဒီး ပတယာ်တဘၣ်က့ဘၣ်. တဲဝဲဒၣ်လၢအသုသ့ၣ်အိၣ်လၢလးခီနီၤ ကဲဝဲဒၣ်ပှၤဒွးတၢ်ကစၢ် ကဲဝဲဒၣ်နၢ်ကဒီးဧါ ကဲဝဲဒၣ်မ့ၢ်မိၣ်သးသ့ၣ်ညါဒွးတၢ်ကၢ်တၢ်သ့ၣ်တဖၣ်န့ၣ်နီၤ အဝဲဒၣ်မၤစၢၤဝဲသ့. တၢ်ဃိသတးန့ၣ်ဒီး ဖါတံၢ်သ့ၣ်မနုၤဒီး ပှၤတဝီဖိသ့ၣ်မနုၤဒီး ပနာ်အီၣ်ကမၣ်ဝဲဒၣ်အီၤန့ၣ် ပနာ်အီၣ်အီၤကမၣ်ဃိသတးန့ၣ်ဒီး တုၤဝဲဒၣ်လၢထံလီၤသံးနိလီၤသံးလၢ ပဘၣ်ဟးဃုအီၣ်ဝဲဒၣ်ထံနၤနၤတချုးအံၤ ထးခိၣ်ဘ့ၣ်အီၤဒီးဃ့ထးဒ့ နကွၢ်အံၤတဂၤဂၤတဲာ်ထီၣ်ပၠး စံာ်ပျီပူၤသ့ၣ်မနုၤဒီးနီၣ်ဒီးတအိၣ်လၢၤ ဒီးတၢ်သ့ၣ်တဖၣ်န့ၣ် လၢမနုၤဒုးအဃိလဲၣ်နၤတံၢ်. ဖဲန့ၣ်ခါန့ၣ်နီၤ တဝီသးပှၢ်န့ၣ်တဲဝဲဒၣ် တၢ်လၢပှၤဒီမါဝၤခံဂၤန့ၣ် ဟဲဝဲလီၤတဝီပူၤခါန့ၣ်နီၤ အဝၤတဂၤန့ၣ် ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ဖါတံၢ်ထိၣ်ဒ့ၣ်န့ၣ်လီၤ. ဖါတံၢ်ထိၣ်ဒ့ၣ် အသးနံၣ်ဒုးကအိၣ်ဝဲဒၣ် 60 ဘျဲၣ်ဘျဲၣ်လံ. အမါနာ်ဂ့ၤကဘၣ်ဖဲ 60 ထဲထဲန့ၣ်က့လီၤ. ဒ်သိးအဝဲဖဲမုၢ်ဂုၢ်ဖါတံၢ်တဲနၤအသိးန့ၣ်နီၤ အဝဲကဲဝဲဒၣ်ပှၤလၢအဒွးတၢ်ကၢ်တၢ်ဘၣ်ယၤနီၤ. စးထီၣ်ဖဲန့ၣ်တဘျီန့ၣ်နီၤ ပှၤတဝီဖိသ့ၣ်တဖၣ်န့ၣ်နီၤ လဲၤဒွးတၢ်လဲၤကၢ်ဂီၢ်တၢ်လၢအအိၣ်ကကနၤနၤ, ယံာ်ထီၣ်ယံာ်ထီၣ်ဒီးအတၢ်တီအတၢ်ဘၣ်ကကနၤနၤနၤ. တၢ်မုၢ်ခီဒုန့ၣ်လၢခံဘျီဒီး အဝဲဟဲအိၣ်ယံာ်ထီၣ်ယံာ်ထီၣ်ကဘၣ်ဝဲဒၣ်ဒ်သိး 4 နံၣ် 5 နံၣ်ဘျီန့ၣ်နီၤ တၢ်လၢဖါတံၢ်ထိၣ်ဒ့ၣ်တဂၤန့ၣ် တဲဝဲဒၣ်ပပှၤတဝီဖိဒ်အံၤ, စးထီၣ်ဖဲတၢ်တနံၤညါအံၤန့ၣ်နီၤ အဝဲဒၣ်သုကဘၣ်ဟဲလုၢ်ထီၣ်ဝဲဒၣ် ထံကျိတဘိအံၤနီၤ အဝဲဒၣ်တလါန့ၣ်နီၤ ကျီၢ်တဒု, မ့တမ့ၢ်ဘၣ်ပနၢ်တဒု, မ့တမ့ၢ်ဘၣ်ထိးတဒု, မ့တမ့ၢ်ဘၣ်ဒ် မဲာ်တလဲးတဒု, လၢအဆံးလၢကတၢၢ်ဒုဒီး ကဘၣ်မ့ၢ်ဝဲဒၣ်ဆီန့ၣ်လီၤနီၤ. တလါတဘျီတလါတဘျီ စးထီၣ်ဖဲန့ၣ်ဘျီဒီး ဖါတံၢ်သ့ၣ်မနုၤဒီး စံးဝဲဒၣ်န့ၣ် ဒီးတၢ်သ့ၣ်တဖၣ်န့ၣ် ပမ့ၢ်တလုၢ်ဘၣ်န့ၣ် ဘၣ်မနုၤလီၤ. သုမ့ၢ်တလုၢ်ဘၣ်ဒုနီၤ နသုတဝီတဖျၢၣ်အံၤန့ၣ်နီၤ ဘၣ်ဃးဒ်သိးလၢထံဖိနိဖိ မ့ၢ်ဝံၤလီၤဒီးထံကျိတဘိအံၤသ့ၣ်မနုၤန့ၣ် ကလီၤသံးဝဲဒၣ်ခဲလၢာ်ခဲဆ့န့ၣ်လီၤနီၤ. မ့ၢ်ကဲန့ၣ် တုၤလၢပမ့ၢ်လုၢ်န့ၣ် ထံတကျိတဘိအံၤ ကမူလီၤစိၤလၢ် ကမူတစိၤသးလၢ်. ဒီးအဃိသတးန့ၣ်ဒီး ယတဲသုယၤ, ယဲဒၣ်နာ်က့ဒီး ယဟဲအိၣ်ဖဲအံၤန့ၣ်တဘျုးနံၣ်လံအဃိသတးန့ၣ်ဒီး ယအဲၣ်ဘၣ်သု ယပာ်ပနီၣ်သုဒ်သိး ယကဲဝဲဒၣ်ပှၤတဝီဖိဖဲ သုကဲဝဲဒၣ်ပှၤတဝီဖိဖဲတဂၤလၢ ယကဘၣ်ကွၢ်ထွဲက့လီၤ. အဃိသတးန့ၣ်ဒီး ယဲဒၣ်တၢ်လိၣ်မၤအိၣ်မၤအိၣ်ဒီး ယတဲသုလီၤနၤ. စးထီၣ်ဖဲန့ၣ်ဘျီဒီး ဖါတံၢ်နာ်က့ ဒီးပှၤတဝီဖိသ့ၣ်တဖၣ်န့ၣ်နီၤ ဟဲလုၢ်ဝဲဒၣ်ထံကျိတဘိအံၤကိးလါဒဲးနီၤ တလါတမျိုး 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 လုၢ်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  အနံၣ်ယဲၢ်အလါယဲၢ်ထီၣ်ဘျီဒီး ပကတဲမးဒီးတုၤလၢတဝီပူၤန့ၣ်နီၤ မ့ၢ်ဘၣ်တဲတီတီန့ၣ် တၢ်ဖိတၢ်လံၤတအိၣ်နီတမံၤလၢၤဘၣ် အိၣ်တီၢ်ထိးနဲထွံၣ်လီၤ. ယံာ်ထီၣ်ယံာ်ထီၣ်လၢထွံၣ်နာ်က့ တအီဘၣ်ထံတအီဘၣ်နိဘျီဒီး ထွံၣ်သ့ၣ်တဖၣ်န့ၣ်အီၤဒီးသံဂ့ၤလၢာ်ကၠီပျီနီၤ အိၣ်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 လီၤဒုဒီး တုၤဝဲဒၣ်လၢဆၢကတီၢ်ခါခါအံၤန့ၣ် ထံတအိၣ်လၢၤဘၣ်. တၢ်မၢခီဒီးဒ်သိးလၢညါထံလီၤသ့းလီၤသ့း ပဟးဃုဒၢထံဃုအီထံခါန့ၣ်ဒီး အံၤထံကမျၢၢ်ဖဲစံာ်ပျီပူၤတဘ့ၣ်န့ၣ် ထံအိၣ်ဒံးတစဲးတမှဲၤဒံး. ခါခါအံၤဘျီန့ၣ် ဒ်သိးနထံၣ်တၢ်လီၤအံၤ ထံသ့ၣ်မနုၤလီၤသ့းလၢာ်ကၠီပျီ မ့ၢ်ဘၣ်တဲတီတီန့ၣ်နီၤ ဖဲတၢ်ဂ့ၢ်ကဲထီၣ်သးသ့ၣ်တဖၣ်န့ၣ်ဘျီဒီး ပလဲၤဝဲဒၣ်လၢဖါတံၢ်ထိၣ်ဒ့ၣ်အမါအိၣ်န့ၣ်နီၤ. ဖဲန့ၣ်ခါဒီး ဖါတံၢ်ထိၣ်ဒ့ၣ်တဲဝဲဒၣ် သးကဒွးကွၢ်သးကကၢ်ကွၢ်နီၤ ဒွးကၢ်ကွၢ်ကၢ်ဝဲဒၣ်ဒီး တဲထီၣ်ဝဲဒၣ်လၢ နသုတဟဲလုၢ်ထီၣ်ဘၣ်အဃိသတးန့ၣ်နီၤ ထံလီၤသ့းနိလီၤသ့း. မ့မ့ၢ်ဒီးလၢအမါတဂၤန့ၣ်ဒီးတဲဝဲဒၣ် သုတဝီဖျၢၣ်အံၤနီၤ ခီဖျိလၢသုတလုၢ်ထီၣ်ဘၣ်အဃိသတးန့ၣ်နီၤ နးသ့ၣ်တဖၣ်န့ၣ်နီၤ ကွၢ်သုတမုာ်ဘၣ်လီၤဒီး မၤကီမၤခဲသုလၢထံလီၤသ့းနိလီၤသ့းန့ၣ်လီၤ. မ့ၢ်ဝံၤဘျီဒီး စးထီၣ်ဖဲန့ၣ်ဘျီန့ၣ်ဒီး ဒ်သိးအဝဲဒၣ် ထံကအိၣ်ကဒါ နိကဒါ နိကအိၣ်ကဒါအဂီၢ်န့ၣ် ကဘၣ်မၤကကလဲၣ်နၤ. ဖဲန့ၣ်ခါန့ၣ်ဒီး ဖါတံၢ်ထိၣ်ဒ့ၣ်အမါလၢအကဲနၢ်ကဒီးန့ၣ်နီၤ တဲဝဲဒၣ် သုကဘၣ်မၤဘူၣ်မၤဘါနီၤ အဝဲဒၣ်သုကဘၣ်မၢကလီၤနး အဃိသတးန့ၣ်ဒီး သုကဘၣ်ဖ့ၣ်ဒံးယၤဒီးပဲာ်ဆူးပဲာ်ဆါ မ့ၢ်အါ ထဲန့ၣ်မးဒီး ယကလဲၤကးန့ၢ်သုလၢနးအအိၣ်ယါနီၤ ဒ်သိးကကဲထီၣ်ကဒါကကလဲၣ်ကလဲၣ်န့ၣ်. ဖဲန့ၣ်ခါန့ၣ်ဒီး ပှၤကၠီၤသဒါန့ၣ်စံးဝဲဒၣ် ဒီးသုမၤတံၤ မၤဝဲ ဒီးသုမၤဒီး အတကဲထီၣ်နီတမံၤအီၤ တကဲထီၣ်နီတမံၤဘၣ်န့ၣ်နီၤ အိၣ်အိၣ်တုၤလၢပပှၤတဝီဖိသ့ၣ်တဖၣ်အံၤတူၢ်တကဲလၢၤဘၣ် ပှံၤထီၣ်တၢ်ဘျီန့ၣ်နီၤ တၢ်ဒီမါဝၤခံဂၤန့ၣ် လီၤမၢ်သဒၣ်ဝဲဒၣ်ဖါတံၢ်သ့ၣ်ဖဲတဝီတဖျၢၣ်အံၤအပူၤန့ၣ်လီၤ. ဒီးမ့ၢ်ကဲခါခါအံၤ သုဟးဃုအီၤတဘၣ်လီၤ. ဟးဃုဒုတဘၣ်လၢၤဘၣ် ဖိဒိၣ်ခွါသ့ၣ်မ့ၢ်အလဲၤအိၣ်ဖဲလဲၣ် မ့ၢ်ဖါတံၢ်တယာ်တဘၣ်လၢၤဘၣ်ဒီး ပတုၤလၢတိလိာ်သးလၢနၤခါခါအံၤန့ၣ်လီၤ. အဲ နသုတၢ်တခါအံၤလီၤဆီတၢ်လဲၣ်နီၤ မ့ၢ်တၢ်ဒီမါဝၤခံဂၤန့ၣ် အကဲဝဲဒၣ်ပှၤကၢ်တၢ်ဒွးတၢ်ဘၣ်တပှၢ်တၢၢ်က့ဧါ ဒီးကလဲၤတပှၢ်တံၢ်တပှၢ်တၢၢ်က့လဲၣ် အံၤနကွၢ်အံၤတုၤလၢပတဝီပူၤထံတအိၣ်လၢၤဘၣ် ထံလီၤသ့းနိလီၤသ့းလီၤကီလီၤခဲဘျီန့ၣ်အံၤ လၢညါခါန့ၣ် ပတဝီအံၤန့ၣ် ပှၤအိၣ်ဝဲဒၣ်ဒီဒူၣ်ဒီထၢညါ တယံာ်တမီၢ်လီၤဒီး ပှၤပျီလီၤစှၤလီၤစှၤလီၤစှၤလီၤဒီး အိၣ်တီၢ်က့ၤဝဲဒၣ်အံၤ ဒ်သိးနထံၣ်လၢနမဲာ်အတၢ်အံၤလီၤ. တၢ်နာ်က့တမံၤဂ့ၤတမံၤဂ့ၤဒုး ယမိၣ်သးမၤစၢၤသုနၤ တၢ်မၤယကဘၣ်မၤဒ်လဲၣ် ယတယာ်တဘၣ်က့ဘၣ်. အဃိသတးန့ၣ်ဒီး ယဲဒၣ်နာ်က့ ယဟးဃုတရူးသရၣ်လဲၤလိာ်က့လီၤ. ဒ်သိးလၢတရူးသရၣ်လၢအကၢ်တၢ်ဒွးတၢ်ဘၣ်သ့ၣ်တဖၣ်န့ၣ် ဆိကမိၣ်သးယမ့ၢ်ထံၣ်အီၤဘျီဒီး ဒ်သိးယကကဲဒိၣ်အဂီၢ်န့ၣ် ယကဘၣ်မၤဒ်လဲၣ် ယကစးပရၢအီၤမး. တၢ်အဃိသတးန့ၣ်ဒီး ယဟဲတတီၤတတီၤတုၤလၢနွံနံၤနွံနၤထီၣ်ဒီးတုၤဝဲဒၣ်လၢနသုတဝီကတီၢ်အံၤန့ၣ်လီၤ. ဒီးဖိဒိၣ်သးမၤတဘၣ်ဘၣ်ယၤ တၢ်မၢခီဒီးတမံၤဂ့ၤတမံၤ နမ့ၢ်ထံၣ်ဘၣ်ပတရူးသရၣ်ဒီး ဃ့န့ၢ်ပတၢ်မၤစၢၤက့နီၤ ဒ်သိးပတဝီအံၤကန့ၢ်ဂ့ၤအထံအဂီၢ်န့ၣ်. ဒီးစးထီၣ်ဖဲန့ၣ်ဘျီန့ၣ်နၤ ပှၤကၠီၤသဒါန့ၣ်တဲဝဲဒၣ် ကဲဖါတံၢ်သ့ၣ်ဧၢ တမံၤဂ့ၤတမံၤဂ့ၤဒုး ယၤနာ်က့ ယတၢ်လဲၤအိၣ်ယကဘၣ်လဲၤလီၤနီၤ. ထံဖိနိဖိလၢယဟဲဝံဂၤတတၢၢ်ခံတၢၢ်ဒုး ယပာ်တီၢ်န့ၢ်သုခဲလၢာ်လီၤနီၤ. သုသိဘၣ်စၢၤကယီကယီယၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ ကၠီၤသဒါဟ့ၣ်လီၤတီၢ်ဝဲဒၣ်အထံသ့ၣ်တဖၣ်န့ၣ်ဘျီဒီး ကၠီၤသဒါတကၢထီၣ်ခံထီၣ်ဒီးလဲၤဒီးဝဲဒၣ်ဆူတၢ်လီၢ်အဂၤန့ၣ်လီၤ. ပှၢ်နၤ စးထီၣ်ဖဲန့ၣ်ဘျီန့ၣ်နီၤ ကၠီၤသဒါလဲၤ လဲၤ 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 လဲၤထီၣ်ဝဲဒၣ်ကစၢၢ်န့ၣ်နီၤ လီၤထီၣ်တလူၢ်လီၤတကွၢ် ထီၣ်တလူၢ်လီၤတကွၢ်. ပကတဲဒီးလၢအချ့လီၤဒီးတၢ်ထိန့ၣ် အဝဲဟးထီၣ်တခွံတခွီန့ၣ် တတိၤဒီးထံဒီးနိက့ဘၣ်နၤ. မ့ၢ်ဝံၤဘျီဒီးတၢ်ထံလၢအဝဲဟဲကၠီၤတဖၣ်န့ၣ်ဒီး ပာ်တီၢ်ဝဲဒၣ်ဖဲတဝီပူၤန့ၣ်လၢာ်ကၠီပျီလံဘျီဒီး လဲၤလဲၤလဲၤကပှဲၤထီၣ်ဒီးဝဲဒၣ်နွံနံၤဒီးနွံနၤဘျီန့ၣ်နီၤ လဲၤတုၤဝဲဒၣ်လၢပှၢ်တပှၢ်ပူၤလီၤဒီး ပှၢ်ကၠီၤသဒါသ့ၣ်မနုၤမၤတပ့ၢ်လၢၤဘၣ်နီၤ. တအီဘၣ်ထံတအီဘၣ်နိဒီးတၢ်ကိၢ်ဃ့ထးယၤလၢပှၢ်ပူၤယၤယဲန့ၣ်ဘျီဒီး ဟးဃုထံကျိဒီးတဘၣ် ဟးဃုထံကွၢ်ဒီးတဘၣ်က့ဘၣ် တဲဒၣ်ဖိစၢ်န့ၣ် ဘၣ်တဘျီဘျီဒုးထံကျိထံကွၢ်က့နၤ တၢ်မုၢ်ခီဒုးထံလီၤသ့းထံတအိၣ်လၢၤဘၣ်နီၤ. မ့ၢ်ဝံၤဘျီန့ၣ်ဒီး ပှၢ်ဂီၤနာ်က့လီၤဘှံးလံနၤ, သ့ၣ်ညါဝဲဒၣ်လၢလီၤဘှံးလံ, ဒီးတအီၣ်ဘၣ်ဒၣ်ဂ့ၤဂ့ၤဝါဝါဘၣ်နီၤ, တအီၣ်ဘၣ်ထံဂ့ၤဂ့ၤဝါဝါက့ဘၣ်ဘျီန့ၣ်န့ၣ်နီၤ, အဝဲလဲၤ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 တုၤဝဲဒၣ်လၢပှၢ်ပူၤအိၣ်တတီၤဘျီန့ၣ်နီၤ, မၤသးဒ်သိးပှၢ် အဃိးအဂဲၤတကဲလၢၤဘၣ်နီၤ, အဃိးအဂဲၤတကဲလၢၤဘၣ်ဘျီဒီး ဆိကမိၣ်ဒုး ဘၣ်ဒီးယၤဒုး ယကျဲကကတၢၢ်ညီဖဲက့ဧါသု တဘျီညါအံၤဒုး, ဖဲန့ၣ်ခါန့ၣ်ဒီး အဝဲအိၣ်ဝဲဒၣ်လၢသ့ၣ်တခိၣ်အခီၣ်ထံးန့ၣ်, ပှၤတန့ၢ်ထီၣ်သးလၢသ့ၣ်တခိၣ်န့ၣ်ဘျီဒီး တၢ်အံၤထံၣ်အမၤပှၤကညီတဂၤဂၤမးနၤ, ကဃ့အီၣ်ညီထံတကွံာ်က့နၤ, ယၤနာ်ဂ့ၢ်တၢ်ကီတၢ်ခဲတုၤအိၣ်ယၤလၢထံယဲၢ်လံမုၢ် တဘျီညါအံၤ. ဖဲန့ၣ်ခါန့ၣ်နီၤ အဝဲအိၣ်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 တစ့ဖိဘျီဒီး ပှၢ်မၤသးဒ်သိးလၢအဝဲထံၣ်ဝဲဒၣ်တၢ်ပိာ်မုၣ်တဂၤ ဟဲဖျးလၢအမဲာ်ညါနၤ, တၢ်ပိာ်မုၣ်တဂၤဟဲဖျးလၢအမဲာ်ညါဘျီဒ်န့ၣ်ဒီး ပှၢ်နၤ အဝဲဆၢထၢၣ်ဘျီဒီး မၤဆၢထၢၣ်ကျၢၤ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 လီၤန့ၣ်နီၤ, ဟ့ၣ်ဝဲဒၣ်တၢ်ယူးယီၣ်ပာ်ကဲ မၤဟူးလီၤခိၣ်သၣ်ခံ မၤဟူးလီၤတကူးလီၤပျိၢ်ကကနၤနၤနၤ. ဖဲန့ၣ်ခါန့ၣ်နီၤ တၢ်ပိာ်မုၣ်တဂၤန့ၣ်ထံၣ်အီၤတဘျီဃီန့ၣ် တၢ်ပိာ်မုၣ်ကွၢ်မဲာ်သၣ်ဘျး, တၢ်ပိာ်မုၣ်တဂၤန့ၣ်မၤတဲတဲတၢ်နီတမံၤအီၤလီၤဒီး လဲၤကဒါဝဲဒၣ်လၢဆူညါန့ၣ်လီၤနၤ. ဖဲန့ၣ်ခါန့ၣ်ဒီး ဆိကမိၣ်ဝဲအဲၣ် တၢ်ပိာ်မုၣ်တဂၤဒီး ယဆၢဂ့ၤဆၢဝါအီၤကကနၤနၤဒီး မ့ၢ်ကအီၣ်ဘၣ်ညီထံတကွံာ်ကွံာ်ယၤ, တၢ်ပိာ်မုၣ်တဂၤမၤတကနၣ်ဃုာ်ယၤမုၢ်နၤ. အိၣ်အိၣ်တကၠိဖိဘျီဒီး မၤသးဒ်သိးလၢ ထိၣ်ဟဲယူၤဘျီဒီး ကၠီၣ်လီၤဖဲသ့ၣ်ဒ့လိၤန့ၣ်တဘ့ၣ်. ထိၣ်တခါန့ၣ်ဒုး ကဲဝဲဒၣ်ထိၣ်စၢဖိမးနီၤ, ထိၣ်စၢဖိနီၤ, ထိၣ်သးလံကၤ ထိၣ်မးကဲ တၢ်သ့ၣ်တဖၣ်န့ၣ် ကဲဝဲဒၣ်ထိၣ်လၢအတဲဒၣ်ဘၣ်တကလုာ်မးနီၤ. ဖဲန့ၣ်တခါန့ၣ်နီၤ ထိၣ်စၢဖိတဘ့ၣ်န့ၣ်နီၤ အတၢ်တဲဝဲဒၣ် ပှၢ်နၤ ဝံသးစူၤလီၤနီၤ, ကဲဝဲဒၣ်ယကစၢ်မုၣ်တဂၤန့ၣ်ဒုး အခိၣ်နူာ်တမၤတၢ်အါအါဘၣ်နၤ, တမံၤဂ့ၤတမံၤဂ့ၤဒုး ပျၢ်အတၢ်ကမၣ်နီၤ, အိၣ်ဒၣ်ဖီၣ်ဃာ်အတၢ်ကမၣ်တဂ့ၤနီၤ. အီၤန့ၣ် ပကတဲဒ်လဲၣ် အတၢ်တူၢ်ဘၣ်အိၣ်က့နီၤ, အဃိသတးန့ၣ်ဒီး အဝဲမ့ၢ်ထံၣ်ပှၤပိာ်ခွါန့ၣ် အဝဲသးဟ့ဝဲဒၣ်ပှၤပိာ်ခွါနီၤ, တဘျီတဘျီန့ၣ် အဆိကမိၣ်တၢ်မးတတုၤလၢၤဘၣ်, အခိၣ်နူာ်တမၤတၢ်အါအါဘၣ်, အကဲအပျုၢ်မး. တၢ်ဃိသတးန့ၣ်ဒီး ဆိကမိၣ်ကမၣ်ယကစၢ်မုၣ်တဂ့ၤနီၤ. ဒီးနဲဒၣ်နကလဲၤဖဲလဲၣ်နၤ, ထိၣ်တဘ့ၣ်န့ၣ်စးအီၤလီၤဒီး ကၠီၤသဒါန့ၣ်တဲဝဲဒၣ် ယဲဒၣ်န့ၣ်နီၤ ယဟးဃုဝဲဒၣ်တရူးသရၣ်လၢအဒွးတၢ်ကါတၢ်ဘၣ်က့နၤ, ယနၢ်ဟူဝဲဒၣ်လၢညါခါဒီး ပှၤတဲကိၤတဲဒိဝဲဒၣ်ဖဲ တၢ်လူၢ်တခွံတခွဲးန့ၣ် အိၣ်ဝဲဒၣ်ဒီးဖုသးပှၢ် ဖုယ့ၤသ့းတပၢ်အဃိသတးန့ၣ်ဒီး ယဟဲလူၤဃုဝဲဒၣ်ဖုသးပှၢ်တဂၤန့ၣ်လီၤ. ဖုယ့ၤသ့းတမ့ၢ်ဘၣ်နီၤ ကဲဖုသးပှၢ်လီၤ. အဃိသတးန့ၣ်ဒီး ယဟဲတုၤဝဲဒၣ်လၢတၢ်လူၢ်ဒီး ယလီၤဘဲလၢထံပျဲမးနၤ, ဝဲဒၣ်မ့ၢ်သ့မ့ၢ်ဘၣ်ဒီး လဲၤကိးယၤလၢနတၢ်လီၢ်တၢ်ကျဲဒီး ဒုးအီယၤထံနီတကွံာ်ဖိမးနၤ, ပှၤယမ့ၢ်အီဘၣ်ထံတကွံာ်ဒုး ဘၣ်ဒီးယသးကမုာ်ဖးဒိၣ်ညါ. တမံၤဂ့ၤတမံၤဂ့ၤဒီး ဟဲပၠးယခံဒီးနီၤ ယကက့ၤကိးနၤလၢအဝဲဒၣ်ယကစၢ်အဒၢးန့ၣ်, အဒၢးတမ့ၢ်ဘၣ် အဒဲအီၤ. ဖဲန့ၣ်ခါန့ၣ်ဒီး ပှၤအဝဲဒၣ်ကၠီၤသဒါန့ၣ်နီၤ ပိာ်ထီၣ်ဝဲဒၣ်ထိၣ်စၢဖိတဘ့ၣ်န့ၣ်ခံန့ၣ်နီၤ, လဲၤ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 တစ့ဖိလီၤဒီး လဲၤတုၤဝဲဒၣ်လၢတၢ်လီၢ်တတီၤလီၤန့ၣ်နီၤ အိၣ်ဝဲဒၣ်ဒီးဒဲတဖျၢၣ်န့ၣ်လီၤနီၤ. အိၣ်ဝဲဒၣ်ဒီးဒဲတဖျၢၣ်န့ၣ်ဘျီဒီး ပှၤကၠီၤသဒါန့ၣ်တဲ အဝဲဒၣ်ထိၣ်စၢဖိတဘ့ၣ်န့ၣ်တဲဝဲဒၣ်န့ၣ်, န့ၣ်ထံအိၣ်ဖဲတၢ်တတီၤန့ၣ်လီၤ, နလဲၤစံအီၣ်န့ၣ်နီၤ. ထိၣ်ဒုးတဲဒၣ်လၢအကလုၢ်ဒုးဟဲလီၤဃာ်လၢထိၣ်ကလုၢ်နီၤ, တၢ်မၢခီဒုးအဝဲတဲဒၣ်သ့ယဲန့ၣ်ဒီး တဲဝဲဒၣ်ကျိာ်ဘၣ်ကကနနၤနီၤ. တၢ်ဃိသတးန့ၣ်ဒီး ပှၤထိၣ်နဲၣ်ပၠးအီၤထံဘျီဒီး အဝဲလဲၤအီဝဲဒၣ်ထံန့ၣ်, အီဝဲဒၣ်ထံအီဘျဲဘျီန့ၣ်နီၤ ပှၤနၤ အဝဲတဲဝဲဒၣ်ထိၣ်စၢဖိတဘ့ၣ်န့ၣ် တၢ်ဘျုးဖးဒိၣ်ကံလီၤနီၤ, မ့တမ့ၢ်လၢနၤဘၣ်ဒီး ဘၣ်ဒီးယၤဒီး ယကရ့ဂ့ၤဖဲသ့ၣ်တခိၣ်န့ၣ်ကပၤလီၤ. ဒီးတမံၤဂ့ၤတမံၤဂ့ၤဒီး ဒ်သိးယတဲတ့ၢ်နၤမုၢ်အသိးန့ၣ် ဘၣ်ဆိကမိၣ်နီတမံၤတဂ့ၤနီၤ, အဝဲဒၣ်ယကစၢ်တဂၤန့ၣ်ဒုး ဒ်သိးအခိၣ်နူာ်န့ၣ် တမၤတၢ်အါအါလၢၤဘၣ်အဃိသတးန့ၣ်ဒီး အဝဲထံၣ်နၤမုၢ်ဂုတကျ့ၣ်ဘူးနၤဘၣ် တကျၣ်ဘူးနၤဘၣ်န့ၣ်လီၤ. ဖဲန့ၣ်ခါန့ၣ်ဒီး ကၠီၤသဒါစံးဝဲဒၣ်, ဒီးအံၤ မ့ၢ်သ့မ့ၢ်ဘၣ်ဒီး နတဲပၠးစါယၤတစဲးအိၣ်မးနၤ, ဘၣ်မနုၤဃိနကစၢ်မုၣ်တဂၤန့ၣ် အကဲထီၣ်သးလၢခိၣ်နူာ်တမၤတၢ်ဘၣ်လၢနတဲလၢအပျုၢ်လဲၣ်န့ၣ်လဲၣ်နၤ. တၢ်ဂ့ၢ်တခါအံၤ မ့ၢ်ဘၣ်တဲန့ၣ် လီၤသးဆါဒိၣ်မး. တၢ်ဃိသတးန့ၣ်ဒီး ယကစၢ်မုၣ်တဂၤအံၤန့ၣ် အဝဲသးဟ့ဝဲဒၣ်ပှၤပိာ်ခွါန့ၣ်လီၤ. ဒီးမ့ၢ်ယဲနတဲပၠးထံၣ်သု ယကနၣ်စါပၠးယၤ. မ့ၢ်ဘၣ်တဲတတီန့ၣ်နီၤ ယကစၢ်တဂၤအံၤနီၤ အဝဲမံၤဝဲဒၣ်လၢ နီၢ်ဖီနွံန့ၣ်လီၤနီၤ. ယကစၢ်တဂၤအံၤနီၤ အမံၤဝဲဒၣ်လၢနီၢ်ဖီနွံ. လၢညါခါန့ၣ်နီၤ အဝဲအိၣ်ဝဲဒၣ်ဒီးအမိၢ်ဒီးအပၢ်သဲးကကနနၤလီၤ လၢတဝီတဖျၢၣ်အပူၤန့ၣ်. လၢခံဘျီန့ၣ်နီၤ ဘၣ်တိၢ်နီၣ်ဝဲဒၣ်ဒီးတၢ်ပိာ်ခွါတဂၤက့ အဝဲအဲၣ်ဘၣ်ဝဲဒၣ်နီၢ်ဖီနွံ, အဲၣ်ဘၣ်ဝဲဒၣ်နီၢ်ဖီနွံနီၤ. ဖဲန့ၣ်နီၢ်ဖီနွံအီၤဒုဒီး တၢ်တမ့ၢ်ပှၤကဲဒိၣ်ယဲဘၣ်နီၤ, ဒီဖိမိၢ်ဒီဖိပၢ်သၢဂၤန့ၣ် ကဲဝဲဒၣ်ပှၤမၤလၢဂီၤအီၣ်လၢဟါက့လီၤ. ဒီးတဝီတဖျၢၣ်န့ၣ်ပူၤအီၤဒီး အဝဲဒိၣ်တၢ်ဂ့ၤပၠးဒီးက့. ဖဲန့ၣ်ခါဒီး နီၢ်ဖီနွံန့ၣ်နီၤ အဝဲဘုၣ်ယၤလၢအဒၢးမးနီၤ, ယဘၣ်ကဲဝဲဒၣ်ထိၣ်တဘ့ၣ်လၢအဝဲဘုၣ်ယၤလၢအဒၢး မၤလိယၤဘၣ်တဲလိပှၤကညီကျိာ်ယဲန့ၣ်ယဲန့ၣ်ယဲန့ၣ်အဃိသတးန့ၣ်ဒီး တုၤလၢယတဲတၢ်ဘၣ်ယဲယဲအံၤန့ၣ် အဃိသတးန့ၣ်ဒီး လၢခံဘျီ ဘၣ်တိၢ်နီၣ်ဝဲဒၣ်လၢတၢ်ပိာ်ခွါတဂၤက့နၤ, တၢ်ပိာ်ခွါတဂၤန့ၣ်ဒီး အဝဲအဲၣ်ဘၣ်ဝဲဒၣ် ယကစၢ်မုၣ်နီၢ်ဖီနွံက့. လၢနီၢ်ဖိနွံအီၤဒုးကွၢ်အီၤတဂ့ၤဘၣ်နီၤ. ဘၣ်မနုၤဃိနီၢ်ဖိနွံကွၢ်အီၤတဂ့ၤ, နီၢ်ဖိနွံတအဲၣ်အီၤဘၣ်လဲၣ်န့ၣ်, တၢ်ဝဲကဲဝဲဒၣ်ပှၤလၢအၢသံတဂၤလဲၣ်, အိၣ်ဟးအီသံး, ဟးအီသံးဒီးမၤအိၣ်မံၤမၤအိၣ်သၣ်, မ့ၢ်ဘၣ်တဲတတီကယဲၢ်ပှၤပိာ်မုၣ်လၢ အဝဲထံၣ်ဝဲန့ၣ် ကွၢ်ဝဲဂ့ၤကိးဂၤဒဲးလီၤ. တုၤလၢအတၢ်မ့ၢ်အဲၣ်ဆၢအီၤဘျီန့ၣ်နီၤ, အဲၣ်ဝဲဒၣ်တလါခံလါဘျီဒီး ပာ်တီၢ်ဝဲဒၣ်ဒီး အဲၣ်လီၤလၢသီတဂၤဒီး, တကၠိၢ်တလီၢ်ဒီးပာ်တီၢ်ဒီး အဲၣ်လီၤလၢသီတဂၤဒီး, တၢ်ဃိသတးန့ၣ်နီၤ နီၢ်ဖိနွံအီၤဒီးသ့ၣ်ညါဝဲဒၣ်အဂ့ၢ်အကျိၤဘျီဒီး နီၢ်ဖိနွံတအဲၣ်ဝဲဒၣ်အီၤဘၣ်န့ၣ်လီၤနီၤ. ဒ်သိးလၢခံဒီးတၢ်နီၢ်ဖိနွံအီၤဒီး အမိၢ်ဒီးအပၢ်ဒုးကဲဝဲဒၣ်ပှၤဖှီၣ်ပှၤယာ်ဖိတဂၤက့နီၤ, တၢ်လဲၤမၤထီၣ်ဝဲဒၣ်ကမၣ်လၢ ဝဲဒၣ်တၢ်ပိာ်ခွါတဂၤန့ၣ်အိၣ်ပျ့ၤမး, လၢခံဘျီဒီးတုၤလၢလီၤက့ၤဝဲဒၣ်တတိၤဘၣ်ဘျီဒုန့ၣ်နီၤ တၢ်ပိာ်ခွါတဂၤန့ၣ်တဲအီၤလၢ သုလီၤကကမၣ်မ့ၢ်တတိၤဘၣ်န့ၣ်, သုဘၣ်မၢသုဖိမုၣ်အဲၣ်လၢယၤ, သုဖိမုၣ်မ့ၢ်တအဲၣ်လၢယၤဘၣ်ဒီး သုကဘၣ်လီၤတိၤအံၤသုကမၤနီၤ. တၢ်ဃိသတးန့ၣ်ဒီးတုၤလၢခံ နီၢ်ဖိနွံန့ၣ် သ့ၣ်ညါဝဲဒၣ်ကဲန့ၣ်ဘျီန့ၣ်, နီၢ်ဖိနွံန့ၣ်တအဲၣ်ဒိးအဲၣ်အီၤဘၣ်နီၤ. တဘၣ်ဆၣ်န့ၣ်လၢမုၢ်အိၣ်တနံၤလီၤန့ၣ်, အဝဲဟဲဝဲဒၣ်လၢနီၢ်ဖိနွံအမိၢ်ဒီးအပၢ်ဒၢးန့ၣ်နီၤ, ဘၣ်လၢနီၢ်ဖိနွံအမိၢ်ဒီးအပၢ်အီၤဒုးတအိၣ်က့ဘၣ်. တၢ်ဝဲဟဲထီၣ်လၢဒၢးဘျီဒီး မၤသးဒ်သိးလၢ အကဖီၣ်ဆူၣ်ဝဲဒၣ်နီၢ်ဖိနွံန့ၣ်လီၤနီၤ. မၤသးဒ်သိးလၢကဖီၣ်ဆူၣ်နီၢ်ဖိနွံဘျီဒီး နီၢ်ဖိနွံအီၤဒီးဂဲၤပျုၢ်ဂဲၤပြီၤဝဲဒၣ်န့ၣ်နီၤ. ဂဲၤပျုၢ်ဂဲၤပြီၤဝဲဒၣ်ဘျီဒုဒီးလၢခံဘျီဒုန့ၣ်ဒီး နီၢ်ဖိနွံအမိၢ်ဒီးအပၢ်န့ၣ် ဟးက့ၤထီၣ်လၢဒၢးပူၤဒီးထံၣ်ဝဲဒၣ်လၢတၢ်တဂၤကဖီၣ်ဆူၣ်အဖိမုၣ်ဧဲ. တၢ်ဃိသတးန့ၣ်ဒီး နီၢ်ဖိနွံအမိၢ်ဒီးအပၢ်န့ၣ်နီၤ ဖီၣ်ထီၣ်န့ၢ်ဝဲဒၣ်ဃဲၤဘျီဒီး ဟဲတဲဝဲဒၣ်တရံးဆါဖိ လီၢ်ခၢၣ်နၤအံၤ နသးတဂ့ၤနီတစဲးမး နကူၣ်ဒၣ်ကဲကဲအံၤဟီနီၤ. ဖဲအဝဲဟဲလၢကကျီသံဝဲဒၣ်ပှၤတဂၤန့ၣ်အခါန့ၣ်နီၤ ပှၤတဂၤန့ၣ်အီၤဒီးထုးထီၣ်လၢဒီဘျီန့ၣ်နီၤ အဝဲဆဲးဝဲဒၣ်နီၢ်ဖိနွံအပၢ်ဖုဖၢတထံၣ် နီၢ်ဖိနွံအမိၢ်ဖုဖၢတထံၣ်ဘျီဒီး နီၢ်ဖိနွံအမိၢ်ဒီးအပၢ်န့ၣ်လီၤဃံၢ်ထံးခံဝဲဒၣ်ဖဲန့ၣ်လီၤနီၤ. လၢခံဘျီဒီး ပှၤတၢ်အိၣ်ဖှိၣ်ခွါတဂၤန့ၣ်ဒီး စံၣ်လီၤလၢလၢဒၢးဘျီဒီး စံၣ်ဃုာ်ဝဲဒၣ်လၢတၢ်လီၢ်ဃၣ်ဃၢၤန့ၣ် ဖဲန့ၣ်ခါန့ၣ် နီၢ်ဖိနွံအီၤန့ၣ်ဒီး မၤတဘၣ်နီတဘျီဒီး ကွၢ်လီၤဝဲဒၣ်အမိၢ်မဲာ်ဒီးအပၢ်မဲာ်ဘျီဒီး တတးဟိဘျီန့ၣ်နီၤ အမိၢ်ဒီးအပၢ်န့ၣ်သံတဒၣ်အီၤဝဲဒၣ်န့ၣ်နီၤ. တုၤလၢအမိၢ်အပၢ်သံတဒၣ်ဘျီန့ၣ်နီၤ နီၢ်ဖိနွံဂၤန့ၣ်နီၤ မ့ၢ်အသးဘၣ်ဒိဧါသ့ ဟီၣ်ဟီၣ်ဟီၣ်တထီၣ် ကတဲတၢ်ဒီးတဲတၢ်တထီၣ်လၢၤဘျီဒီး တုၤလၢအီၤဒီးယၤဘၣ်ဟဲအိၣ်အံၤလၢပှၢ်ပူၤကဲကဲန့ၣ်လီၤနီၤ. ဒီးမိၢ်ဒီးအပၢ်သံဒီး ဖဲန့ၣ်ခါန့ၣ်နီၤ အဝဲဒၣ်ကၠီသဒါစးဝဲဒၣ် အမ့ၢ်အိၣ်လၢတဝီပူၤန့ၣ်ဒီး ဘၣ်လီၤတအိၣ် ဘၣ်မနုၤဃိအဝဲတအိၣ်လၢတဝီဘၣ်လဲၣ်န့ၣ်နီၤ လၢခံန့ၣ် ပှၤတၢ်အိၣ်ဖှိၣ်ခွါတဂၤန့ၣ် အဟဲမၤန့ၢ်ဝဲဒၣ်နီၢ်ဖိနွံဒီး တၢ်ဘၣ်မဲာ်ဘၣ်နါမး. လၢခံဘျီန့ၣ်နီၤ နီၢ်ဖိနွံတအဲၣ်အီၤဘၣ်နီၤ အဝဲမၤနာ်ဂ့ၤဒီးတၢ်ဘၣ်မဲာ်ဘၣ်နါနာ်ဂ့ၤနီၤ တၢ်ယဲဒၣ်ဟီဒီး ယကဲထိၣ်တဘ့ၣ်လၢယကျၢၤတၢ်လံဃိသးန့ၣ်ဒီး ဖဲအဝဲဟဲမၤနီၢ်ဖိနွံဒီးတၢ်ဘၣ်မဲာ်ဘၣ်နါအခါန့ၣ်နီၤ ယဲဒၣ်န့ၣ်ယကူးကျဲးစၢးကိးဝဲဒၣ်နီၢ်ဖိနွံ ကူးကျဲးစၢးတဲပၠးအီၤန့ၣ်လီၤနီၤ. လၢခံဘျီန့ၣ်နီၤ နီၢ်ဖိနွံန့ၣ်ကနၣ်စကလုၢ်ဘျီန့ၣ်နီၤ အဝဲဒၣ်ပှၤတၢ်အိၣ်ဖှိၣ်ခွါန့ၣ် မၤဝဲဒၣ်တချုးနီတမံၤဘၣ်ဘျီဒီး တုၤလၢအဝဲဟးဃုဒီးသရူးသရၣ်ဘျီဒီး မၤပျုၢ်ဝဲဒၣ်စကစၢ်နီၢ်ဖိနွံန့ၣ်လီၤ. တၢ်လီၤသးကညီၤတၢ်လံနၤ, နီၢ်ဖိနွံအဂ့ၢ်အကျိၤအံၤ, ဒီးအဒိၣ်တၢ်အီၤဒီးဂ့ၤမးဒီး ကဲထီၣ်ပၠးယဲကဲဘျီဒီး, မ့ၢ်ကဲန့ၣ် အဟဲအိၣ်ဖဲပှၢ်တပှၢ်အံၤဖးယံာ်လံဧါ. ဖးယံာ်လံ, မ့ၢ်ဘၣ်တဲတတီန့ၣ် ယၤလီၤ ယကွၢ်ထွဲဂ့ၤဝဲဒၣ်ယကစၢ်တဂၤအံၤ, မ့မ့ၢ်လၢ ဒဲတဖျၢၣ်အံၤဟီဒုဒီး ကဲဝဲဒၣ်ဒ်သိးလၢညါမိၤဆိသ့ၣ်တဖၣ်ဟဲဃုခးတၢ်တ့ထီၣ်အဒဲလီၢ်ဘျီဒီး, ယဲဒၣ်န့ၣ်ယဟဲအိၣ်ဝဲဒၣ်ဒီးနီၢ်ဖိနွံဖဲဒဲတဖျၢၣ်အံၤန့ၣ်, တဘျီတခီၣ်ဒီးနီၢ်ဖိနွံအဝဲမ့ၢ်နီၣ်လီၤသးဒ်သိးအကဲပှၤကညီန့ၣ်နီၤ တဲသကိးတၢ်လၢယၤ ယတဲပၠးအီၤတၢ်ဂ့ၢ်တၢ်ကျိၤဘျီဒီး အဝဲနာ်က့ပျ့ၢ်ဂ့ၤထီၣ်ဝဲဒၣ်အဒဲတဖျၢၣ်ဒီး ကွၢ်အိၣ်မးသ့ဖိတဂၤဂီၢ်ဖိယ့, မ့မ့ၢ်ယဲယကဲထိၣ်ဘျီဒီး ယအိၣ်သ့လၢတၢ်လီၢ်ကိးပူၤဒဲးလီၤယၤဒီး, ဖဲန့ၣ်ခါန့ၣ်နီၤ ဝဲဒၣ်ကၠီသဒါန့ၣ်တဲဝဲဒၣ် ပှၢ်နၤ ယနၢ်ဟူဘၣ်တၢ်ယဲဒီး ယသးတမုာ်က့ဘၣ်. တမံၤဂ့ၤတမံၤဂ့ၤဒီး အဝဲဒၣ်ထိၣ်တဘ့ၣ်န့ၣ်တဲထီၣ်ဝဲဒၣ်, တမံၤဂ့ၤတမံၤဂ့ၤနီၤ, အဝဲဒၣ်နလဲၤဃုဖုသးပှၢ်တဂၤန့ၣ်နီၤ, နမ့ၢ်ထံၣ်ဘၣ်ဖုးဖုသးပှၢ်တဂၤန့ၣ်ဘျီဒုဒီး အဝဲဒၣ်ကးပရၢန့ၢ်ယၤက့နီၤ, ဒ်သိးယကစၢ်မုၣ်တဂၤအံၤကဂ့ၤထီၣ်ကဒါအဂီၢ်န့ၣ်နီၤ, ဘၣ်မၤကကလဲၣ်န့ၣ်နီၤ. ဖဲန့ၣ်ခါန့ၣ်ဒီး ကၠီသဒါတဲအီၤ နီၤ, တၢ်တနၤန့ၣ် ကၠီသဒါမံဝဲဒၣ်ဖဲဒဲပူၤန့ၣ်နီၤ, မ့မ့ၢ်လၢအဝဲဒၣ် မ့မ့ၢ်လၢနီၢ်ဖိနွံအီၤဒုန့ၣ်နီၤ, မံဝဲဒၣ်လၢအကျိာ်န့ၣ် မၤတတဲလၢကၠီသဒါနီတဖျၢၣ်ဘၣ်. အဃိသတးန့ၣ်ဒီး တုၤလၢမုၢ်ဝါထီၣ်ဘျီန့ၣ်နီၤ, ကၠီသဒါန့ၣ် စံးဘျုးစံးဖှိၣ်ဝဲဒၣ်ထိၣ်ကၢဝဲတဘ့ၣ်န့ၣ်ဘျီဒီး လဲၤဒီးဝဲဒၣ်လၢတၢ်လီၢ်အဂၤတလိၣ်န့ၣ်လီၤ. လဲၤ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 ဒုနၤ လၢအတၢ်ပညိၣ်ဒုမိၣ်သးထံၣ်လိာ်သးဒီး ပှၤတဲလၢဖုဖဲအံၤတဂၤအံၤနီၤ, အဝဲဒွးတၢ်ကါတၢ်ဘၣ်တဂၤန့ၣ်နီၤ. ဖဲန့ၣ်ခါန့ၣ်ဒီး အဝဲလဲၤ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 မးနၤ, ပှၤဆိကမိၣ်ဝဲဒုယၤဒုတကဲလၢၤဘၣ်နီၤ, တမ့ၢ်လၢယကတိဒီးဖုတဂၤအံၤလၢၤဘၣ်နၤ. ဖဲန့ၣ်ခါန့ၣ် ပှၤအသးဖိလီၤဆံးနၤဧၢ, ပှၤဖဲန့ၣ်ခါန့ၣ် အကစၢ်ဂုာ်ကျဲးစၢးပာ်ဆူၣ်ထီၣ်သးဒ် အလၤ ယကဲပိာ်ခွါဒီး ဆ့ၣ်နီၤလၢဒ်သးဖၢခိၣ်ဒီး ဘၣ်နီတမံၤဝဲလဲၣ်နၤ, ကမၤတုၤလၢဟးဃုဘၣ်လဲၣ်. ကွၢ်ဖဲန့ၣ်ခါန့ၣ် အဝဲလဲၤမးလဲၤလဲၤမးလဲၤ ထီၣ်ပၠးကစၢၢ် ထီၣ်ပၠးကစၢၢ်လီၤ ထီၣ်ကစၢၢ်လီၤတကွၢ် ထီၣ်ကစၢၢ်လီၤတကွၢ်ဘျီန့ၣ်နီၤ, လၢခံဒီးပှၢ်ဘူးတကဲလၢၤဘၣ်နၤ မ့ၢ်ယကထံၣ်ဒီးဖုတဂၤအံၤဒံးဧါနၤ, အဝဲဆ့ၣ်နီၤအိၣ်ဖဲသ့ၣ်ကဒုလာ်အခါန့ၣ်နီၤ, ဆ့ၣ်နီၤဆ့ၣ်နီၤဆ့ၣ်နီၤလီၤ အဝဲဘိကမံဘၣ်သး, မၤသးဒ်လီၤတၢ်ဒုးတၢ်ကလၤန့ၣ်နီၤ, စံၣ်ဖၠးဝဲဒၣ်အမဲာ်ညါန့ၣ် ဆီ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 ဘျီဒီး တၢ်ထီၣ်ဆူကစၢၢ်ဒီခိၣ်တစဲး, ဝဲဒုးပှၤကညီကဘၣ်အိၣ်ဒီးဟီ, ဖဲန့ၣ်ခါန့ၣ်ဒီး ကၠီၤသဒါဂဲၤထၢၣ်ကရီကဒါဘျီဒီး လူၤဃိဝဲဒၣ်တၢ်ဒုးကလၤ စံၣ်ဖၠးဝဲဒၣ်အမဲာ်ညါမုၢ်ဂ့ၤန့ၣ်နီၤ, စံၣ်ထီၣ်စံၣ်ထီၣ်စံၣ်ထီၣ် လဲၤထီၣ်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 ဘျီဒီး တုၤဝဲဒၣ်လၢကစၢၢ်ဒီခိၣ်ဘျီန့ၣ်နီၤ, အိၣ်ဝဲဒၣ်ဒီးချၢၣ်ဖးဒိၣ်တထူၣ်ဖဲန့ၣ်လီၤနီၤ, ချၢၣ်ဖးဒိၣ်န့ၣ် တမ့ၢ်ချၢၣ်ဖးဒိၣ်ဘၣ်, တၢ်ချၢၣ်ထီၣ်ဘံပာ်သ့ၣ်ဘျီဒုဒီး အခီၣ်ထံးကဲန့ၣ်မ့ၢ်နီၤ, ကွၢ်ဖျါဝဲဒၣ်ချၢၣ်ဖးဒိၣ်တခိၣ်, တၢ်မၤဟီဒုတမ့ၢ်လၢချၢၣ် original ဒီတခိၣ်ခိၣ်ဘၣ်မ့ၢ်နီၤ, ကဲဝဲဒၣ်ဝဲထီၣ်ဘံပာ်သ့ၣ်ဧါ ဖဲန့ၣ်ခါန့ၣ်ဒီး အဝဲထံၣ်ဝဲဒၣ်လၢဖုသးပှၢ်တဂၤန့ၣ်လီၤ. အတၢ်ဆ့ၣ်နီၤလၢချၢၣ်တခိၣ်န့ၣ်အခီၣ်ထံးန့ၣ်, ဖဲန့ၣ်ခါန့ၣ်နီၤ ကၠီၤသဒါန့ၣ်နီၤ ပှၢ်တမံၤတမံၤဒီးဖုတဂၤအံၤလီၤဝဲဒုး ဖဲန့ၣ်ခါန့ၣ်နီၤ အဝဲဘါလီၤဝဲဒၣ်ဖုတဂၤန့ၣ်ဝံၤဘျီန့ၣ်နီၤ ဖုတဂၤန့ၣ်တတဲအီၤတၢ်နီတမံၤဘၣ် အကစၢ်တဲတဂၤလီၤ. ဖုဧၢနၤ, ယဲဒၣ်ဒုးယမံၤလၢကၠီၤသဒါလီၤနီၤ, ယအိၣ်ဒၣ်ဃီသဝီလၢလၢ်ခီတကပၤန့ၣ်လီၤ. ယလီၤဘၣ်တၢ်ကီတၢ်ခဲနီၤ, ဖဲယဟဲလၢကျဲန့ၣ်နီၤ ယထံၣ်စ့ၢ်ကီးဒီးပှၤတဝီတဖျၢၣ်က့နီၤ, အတၢ်လီၤဒိလၢထံနီၤ, အတဝီန့ၣ်ထံသ့နိသ့, မ့ၢ်ဝံၤဘျီဒီးမၤတသ့မၤတဘၣ်ဘၣ် လိၣ်ဘၣ်တၢ်မၤစၢၤက့, မ့ၢ်ဝံၤဘျီဒီးယဟဲဒီးလၢညါညါဒီး ယတိၢ်နီၣ်ဒီးလၢတၢ်ပိာ်မုၣ်တဂၤဒီး ပှၢ်တၢ်ပိာ်မုၣ်တဂၤန့ၣ် ယကွၢ်အီၤဒုးလီၤအဲၣ်ဂ့ၤမးနီၤ, မ့ၢ်ဝံၤဘျီဒီး မ့ၢ်ဘၣ်တဲတီယသးအိၣ်အီၤက့လီၤ. တမံၤဂ့ၤတမံၤဒီး ဒ်သိးအဝဲဒၣ်အကနီၣ်လီၤက့ၤသးအဂီၢ် ဒီးယဟဲဃ့တၢ်မၤစၢၤလၢနအိၣ်န့ၣ်လီၤ ဖုဧၢနၤ. ဖဲန့ၣ်ခါန့ၣ်မးဒီး လၢအကစၢ်တၢ်ဂ့ၢ်လၢအဟဲတဲ မိၣ်သးစးဝဲန့ၣ်မးတတဲဘၣ်လၢၤဘၣ်, အဝဲတဲလၢပှၤတၢ်ဂ့ၢ်လဲၣ်လဲၣ်. ဖဲန့ၣ်ခါန့ၣ်မးဒီး ဖုသးပှၢ်တဂၤတဲဝဲဒၣ် နကစၢ်တၢ်ဂ့ၢ်အီၤဒုးနတစးဘၣ်နီၤ, မ့မ့ၢ်လၢပှၤဃၣ်ဃၢၤတၢ်ဂ့ၢ်အီၤဒုး နဂုာ်ကျဲးစၢးမၤလၢတၢ်မဲာ်ညါမုၢ်နီၤ, နတၢ်ပာ်သူၣ်ပာ်သးန့ၣ်ဂ့ၤလီၤ ဖုလံၤဂ့ၤလီၤ. ဖဲန့ၣ်ခါန့ၣ်နီၤ ဖုသးပှၢ်န့ၣ်တဲဝဲဒၣ်အီၤ ဒ်သိးနတဲဝဲဒၣ်တဝီတဖျၢၣ်န့ၣ် ထံကၤနိကၤထံလီၤသ့ဒုးနီၤ, သုကဘၣ်လဲၤကွၢ်ဝဲဒၣ်လၢထံကျိလၢထံခံတကပၤန့ၣ်မး သုကသ့ၣ်ညါလီၤ. မ့ၢ်ဖဲတၢ်ပိာ်မုၣ်ဖဲနတဲအခိၣ်နူာ်တမၤတၢ်ဘၣ်အပျုၢ်တဂၤန့ၣ်နီၤ, နကဘၣ်ဃုန့ၢ်အီၤအတၢ်အဲၣ်ခွါလၢကဘၣ်မ့ၢ်ပှၤလၢကလဲၤဃုာ်က့ၤဃုာ်လၢအီၤ, ဝဲဒၣ်အတၢ်ဘူၣ်တၢ်ဝံမ့ၢ်လီၤဃုာ်န့ၣ်နီၤ, ပတဲဒိနမ့ၢ်သ့ၣ်ညါလၢအတၢ်ပိာ်ခွါ ကမ့ၢ်ဘၣ်ဖုးပှၤလၢကကဲအတၢ်ပိာ်ခွါလၢ အဝဲမ့ၢ်ဘၣ်လဲၤဃုာ်က့ၤဃုာ်တဂၤန့ၣ်နီၤ, အဝဲဒၣ်နမၢအလဲၤဖီၣ်ဝဲဒၣ်အစုထွဲန့ၣ်နီၤ, အကက့ၤနီၣ်လီၤက့ၤသး အကက့ၤကဲထီၣ်ကဒါပှၤလၢ ဒ်သိးလၢညါလီၢ်လီၢ်န့ၣ်လီၤနီၤ. ဖဲန့ၣ်ခါန့ၣ်နီၤ ပှၢ်ဝဲဒၣ်ကၠီၤသဒါန့ၣ် သ့ၣ်ညါဝဲဒၣ်ကဲန့ၣ်ဘျီဒုး, ဖုဧၢ, တၢ်ဘျုးဖးဒိၣ်ကံလီၤနီၤ, ယဲဒၣ်ဒုးယတၢ်ကဆၢကတီၢ်တအိၣ်အါဘၣ်, တၢ်ဃူသးန့ၣ်ဒီး ယကက့ၤလီၤကဒါလီၤနီၤ, ယကက့ၤမၤစၢၤကဒါပှၤသ့ၣ်တဖၣ်န့ၣ်ဒံးနီၤ, ဒ်သိးနတဲယၤန့ၣ်. ဖဲန့ၣ်ခါဒီး အဝဲတကၢထီၣ်ခံလၢကက့ၤလီၤကံဒီး ဖုသးပှၢ်တဂၤန့ၣ်တဲဝဲဒၣ်, တၢ်လံၤခွါဧၢနီၤ, နဂ့ၢ်တအိၣ်လၢၤဘၣ်နီၤ, ဟူနဂ့ၢ်တအိၣ်လၢၤဘၣ်, တၢ်ဃူသးန့ၣ် နမ့ၢ်ကက့ၤစံၣ်လၢနခီၣ်ခါခါအံၤဒုးနီၤ နကဘၣ်က့ၤဝဲဖးယံာ်ညါ, တလိၣ်လိၣ်နကတုၤလၢပှၤအိၣ်န့ၣ် ပှၤသ့ၣ်တဖၣ်န့ၣ်သံလၢာ်လီၤ. အအံၤဖုကတဲနၤနီၤ, ဆူညါသၢသီန့ၣ်နီၤ နက့ၤမ့ၢ်တုၤလၢပှၤသ့ၣ်တဖၣ်န့ၣ်အိၣ်န့ၣ် နမၤစၢၤအီၤန့ၣ်လီၤ. မ့ၢ်တလၢသၢသီဘျီန့ၣ်နီၤ ပှၤတဝီဖိလၢထံကၤနိကၤဒီးတၢ်ပိာ်မုၣ်တဂၤန့ၣ်နီၤ သုမၤစၢၤအီၤ နမၤစၢၤအီၤတန့ၢ်လၢၤဘၣ်. ဒ်သိးနမၤစၢၤအီၤကန့ၢ်န့ၣ်နီၤ ဖုသးပှၢ်ကဟ့ၣ်လီၤနၤ ကသံၣ်သၢဖျၢၣ်, ကသံၣ်သၢဖျၢၣ်န့ၣ်နီၤ အဂ့ၢ်အိၣ်ဒ်သိးဝဲဒၣ်ညၣ်အိၣ်လၢပီၣ်လဲၣ်ပူၤ ယူၤထံကၢၤကၠါတဘ့ၣ်ဂ့ၢ်ပှဲၤပှဲၤတဘ့ၣ်လီၤနီၤ. မ့ၢ်ဝံၤလီၤန့ၣ် ဖုကဟ့ၣ်နၤဒီးကသ့ၣ်ဝါတဒုလီၤနီၤ. ဖဲန့ၣ်ခါန့ၣ်ဒီး ပှၢ်ဖုတဂၤန့ၣ် တဲအီၤဒ်န့ၣ်ဘျီဒီး အဝဲဟဲဒိးလီၤအစုဘျီဒီး ဖုသးပှၢ်တဂၤန့ၣ်နီၤ ဖ့ၣ်ဒုးဝဲဒၣ်အီၤ ကသံၣ်သၢတိၢ် ပှၢ်နၤ အဝဲဆိကမိၣ်ဒုးတလီၤဆီလၢၤဘၣ် ယကအီၣ်လီၤညီနၤ. ပှၢ်နၤ ဖဲအဝဲအီၣ်လီၤဝဲဒၣ်တသံၣ်သၢတိၢ်န့ၣ်နီၤ ပှၢ်မၤသးဒ်သိးအဂ့ၢ်ဘၣ်ထီၣ်ထီၣ်တထံၣ်ဃီန့ၣ် ဘၣ်ဒုးဘၣ်ဒ့ကဲးကဲးဂ့ၢ်ပှဲၤပှဲၤနၤ. တတးဝံၤလီၤန့ၣ်နီၤ ဖုဂၤန့ၣ်တဲအီၤန့ၣ် ကသ့ၣ်ဝါတဒုန့ၣ် ဒ်နဒၢးထီၣ်ဘျီန့ၣ် ဖဲနလိၣ်ဘၣ်တၢ်န့ၣ် နလဲၤတုၤချ့မးလီၤနၤ. ဖဲန့ၣ်ခါန့ၣ်ဒီး တလီၤဆီလၢၤဘၣ် ဖုဧၢ တၢ်ဘျုးဖးဒိၣ်ကံလီၤနီၤ. လၢနဘျုးနဖှိၣ်အဃိန့ၣ် စံးဘျုးနၤဒိၣ်မးလီၤ ဖုဧၢ. အဝဲဘါလီၤဝဲဒၣ်ဖုသးပှၢ်တဂၤန့ၣ်ဝံၤဘျီဒီး ညိထီၣ်ဝဲဒၣ်လၢကသ့ၣ်ဝါဒုန့ၣ်လိၤလီၤဒီး ပှၢ်ကသ့ၣ်ဝါတဒုန့ၣ် စံၣ်တပှၢ်တၢၢ် ခီမးတတုၤလီၤလၢဟီၣ်ခိၣ်ဖျၢၣ်ဘၣ် တဲဒၣ်ဖိစၢ်န့ၣ် တၢ်ယူၤလၢတၢ်ဖးဖီရုၢ်ရုၢ်နၤ. မ့ၢ်ဧါတမ့ၢ်ဧါဒုးတဲတဘၣ်နီၤ ပှၤတဲပျဲယဲဒီး ယတဲယဲယဲလီၤ. အဃိသတးန့ၣ်ဒီး ပှၢ်အဝဲဟဲက့ၤ ဟဲက့ၤ ဟဲက့ၤ ဟဲက့ၤလီၤဒီး ဟဲက့ၤတုၤဝဲဒၣ်လၢ တၢ်ပိာ်မုၣ်တဂၤန့ၣ်အအိၣ်န့ၣ်လီၤနီၤ. ဟဲက့ၤတုၤဝဲဒၣ်လၢနီၢ်ဖီနွံအအိၣ်ဘျီန့ၣ်နီၤ ထိၣ်စၢဖိတဘ့ၣ်န့ၣ်တဲဝဲဒၣ် ကၠီၤသဒါန့ၣ်, နဟဲက့ၤတုၤလံမုၢ်, မ့ၢ်နထံၣ်လိာ်သးဒီးဖုသးပှၢ်တဂၤန့ၣ်က့ဧါ. ယထံၣ်လီၤ. တၢ်ဒ်သိးဝဲလဲၤခါလဲၤဒီဒူၣ်ညါနီၤ, ဖဲဖုသးပှၢ်ဒုးအီၤကသ့ၣ်တဒုန့ၣ်ဒီး ဒုးအီၣ်လီၤကသ့ၣ်လီၤဒီး ပှၢ်ဝဲဟးက့ၤတုၤချ့မးနၤဧၢ, တဲအဖိစၢ်န့ၣ်, ဖဲန့ၣ်ခါန့ၣ်ဒီး နကးကျၢန့ၢ်ဝဲဒၣ် ယကစၢ်မုၣ်တဂၤက့ဧါ, တၢ်ဂ့ၢ်တၢ်ကျိၤလၢဖုသးပှၢ်အိၣ်န့ၣ်, ယကးကျၢအီၤ ယကးနၤနၤလီၤ. အဃိသတးန့ၣ်ဒီး ဖုသးပှၢ်တဲနၤကယလဲၣ်နၤ, ဖုသးပှၢ်တဲဝဲဒၣ် ပှၤပိာ်ခွါလၢကဘၣ်မ့ၢ်ဝဲဒၣ်ပှၤလၢကဘၣ်လဲၤဃုာ်က့ၤဃုာ်လၢအီၤ ကဘၣ်ဆီဟံၣ်ဆီဃီလၢအီၤတဂၤန့ၣ် မ့ၢ်ဟဲဖီၣ်ဘၣ်အစုလၢအထွဲတခီတကပၤန့ၣ် အဝဲနီၣ်လီၤဂ့ၤသးဒ်သိးဒီးလၢညါအသိးန့ၣ်လီၤ. ဟ့, မ့မ့ၢ်ယၤနတၢ်န့ၣ်, ဒီးမ့ၢ်ဧါတမ့ၢ်ဧါဒုးတဲတဘၣ်ဘၣ်, ဖုသးပှၢ်လၢယလဲၤဃုထံၣ်လိာ်သးလၢအီၤတဂၤန့ၣ် အဝဲတဲယၤကဲကဲန့ၣ်မး. အၢဒီး တမံၤဂ့ၤတမံၤဂ့ၤဒုး, စုစ့ၣ်စုထွဲနၤ ထိၣ်စၢဝဲတဘ့ၣ်န့ၣ်တဲအီၤ, တၢ်လၢစုစ့ၣ်န့ၣ်ဖဲလီၤတကပၤ စုထွဲန့ၣ်ဖဲလီၤတကပၤ နဖီၣ်ပျဲယၤတထံၣ်သ့နၤ. အိ မ့ၢ်ဝဲယၤ နဲဒၣ်နစုတအိၣ်ဒီး အမ့ၢ်နီၤ တၢ်လၢစုစ့ၣ်စုထွဲန့ၣ် ပှၤတနီၤနီၤခွဲးကၢ်တဘၣ်က့ဘၣ်, ပှၤတနီၤနီၤဒုးကသ့ၣ်ညါဝဲဒၣ်လၢ အဝဲဒၣ် left ဒီး right မးနီၤ, ပှၤတနီၤနီၤဒုးစုစ့ၣ်စုထွဲတသ့ၣ်ညါဘၣ်. တၢ်အဃိသတးန့ၣ်ဒီး အၢယၤ မ့ၢ်ကဲန့ၣ် ယကမၤပျးနၤလံနီၤ ကွၢ်လၢအံၤ. ဖဲန့ၣ်ခါန့ၣ်နီၤ အဝဲလဲၤဝဲဒၣ်လၢနီၢ်ဖီနွံကပၤန့ၣ် ကၠီၤသဒါန့ၣ်, ကၠီၤသဒါလဲၤလၢနီၢ်ဖီနွံကပၤဘျီန့ၣ်နီၤ ကဲ ထိၣ်စၢဖိ နကွၢ်လံနီၤအံၤ, အစုဖဲယကဖီၣ်တခီန့ၣ် ကဲဝဲဒၣ်အထွဲလီၤ လၢဝဲတခီဒုးအစ့ၣ်ယါဒီး, ဖဲန့ၣ်ခါန့ၣ်နီၤ အဝဲဒၣ်ကၠီၤသဒါဖီၣ်ထီၣ်ဝဲဒၣ် နီၢ်ဖီနွံအစုထွဲတကပၤန့ၣ်တထံၣ်ဃီန့ၣ်နီၤ, နီၢ်ဖီနွံန့ၣ်မၤသးဒ်သိးအဝဲဟဲတနီၤထီၣ်ကစူၤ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 ဒ်သိးဒၣ်လဲာ်အီၤန့ၣ်နၤဧၢ. ဖဲန့ၣ်ခါန့ၣ်ဘျီဒီး အိၣ်တကၠိဖိဘျီဒီး ကၠီၤသဒါန့ၣ်တဲဝဲဒၣ်အံၤ အစုထွဲန့ၣ်တၢ်တခီအံၤ, အစုစ့ၣ်န့ၣ်လၢယတဖီၣ်တခီဘၣ်န့ၣ် နတိၢ်နီၣ်ဘၣ်လံဧါ. တိၢ်နီၣ်ဘၣ်လံနီၤ. ဖဲန့ၣ်ခါန့ၣ်မးဒီး နီၢ်ဖီနွံန့ၣ်နီၣ်လီၤက့ၤသးလံနၤ, အတနီၤတခါန့ၣ်လီၤမၢ်ဘျီ ဒ်သိးဒၣ်လဲာ်အီၤတခါန့ၣ်လီၤမၢ်ဘျီဒုဒီး, အဝဲကွၢ်ဃီၤဝဲဒၣ်ကၠီၤသဒါမဲာ်န့ၣ်, နကဲမတၤတဂၤလီၤ. ဟါ နကဲမတၤတဂၤလီၤ. နဟဲမၤယၤမနုၤဒ်လဲၣ် ဟါ နဟဲဖီၣ်လၢယစုအီၤ. ဖဲန့ၣ်ခါန့ၣ်မးဒီး ထိၣ်စၢဖိတဘ့ၣ်န့ၣ်တဲပျးဝဲဒၣ်, တမ့ၢ်ဘၣ် ကစၢ်မုၣ်ဧၢနီၤ, ပှၤတဂၤအံၤန့ၣ်နီၤ အကဲဝဲဒၣ်ပှၤလၢအမၤနီၣ်လီၤက့ၤနၤန့ၣ်လီၤ. လၢညါခါန့ၣ်နီၤ နသးပ့ၤနီၣ်သးဘျီန့ၣ်နီၤ နမၤသးဒ်သိးနီၣ်သးတကဲကဲ တနီၣ်သးဘၣ်တကဲကဲ, အဃိသတးန့ၣ်ဒီး လၢပှၤတဂၤအံၤအဃိန့ၣ်နီၤ နကဲထီၣ်အံၤလၢပှၤဂ့ၤတဂၤန့ၣ်လီၤ ကစၢ်မုၣ်ဧၢ. ဒီးအလဲၤကဲထီၣ်သးကလဲၣ် နတဲပျးစါယၤတစဲးအိၣ်မးနီၤ. ဖဲန့ၣ်ခါန့ၣ်ဒီး ကၠီၤသဒါန့ၣ်တဲဝဲဒၣ်, မ့ၢ်ဘၣ်တဲတတီန့ၣ်နီၤ အိၣ်တနံၤယဟဲထံၣ်လိာ်သးလၢနၤဘျီဒုန့ၣ်နီၤ နမၤတကွၢ်ကမဲာ်ဘၣ်. လၢထိၣ်စၢဖိတဘ့ၣ်အံၤနီၤ တဲပျးယၤနဂ့ၢ်နကျိၤသ့ၣ်မနုၤဝံၤလၢာ်ကၠီပျီဘျီဒီး လၢယလဲၤတိလိာ်သးဒီးဖုသးပှၢ်တဂၤန့ၣ်ဘျီန့ၣ်, ဖုသးပှၢ်တဂၤန့ၣ်တဲယၤလၢ ကဘၣ်မၤကဲန့ၣ်ကဲန့ၣ်အဃိသတးန့ၣ်ဒီးအံၤ, ယဖီၣ်ပျးဝဲဒၣ်ထိၣ်စၢဖိလၢနစုထွဲအဃိသတးန့ၣ်ဒီးအံၤ နကဲထီၣ်ကဲန့ၣ်လီၤ. ဟ့ ကၠီ, မ့ၢ်ကဲန့ၣ်ဒုး နကဲဝဲဒၣ်ပှၤတဂၤလၢ ကဘၣ်လဲၤဃုာ်က့ၤဃုာ်လၢယၤလီၤမၢ်နီၤ. မ့ၢ်ဘၣ်တဲတတီဒုး ယကဲဝဲဒၣ်ပှၤတဂၤလၢ ကဘၣ်လဲၤဃုာ်က့ၤဃုာ်လၢနၤန့ၣ်လီၤ. တၢ်မၢခီဒုဒီး ခဲခါအံၤဒုး ယၤဒုး ယကလဲၤဃုာ်က့ၤဃုာ်လၢနၤန့ၣ်နီၤ တၢ်ဆၢကတီၢ်တအိၣ်ဒံးဘၣ်. တၢ်မၢခီဒီး နမ့ၢ်သူၣ်အိၣ်သးအိၣ်ယၤနီၤ နမ့ၢ်ပာ်သူၣ်ပာ်သးယၤဒုဒီး ယကမၢနလဲၤအိၣ်ခိးယၤလၢယသဝီန့ၣ်ယၤ ယကက့ၤဆှၢနၤတကုာ်. မ့ၢ်တုၤလၢယက့ၤဆှၢနၤတုၤလၢလီၤန့ၣ်နီၤ နၤဒီးကသ့ၣ်တဒုအံၤဒီးထိၣ်ကၠီဖိန့ၣ်နီၤ လဲၤအိၣ်ခိးယၤလၢယသဝီန့ၣ်ယၤ. ဖဲန့ၣ်ခါဒီး နီၢ်ဖီနွံအီၤဒုဒီး တတဲတၢ်နီတမံၤလၢၤဘၣ်န့ၣ်နီၤ. မ့ၢ်ဒ်န့ၣ်ဒုနီၤ နကကဲဝဲဒၣ်ပှၤလၢ ယကဘၣ်လဲၤဃုာ်က့ၤဃုာ်တဂၤဒု ဖဲန့ၣ်တဲယၤန့ၣ် ယကကနၣ်နၤလီၤနီၤ. နီၢ်ဖီနွံန့ၣ်တဲအီၤဒ်န့ၣ်ဘျီဒီး ကဲကဲကဲ နၤဒ့မုၣ်, တလိၣ်မၤယုာ်လိာ်သးဘၣ်နီၤ ဟဲထီၣ်လၢကသ့ၣ်ခိၣ်အံၤ ကၠီကဘၣ်လဲၤမၤစၢၤဝဲဒၣ်ပှၤတဝီလၢ အလီၤဒိဒီးထံန့ၣ်အိၣ်တဝီတဖျၢၣ်ဒံး. တၢ်အဃိသတးန့ၣ်ဒီး မၤစၢၤတၢ်သ့ၣ်တဖၣ်န့ၣ်မ့ၢ်ဝံၤမးဒီး ကၠီကက့ၤပိာ်ကၠိၣ်နၤလၢကၠီတဝီယၤနီၤ. ဖဲန့ၣ်ခါန့ၣ်နီၤ အဝဲသ့ၣ်ဒၢးထီၣ်ကသ့ၣ်တဒုဘျီန့ၣ်ဒီး ကသ့ၣ်တဒုန့ၣ်မၤသးဒ်သိးတၢ်ဟးခီၣ်မး တတုၤလၢၤဘၣ်ဒီး လဲၤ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 တုၤဝဲဒၣ်လၢ တဝီလၢအလီၤဒိဒီးထံ တဝီတဖျၢၣ်န့ၣ်အကတီၢ်ဘျီန့ၣ်နီၤ အဝဲဒၣ် ကၠီၤသဒါန့ၣ်တဲဝဲဒၣ်နီၢ်ဖီနွံန့ၣ်, ဖီနွံဧၢနီၤ အံၤ နဒၢးထီၣ်ကသ့ၣ်တဒုအံၤ, ကသ့ၣ်တဒုဒုကလဲၤဆှၢနၤတုၤလၢ ယမိၢ်အတဝီန့ၣ်လီၤ. နလဲၤမ့ၢ်တုၤလၢယမိၢ်အတဝီဘျီန့ၣ်နီၤ နလဲၤစးပရၢဝဲဒၣ် ကၠီဒိၣ်ကၠီဆံးဒီး ကၠီသဒါအမိၢ်ဒၢးအိၣ်ဖျဲၣ်န့ၣ် ပှၤကနဲၣ်ပျးနၤလီၤ. မ့ၢ်ဝံၤဘျီန့ၣ်နီၤ နလဲၤမ့ၢ်တုၤဖဲန့ၣ်ဘျီဒီး တဲယမိၢ်န့ၣ်လၢ အဝဲဒၣ်ကၠီသဒါမၢယဟဲလၢနအိၣ် ကဲကဲန့ၣ်မ့ၢ်ဝံၤဘျီန့ၣ်နီၤ လၢယလဲၤမၤဝံၤဒၣ်လ့ၣ်ဘၣ်အံၤမ့ၢ်ဝံၤမးဒီး ယကဟးက့ၤ ကဒါလၢနအိၣ်ယၤနီၤ. ဖဲန့ၣ်ခါန့ၣ်နီၤ ပှၤကၠီသဒါစံၣ်လီၤလၢကသ့ၣ်တဒုန့ၣ်အလိၤဘျီန့ၣ်နီၤ ထိၣ်တဘ့ၣ်န့ၣ်အီၤဒုဒီးယူၤဂီၤလၢတၢ်မဲာ်ညါဘျီဒီး ကသ့ၣ်တဒုန့ၣ်လဲၤက့ၤဆူတၢ်မဲာ်ညါန့ၣ်လီၤနီၤ. ဖဲန့ၣ်ခါန့ၣ် ကၠီသဒါလဲၤဂီၤလၢတဝီတဖျၢၣ်န့ၣ်ပူၤလံနၤ. လဲၤတုၤလၢတဝီတဖျၢၣ်န့ၣ်ပူၤလီၤဒီး ဘၣ်တိၢ်နီၣ်ဝဲဒၣ်ဒီးပှၤတဝီဖိလၢ အလီၤဒိလၢထံတဖၣ်န့ၣ်ဘျီဒီး အအိၣ်တီၢ်အံၤ ကဘၣ်ဖဲ 15 ဂၤထဲန့ၣ်လီၤနၤ လီၤမၢ်ထးဒီးတနီၤဒီး ဖဲန့ၣ်ခါဒီး ဖါတံၢ်တဂၤန့ၣ်ထံၣ်အီၤဘျီဒီး အၢ ဖိဒိၣ်ခွါ, နဟးက့ၤတုၤလံမုၢ်, မ့ၢ်နထံၣ်လိာ်သးဒီးဖုသးပှၢ်တဂၤန့ၣ်က့ဧါ. အၢ ယထံၣ်လီၤ. အဃိသတးန့ၣ်ဒီး ဖုသးပှၢ်တဂၤန့ၣ်တဲဝဲဒၣ်လၢ ဒ်သိးနသုတဝီထံလီၤသ့းန့ၣ်နီၤ နမ့ၢ်လဲၤစးထီၣ်ကွၢ်ဝဲဒၣ်လၢထံကျိတဘိဟဲယွၤလီၤလၢထံခံတကပၤန့ၣ် နကသ့ၣ်ညါတၢ်တမံၤမံၤလီၤ. တၢ်ဃိသတးန့ၣ်ဒီး ယဟးက့ၤတဲကျၢၤသုကဲကဲအံၤလီၤနၤ. ဖဲန့ၣ်တခါန့ၣ်ဒီး ဖါတံၢ်တဂၤန့ၣ်ဒုးတဲဝဲဒၣ် အၢ ဖိဒိၣ်ဧၢနၤ, တမံၤဂ့ၤတမံၤဂ့ၤဒီး နမၤစၢၤဘၣ်ဖါတံၢ်သ့ၣ်တဝီလံဒီး မၤစၢၤတုၤညီလၢအကတၢၢ်မးနၤ. ဝဲဒၣ်ဒီးပဃိၣ်လီၤဃဲၤလီၤ ပဂ့ၢ်တအိၣ်ဘါတအိၣ်လၢၤဘၣ်နီၤ. ပမ့ၢ်လဲၤလၢထံခံန့ၣ် တမ့ၢ်လၢပလဲၤတတုၤလၢၤဘၣ်ဒီး နမၤစၢၤဘၣ်ပၢၤလံဒီး မၤစၢၤညီတုၤလၢအကတၢၢ်ယါနီၤ. စးထီၣ်ဖဲန့ၣ်တဘျီဒီး အၢယၤဒီး မ့ၢ်ကဲန့ၣ် ထံခံန့ၣ်အိၣ်ဖဲလဲၣ်တကပၤလီၤ. ဖဲန့ၣ်ခါန့ၣ်နီၤ တဝီသးပှၢ်တဲအီၤအံၤ နလဲၤထီၣ်လိၤလိၤဖဲန့ၣ်တဘျီန့ၣ်နီၤ နလဲၤတုၤလၢထံခံတကပၤန့ၣ်လီၤ. စးထီၣ်ဖဲန့ၣ်တဘျီန့ၣ်နီၤ ကၠီၤသဒါန့ၣ်လဲၤလံ ကၠီၤသဒါလဲၤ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 လီၤဒီး တဲလၢအချ့ဒီး အဝဲလဲၤတုၤလၢထံခံတတီၤန့ၣ်ယဲလီၤနၤ. ပှၢ်နၤ တုၤလၢအဝဲလဲၤတုၤလၢထံခံတတီၤန့ၣ်ဘျီန့ၣ်နီၤ ထံၣ်ဝဲဒၣ်လၢထံကဘၣ်ဟဲယွၤလီၤထံကျိတဘိန့ၣ်နီၤ ဘၣ်တၢ်တီဃာ်တၢ်ပံးဃာ်ဘျီန့ၣ်နီၤ ဘၣ်တၢ်ဒုးယွၤလီၤဝဲဒၣ်လၢအဝဲတကပၤန့ၣ်လီၤနၤ. ဖဲန့ၣ်ခါန့ၣ်နီၤ ကၠီၤသဒါလဲၤကွၢ်တၢ်ယၢ်ခီယၢ်ခီဘျီန့ၣ်နီၤ ထံၣ်ဝဲဒၣ်လၢတၢ်ဖးဒိၣ်ခံဒုနၤဧၢ, တၢ်ဖးဒိၣ်ခံဒုန့ၣ် အတၢ်ဆ့ၣ်နီၤတဲတကိးဒၣ်ရဲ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 ၣ်ဘျီဒီး ကၠီၤသဒါန့ၣ်ကိးထီၣ်ဝဲဒၣ် ဟဲ ဖဲန့ၣ်ခါန့ၣ် တၢ်ဖးဒိၣ်ခံဒုန့ၣ်ကွၢ်လီၤဝဲဒၣ်အီၤ မတဂၤခံဂၤ မတဂၤတဂၤအံၤလီၤ. ဆံးဆံးဝဲဒီး ဟဲကိးပသူမၤဒၣ်လၢ ဖးဒိၣ်ဖးဒိၣ်မ့ၢ် တၢ်တတ့ၢ်စုကဆိးမဲကဆိး တၢ်အံၤမ့ၢ်ပှီၤလီၤတထံၣ်သံယၤသုနၤ. ဖဲန့ၣ်ခါန့ၣ်ဒီး တၢ်ဖးဒိၣ်ခံဒုန့ၣ်တဲအီၤ ဘၣ်မနုၤလီၤ. ကဲ မတဂၤမၢသုပ့းတံၢ်ဂၤထံဖဲဖဲလဲၣ်. မ့ၢ်သ့မ့ၢ်ဘၣ်န့ၣ် အိးထီၣ်ဂ့ၤလၢဘ့ၣ်ပှၢ်တပၣ်အံၤလီၤ ပျၢ်လီၤဂ့ၤထံကျိတဘိအံၤထံၣ်အီၤ ပျၢ်လီၤသ့ဝဲလဲၣ် ပျၢ်လီၤသ့ဝဲလဲၣ်. မ့ၢ်ပျၢ်လီၤဒီး ပကစၢ်တအဲၣ်ဘၣ်. အိ နသုအိၣ်ဒီးသုကစၢ်ယၤ, နသုကစၢ်န့ၣ်အိၣ်ဖဲလဲၣ်, မိၣ်သးထံၣ်လိာ်သးလဲၣ် နသုကစၢ်တဘျီ. တချုးလၢနထံၣ်လိာ်သးလၢပကစၢ်ဘၣ်ဒုးနီၤ, နဘၣ်ဒုးဒီးပခံဂၤအံၤမ့ၢ်နၢၤမးယၤ, နဒုးပခံဂၤအံၤမ့ၢ်နၢၤမးဒီး ပကဒုးထံၣ်နၤဒီးပကစၢ်ယၤနီၤ. ဖဲန့ၣ်ခါဒီး တၢ်ဖးဒိၣ်ခံဒုန့ၣ်ဟဲဃီၤလံနၤ, အ့ ကၠီၤသဒါဒုးဆိကမိၣ်ဝဲဒၣ် ယဲဒၣ်ဒုးယဒုးတသ့ဒီး ယကဘၣ်မၤကလဲၣ်နၤ. ဝဲနၤ ဖဲန့ၣ်ခါန့ၣ် တၢ်ဖးဒိၣ်ခံဒုန့ၣ်ဟဲအီၤညါဒီးအိၣ်ဒီးအိၣ်ဒီး ယီၢ်လီၤဘၣ်သ့ၣ်န့ၣ်သ့ၣ်ကါ, ယီၢ်လီၤဘၣ်ဝၣ်ကါ, ယီၢ်လီၤဘၣ်မနုၤဒုမနုၤဒုကါ. ဖဲန့ၣ်ခါန့ၣ်ဒီး ဝဲဟဲဝါဂီၤ ဟဲဝါဂီၤဝဲဒၣ်လၢ ကၠီၤသဒါဒီး ဘၣ်ဝဲဒၣ်ကၠီၤသဒါန့ၣ်, ဘၣ်ဝဲဒၣ်ကၠီၤသဒါဒီး ဝဲဖီၣ်တံၢ်ဂၤကၠီၤသဒါလၢ အဝဲဒၣ်အစုညါသးပူၤန့ၣ်, ဖီၣ်တံၢ်ဂၤကၠီၤသဒါလၢ အစုညါသးပူၤဘျီဒီး နနီၢ်ဖိဆံးဆံးအဃိဒီး နတတ့ၢ်မဲကဆိးဒီး နဟဲဆဲးမၢသးတဘၢဘၢအံၤ. ဖဲန့ၣ်ခါန့ၣ်နီၤ အဝဲကွံာ်ထီၣ်ဝဲဒၣ်ကၠီၤသဒါလၢ တၢ်ဖးဖီတၢ်ကၠီၤသဒါဒီး တမ့ၢ်ပှၤလၢအအိၣ်ဒီးအစိကမီၤအဒုးသ့ထိသ့ကဲ, ကဲဝဲဒၣ်ပှၤယိယိဖိတဂၤဒီး ဖဲန့ၣ်ခါန့ၣ်နီၤ ပှၤကွံာ်ဂီၤထီၣ်လၢတၢ်ဖးဖီတၢ်ဝဲ တၢ်အါထီၣ်ဝဲဒၣ်ကိာ်ဖးလဲၢ်န့ၣ် တၢ်အါထီၣ်ကိာ်ဖးလဲၢ် ဘျီဒီးကၠီၤသဒါန့ၣ်နီၤ ဟဲလီၤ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 ဘိကတုၤလၢ တၢ်ဖးဒိၣ်တဒုန့ၣ်အကိာ်ပူၤဒီး မၤသးဒ်သိးလၢ ဖုသးပှၢ်တဂၤန့ၣ် တဲဒၣ်ကသွံကသွံဃုနုာ်ဝဲဒၣ်လၢ ကၠီၤသဒါအနၢ်ပူၤန့ၣ်နီၤ, ဖုလံၤ တလိၣ်ပျံၤတၢ်ဘၣ်နီၤ, ဖုအိၣ်လၢနအိၣ်လီၤနီၤ. ဖဲအဝဲနၢ်ဟူဝဲကဲကဲန့ၣ်အခါန့ၣ်နီၤ မၤသးဒ်သိးကၠီၤသဒါန့ၣ် အနီၢ်ဒိၣ်ထီၣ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 ်န့ၣ် နဲသိးဝဲဒၣ်တၢ်ဖးဒိၣ်ခံဒုန့ၣ်, လၢနဲဒီးခံဒုယီၤန့ၣ်ဒီး ဝဲထူဝဲဒၣ်တၢ်ဖးဒိၣ်ခါကၠီၤခံန့ၣ်ထါ, တၢ်ဖးဒိၣ်ခံဒုန့ၣ် လီၤဃံၤဝဲဒၣ်ပြီၤ ဖဲန့ၣ်အခါန့ၣ်နီၤ ကၠီၤသဒါဖီၣ်န့ၢ်ဝဲဒၣ်သ့ၣ်တခိၣ်န့ၣ် ပှၤအိၣ်လၢအဒ့ကြၢ်န့ၣ် အဝဲဖှိးဝဲဒၣ်ရူရူယီၤဒီး ကဲထီၣ်ဒ်သိးနီၣ်တီၢ်တဘိအံၤ. ဖဲန့ၣ်အခါန့ၣ်ဒီး အဝဲညိထီၣ်ဘျီဒီး လူၤတီၢ်ဝဲဒၣ်တၢ်ဖးဒိၣ်ခံဒုန့ၣ်နီၤ တီၢ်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 လီၤဒီး ပှၤတၢ်ဖးဒိၣ်ခံဒုန့ၣ် ဟူးတကဲလၢၤဒီး နီၣ်က့လၢအဝဲတီၢ်ဝဲဒၣ်တၢ်ဖးဒိၣ်တဘိန့ၣ်နီၤ တဘှံးလၢာ်ကၠီၣ်နၤသ့ၣ်တထူၣ်န့ၣ်, တဘှံးဘျီန့ၣ်နီၤ တၢ်ဖးဒိၣ်ခံဒုန့ၣ်တဲအီၤ ပှၤနၤ ပပျံၤနၤလံ ပပျံၤနၤလံ, ပဆိကမိၣ်သးနၤလၢပှၤကညီကလီကလးတဂၤဒီး ခဲခါအံၤဒီး နနီၢ်ဒိၣ်ထီၣ်မးထဲသိးပှၤအဃိသတးန့ၣ် ပပျံၤနၤလံနီၤ, တၢ်လၢနအဲၣ်ဒိးမၢပှၤန့ၣ်မၢနီၤ ပကမၤဟ့ၣ်နၤခဲလၢာ်လီၤ. ဖဲန့ၣ်ခါအံၤဒီး ကၠီၤသဒါန့ၣ်တဲဝဲဒၣ်, ကဲ ခဲခါအံၤန့ၣ် နဲၣ်ပၠးယၤ နသုကစၢ်ခံဂၤန့ၣ် အအိၣ်ဖဲလဲၣ်, သုလဲၤဖီၣ်န့ၢ်ယၤပှၤခံဂၤန့ၣ်မ့ၢ်ဝံၤန့ၣ် ဟးက့ၤကိးလၢကမဲာ်ညါအံၤ, သုမ့ၢ်တဟးက့ၤကိးယၤဘၣ်ဒုးနီၤ ယကတီၢ်သုတဝီဒီးနၤဧၢ. ဖဲန့ၣ်ခါန့ၣ် တၢ်ဖးဒိၣ်ခံဒုန့ၣ် ထွဲထီၣ်ခံထီၣ်ဒီး က့ၤထီၣ်ကဒါလၢ ကစၢၢ်ခီၣ်ထံးဘျီဒီး မ့ၢ်ကၠီၤသဒါဒုးအိၣ်တီၢ်လၢတၢ်လီၢ်တတီၤန့ၣ် ဆိကမိၣ်ဝဲဒၣ် အ့ ကကလဲၤခီလဲၣ်နၤ, ဘၣ်ယၤ ယတကျၢၢ်နီတမံၤဒီးအံၤ ယနီၢ်ဒိၣ်ထီၣ်မးဖးဒိၣ်ကံတဒုကကလဲၣ်. ဖဲန့ၣ်ခါလီၤဒီး အဝဲကွၢ်ဝဲဒၣ်လ့ဘ့ၣ်ပှၢ်လၢအတီတ့ၢ်ဂၤထံတဖၣ်န့ၣ်နီၤ, ကၠီၤသဒါအိးဟိထီၣ်ဂ့ၤ ကၠီၤသဒါကၢထီၣ်ဝဲဒၣ်လ့ဘ့ၣ်ပှၢ်တဖၣ်န့ၣ်နီၤ တၢ်နီၢ်ဒိၣ်ထီၣ်ဝဲ, တၢ် ယဆိကမိၣ်ဒုး အတကိးဟဲထီၣ်အနီၢ်ဒိၣ်ထီၣ်န့ၣ်နီၤ ကဘၣ်ဖဲအဝဲအီၣ်လီၤဝဲဒၣ်တသံၣ်သၢဖျၢၣ်န့ၣ်မ့ၢ်နီၤ, တၢ်ဖုသးပှၢ်တဂၤန့ၣ် ဟ့ၣ်အီၣ်တသံၣ်သၢဖျၢၣ်န့ၣ်အဃိသတးန့ၣ် အဝဲတူၢ်ဘၣ်ဝဲဒၣ်ဒ်သိးလၢ အဂံၢ်ဘါပှဲၤထးအဃိသတးန့ၣ်ဒီး မၤသးဒ်သိးဖဲဝဲဒၣ်တၢ်ဖးဒိၣ်တဒုန့ၣ်ကအီၣ်အခါန့ၣ်နီၤ အဝဲဒိၣ်ထီၣ်ကဒါတကွံာ်ယဲန့ၣ်ဧါသု. အဃိသတးန့ၣ်ဒီး အဝဲကၢဝဲဒၣ်လ့ဘ့ၣ်ပှၢ်သ့ၣ်တဖၣ်န့ၣ်န့ၣ်နီၤ မ့ၢ်ဝံၤဘျီဒီး အိးထီၣ်ဝဲဒၣ်လ့ဘ့ၣ်ပှၢ်သ့ၣ်တဖၣ်န့ၣ်ဝံၤလၢာ်ကၠီပျီဘျီဒီး ထံန့ၣ်ဟးက့ၤလီၤယွၤကဒါလၢအသု ထံကျိလၢအကဘၣ်ယွၤလီၤဝဲဒၣ်အလီၢ်န့ၣ်လီၤနီၤ. ဖဲန့ၣ်အခါန့ၣ်ဒီး တကၠိဖိဘျီန့ၣ်နီၤ တၢ်ဖးဒိၣ်ခံဒုန့ၣ်နီၤ ဟးက့ၤကၠီၤဝဲဒၣ်အသရၣ်ခံဂၤန့ၣ်လီၤနီၤ. ဖဲန့ၣ်အခါန့ၣ် ကဲ တၢ်ဖးဒိၣ်ခံဒုအံၤ နသုကစၢ်အိၣ်ဖဲလဲၣ်. ဖဲန့ၣ်အခါန့ၣ်မးဒီး တၢ်ဖးဒိၣ်ခံဒုန့ၣ် နဲၣ်ပၠးဝဲဒၣ်လၢအစုညါသးပူၤန့ၣ်လီၤနီၤ. ဖဲန့ၣ်အခါန့ၣ်ဒီး တၢ်အဖုပှၢ်တဂၤန့ၣ်တဲထီၣ်ဝဲဒၣ်, ဟ့ၣ်, နသုခံဂၤအံၤ ယဘုၣ်လီၤသု ယကွၢ်လီၤသုဒီး သုမၤကဒါယၤကဲကဲအံၤဘၣ်လဲၣ်. ဖဲန့ၣ်အခါန့ၣ်ဒီး တၢ်ဖးဒိၣ်တဒုန့ၣ်တဲထီၣ်ဝဲဒၣ်, နဘုၣ်လီၤပၢၤ နကွၢ်လီၤပၢၤနာ်က့နီၤ, ခဲခါအံၤန့ၣ် ပှၤလၢအနၢၤယၤအိၣ်လံ. တၢ်ဃိသးန့ၣ်ဒီး ပကဘၣ်ဖီၣ်နၤလၢ ပကဘၣ်ဖီၣ်နၤလီၤ. ပကဲထီၣ်အပျဲၢ်လံနီၤ, ပတကဲနပျဲၢ်လၢၤဘၣ်. ဖဲန့ၣ်အခါဘျီန့ၣ်နီၤ မၤသးဒ်သိးဖဲတၢ်ဖးဒိၣ်ခံဒုအသရၣ်န့ၣ်နီၤ ထုးထီၣ်ဝဲဒၣ်တၢ်အူတၢ်ဖီနၤဧၢ, ဆ့ဝဲဒၣ်လၢ ကကွံာ်ဃီၤဝဲဒၣ်လၢ ကၠီၤသဒါအအိၣ်ဒီး တၢ်ဖးဒိၣ်ခံဒုန့ၣ် ဖီၣ်တံၢ်ဃာ်အစုဘျီဒီး မၤဝဲတဘၣ်နီတဘျီလီၤဒီး ဖဲန့ၣ်အခါန့ၣ်နီၤ တၢ်ဖးဒိၣ်ခံဒုန့ၣ်တဲဝဲဒၣ်, လီၢ်ခၢၣ်နၤအံၤ နမိၣ်သးထီဒါဒံးပသရၣ်ဒံးဧါသု, တၢ်လၢပှၤတဂၤအံၤကဲထီၣ်ပသရၣ်လံ, နထီဒါတန့ၢ်လၢၤဘၣ်, ခဲအံၤဒ်ပကဘၣ်အီၣ်နၤလီၤ. ဖဲန့ၣ်အခါန့ၣ်နီၤ ဝဲဖီၣ်လီၤကစဲၤဝဲဒၣ် တၢ်ဒီမါဝၤခံဂၤန့ၣ်လၢ စုညါသးပူၤဘျီဒီး ကပဲနုာ်ဝဲဒၣ်လၢအကိာ်ပူၤဒီး ဖဲန့ၣ်အခါန့ၣ် ကၠီၤသဒါတဲ အိၣ်ခိး အိၣ်ခိး မၤယဲန့ၣ်တဂ့ၤ. အဃိသတးန့ၣ် ယဟးက့ၤပၠးယခံ မ့ၢ်တုၤလၢတဝီပူၤမး, ပှၤတဝီဖိသ့ၣ်တဖၣ်န့ၣ် မ့ၢ်ဆၢတဲာ်ဝဲဒၣ်မိၢ်မိၢ်နီၢ်နီၢ်မးဒီး အဝဲဒၣ် ကွၢ်လၢသုအဲၣ်ဒိးမၤန့ၣ် သုမၤသ့လီၤ. ခဲခါအံၤန့ၣ် မၤတၢ်နီတမံၤတဂ့ၤ, ဟဲက့ၤပၠးယခံနီၤ. ဖဲန့ၣ်အခါန့ၣ် ကၠီၤသဒါဟးက့ၤ ဟးက့ၤ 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 ဟးက့ၤဘျီန့ၣ်နီၤ, မၤသးဒ်သိးလၢ နၢ်ဟူဝဲဒၣ်လၢအနၢ်ပူၤန့ၣ် ဖုသးပှၢ်တဂၤန့ၣ် တဲလီၤဝဲဒၣ်အီၤ ဖုလံၤဧၢ, နက့ၤမ့ၢ်တုၤလၢတဝီပူၤန့ၣ်နီၤ, ဒ်သိးပှၤဒီတဝီသ့ၣ်တဖၣ်န့ၣ် အဂ့ၢ်ကအိၣ်ထီၣ်န့ၣ်နီၤ, မၤလီၤန့ၢ်အီၤထံအူတခါနီၤ. ထံအူတခါန့ၣ် နမၤမ့ၢ်တဘၣ်ဘၣ်န့ၣ် တဘၣ်တၢ်နီတမံၤဘၣ်. နမၤန့ၢ်ထံတခွးဘျီန့ၣ်နီၤ, မၤဝဲဒၣ်နစုနၢတဘိန့ၣ်နီၤ, နခွံခွးဝဲဒၣ်လၢထံခွးတခွးန့ၣ် ပူၤလီၤ နသုဒုအီသုန့ၣ် အဝဲသ့ၣ်န့ၣ်ဂံၢ်ဘါပှဲၤထီၣ်ကဒါကိးဂၤဒဲးလီၤနီၤ. ဝဲနၢ်ဟူဝဲဒၣ်ယဲန့ၣ်တဘျီဃီန့ၣ်နီၤ, အနီၢ်န့ၣ်လီၤဆံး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 ဘျီဒီး ကဲထီၣ်ကဒါကဒ်သိးပှၤကညီတဂၤန့ၣ်လီၤ. ဖဲန့ၣ်အခါဒီး အဝဲဟးက့ၤလံနီၤ, ဒီးတၢ်ဖးဒိၣ်ခံဒုဟဲက့ၤပၠးခံန့ၣ် ဒိၣ်မ့ၢ်ဒိၣ် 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 ပှၢ်နၤ တၢ်ဖးဒိၣ်ခံဒုန့ၣ်ကွၢ်ဝဲဒၣ်ဝဲတၢ်ဟးကဘဲးနၤဧၢ, တၢ်ဟးကဘဲးဘျီဒုန့ၣ်နီၤ, တၢ်ဖးဒိၣ်ခံဒုန့ၣ်ကၠီၤထီၣ်ဝဲဒၣ်အီၤန့ၣ်လီၤနီၤ. ဟးက့ၤကၠီၤလၢစုပူၤဃဲဃဲဃဲအီၤန့ၣ်, ဟးက့ၤထုးပၠးစတဲဃဲဃဲ ဘၣ်ပၠးလၢကလံၤကသုကသုပၠးဃီ, ပှၢ်နၤ ဟးက့ၤကွၢ်ဝဲဒၣ်ဒီး ထံကျိတဘိအံၤဒီးလီၤယွၤကဒါလံမ့ၢ်နၤ, လီၤခဲဟးက့ၤဟးက့ၤတတးအိၣ်ဘျီဒီး တၢ်ဖးဒိၣ်ခံဒုန့ၣ်ခီၣ်ခါဘျီဒီး တုၤဝဲဒၣ်လၢတဝီကတီၢ်န့ၣ်နီၤ. တုၤလၢတဝီကတီၢ်ဘျီဒုန့ၣ်နီၤ, ပှၤထံၣ်ဝဲဒၣ်လၢ အဝဲဒၣ်ကၠီၤသဒါဟးက့ၤဘျီန့ၣ်နီၤ, ပှၤဒီတဝီန့ၣ်တဲဝဲဒၣ်, တၢ်ဘျုးဖးဒိၣ်ကံလီၤ ဖိဒိၣ်ခွါဧၢ, လၢထံလီၤယွၤကဒါလံနၤ, ပှၢ်တၢ်နလီၤမၢ်တစ့ၢ်ဝဲဒီး ထံလီၤကဒါယဲၢ်ဒီး ဆိကမိၣ်ဒီးနလဲၤအိးထီၣ်ထံန့ၣ်လံနၤ, တၢ်ဃိသးန့ၣ်ဒီး ကဲကဲကဲ ဖိဒိၣ်ခွါ တမံၤဂ့ၤတမံၤမ့ၢ်နလဲၤမၤဒ်လဲၣ်, နတဲပၠးစါဖါတံၢ်နီတစဲးမးနၤ. ဖဲန့ၣ်အခါန့ၣ်ဒီး ကၠီၤသဒါတဲဝဲဒၣ်တၢ်ဂ့ၢ်တၢ်ကျိၤဖဲအဝဲလဲၤမၤန့ၣ် တိၢ်ဝဲဒၣ်တၢ်ဖးဒိၣ်ခံဒု ဘၣ်ဒုးလိာ်သးလၢတၢ်ဖးဒိၣ်ခံဒုနၢၤမးဒီး တၢ်ဖးဒိၣ်ခံဒုအီၤဒီးအိၣ်လၢအကစၢ်မး, ပှၢ်တဝီသးပှၢ်တဲဝဲဒၣ် ဒီးအကစၢ်န့ၣ် အကဲမတဂၤလဲၣ်နၤ. ဖဲန့ၣ်အခါန့ၣ်မးဒီး ကၠီၤသဒါကိးထီၣ်ဝဲဒၣ်တၢ်ဖးဒိၣ်ခံဒုန့ၣ်ဘျီဒီး တၢ်ဖးဒိၣ်ခံဒုန့ၣ်ဟဲပာ်လီၤဝဲဒၣ် ပှၤဒီမါဝၤခံဂၤန့ၣ်လီၤ. ဖဲန့ၣ်တခါဒီး ဖါတံၢ်တဂၤန့ၣ်ထံၣ်ဝဲတထံၣ်ဃီန့ၣ် ဖးထိၣ်ဒ့ၣ်, ဖးထိၣ်ဒ့ၣ်လၢအမါလီၤမုၢ်လီၢ်ခၢၣ်. ဖဲန့ၣ်ခါန့ၣ်မးဒီး တၢ်ဖးဒိၣ်တဒုန့ၣ်တဲဝဲဒၣ် ကဲ ပှၤလၢအဝဲမၢလီၤပၢၤသ့ၣ်တဖၣ်န့ၣ် ကဲဝဲဒၣ် ဖးထိၣ်ဒ့ၣ်လၢအမါလီၤ. အသုသ့ၣ်အဲၣ်ဒိးဒိၣ်စိဒိၣ်ကမီၤအဃိသတးန့ၣ်ဒီး အဝဲသ့ၣ်ဖီၣ်ဃာ်ပခံဂၤအံၤလီၤ. ဒ်သိးအဝဲသ့ၣ်မၢဝဲဒၣ်သုဟဲလုၢ်ထီၣ်တၢ်ကျီၢ်တဒု ပနၢ်တဒု ထိးတဒု မဲာ်တဲးလဲးတဒု လၢခံကတၢၢ်လၢဆီတဘ့ၣ်န့ၣ် ကဲဝဲဒၣ်အဒုးအီၣ်ပၢၤအဂီၢ်လီၤ. ဒ်သိးလၢခံသုလုၢ်ထီၣ်တန့ၢ်ဘၣ်ဘျီန့ၣ် အဝဲမၢလၢပတီတ့ၢ်ဂၤထံတခါအံၤဒီး တၢ်ဃိသးန့ၣ်ဒီး ပဘၣ်မၤန့ၢ်အဝဲတၢ်မၤခဲလၢာ်ခဲဆ့လီၤ. ခဲခါအံၤဒီး ပထံၣ်ဝဲဒၣ်ဒီးပှၤတဂၤအံၤ ပှၤတဂၤအံၤနၢၤပၢၤအဃိသတးန့ၣ်ဒီး ပကဲကဒါလၢအပျဲၢ်လံနီၤ. အံၤ ပှၤဒီမါဝၤခံဂၤအံၤနီၤ သုလိၣ်ဘၣ်သးတၢ်ဒုး ဖီၣ်န့ၢ်သုလၢတမူဒံးချုးလီၤနီၤ. သုအဲၣ်ဒိးမၤကကလဲၣ်နၤ. စးထီၣ်ဖဲန့ၣ်ဘျီန့ၣ်နၤ တဝီသးပှၢ်န့ၣ်တဲဝဲဒၣ် အဲၣ်ဒိးမၤဒ် အဲၣ်ဒိးမၤလၢအဲၣ်ဒိးထိသံမးနၤ. တၢ်မၤခီဒီးလၢဂ့ၢ်တအိၣ်ဘါတအိၣ်ဒံးဘၣ် ယဲယဲအံၤဒုးမၤတဘၣ်နီတမံၤဘၣ်. ဖဲန့ၣ်ခါန့ၣ် ကၠီၤသဒါဟံးန့ၢ်ထံနီတဘျၢၣ်တဖျၢၣ်လီၤဒီး ဘျၢၣ်န့ၢ်ထံလၢထံကျိဝဲဟဲလီၤယွၤတခါန့ၣ်ဘျီန့ၣ်နီၤ ပှၢ် မၤလီၤဝဲဒၣ်ဒ်သိးဖုသးပှၢ်တဲအီၤလၢအနၢ်ဟူဝဲကယီကယီန့ၣ်နီၤ. မၤလီၤလၢထံနီတဘျၢၣ်န့ၣ်ဒီး အစုနၢလီၤခွံခွါဝဲလီၤ ဒုးအီဒုးအီဝဲဒၣ်ပှၤတဝီဖိသ့ၣ်တဖၣ်န့ၣ် ဝံၤလၢာ်ကၠီပျီဘျီဒီး ပှၤဂ့ၢ်ပှၤဘါန့ၣ်ထီၣ်ဝဲဒၣ်န့ၣ် ဂံၢ်ဘါထီၣ်တထံၣ်ဃီန့ၣ်နီၤ ပှၤဒီမါဝၤခံဂၤဒုး ဒ်သိးအဝဲသ့ၣ်ဒုးလီၤဒိပၢၢ်လၢထံအဂီၢ်ဒီး ဝဲဒၣ်နာ်ဂ့ၢ်ဒီး ပကဘၣ်ပာ်အီၤလၢတဝီကတီၢ်ဖီၣ်စၢဃာ်ဒီးပျံၤလီၤဒီး ကပာ်လီၤဒိကဒါအီၤထံက့လီၤနၤ ပျၢ်န့ၣ်, ပှၢ်နၤ ဒ်သိးအဝဲသ့ၣ်တဲဝဲအသိးန့ၣ်နီၤ, လၢခံဘျီဒီးလၢတဝီကတီၢ် တၢ်ပျီခၢၣ်သးတၢ်ကူၣ်လံတက့ၢ်န့ၣ် ပှၤစၢဃာ်ဝဲဒၣ်ဖးထိၣ်ဒ့ၣ်ဒီးအမါခံဂၤန့ၣ် လၢတၢၢ်တဂၤတတၢၢ်တဂၤတတၢၢ်ဘျီန့ၣ်နီၤ, ဘၣ်သးအီထံအီၤဒီးပှၤတလဲၤဒုးအီၣ်ဘၣ် ဘၣ်သးအီၣ်မ့ၤအီၣ်လၢပှၤတလဲၤဒုးအီၣ်လၢၤဘၣ်. စးထီၣ်ဖဲန့ၣ်နီၤ အိၣ်အိၣ်တုၤလၢကိးဝဲတကဲလၢၤဘၣ်မးဒီး ဃ့ဝံသးစူၤဝဲဒၣ်ပှၤတဝီဖိသ့ၣ်တဖၣ်န့ၣ်နၤ, ပှၢ်နၤလၢဝဲဒၣ်ပခံဂၤအဃိဒီး ခဲအံၤဒုးပီၢ်ယၢ်လီၤသးလံနၤ, မ့ၢ်သ့မ့ၢ်ဘၣ်ပျၢ်က့ၤပတၢ်ကမၣ်မးနၤ, ပျၢ်က့ၤပတထံၣ်မးနၤ. ဖဲန့ၣ်ခါန့ၣ်ဒီး တၢ်လၢကၠီၤသဒါဒုးကဲပှၤလၢအသးကညီၤတၢ်သ့တဂၤယါ, တၢ်ဃိသးန့ၣ်ဒီး အဝဲတဲဝဲဒၣ်တဝီဖျၢၣ်န့ၣ် ကဲနၤ အဝဲ တမံၤဂ့ၤတမံၤဂ့ၤနီၤ ပျၢ်က့ၤပှၤဒီမါဝၤခံဂၤဘျီဒီး နီၢ်ဟးက့ၤအီၤလၢတဝီချၢန့ၣ်. ဖဲန့ၣ်ခါန့ၣ်ဒီး ဖါတံၢ်ဂၤန့ၣ်တဲဝဲဒၣ်, ဒီးပမ့ၢ်ပျၢ်က့ၤအီၤဘျီ လၢခံအမ့ၢ်ဟဲက့ၤကူၣ်အၢကဒါပတဝီမး, အကူၣ်အၢနၤတန့ၢ်ဘၣ်. တၢ်လၢတၢ်ဖးဒိၣ်ခံဒုအံၤန့ၣ်နီၤ ယကမၢအကွၢ်ထွဲက့ၤဝဲဒၣ်နသုတဝီတဖျၢၣ်အံၤလီၤ. ဒ်သိးထံကျိပူၤ ထံမ့ၢ်အပှဲၤကဒါကၢၢ်ခုဒီး ဒံၣ်ဖိညၣ်ဖိမ့ၢ်အိၣ်လီၤကဒါဘျီဒီး မၢဝဲဒၣ်တၢ်ဖးဒိၣ်ခံဒုအံၤ ဖီအီၣ်ဝဲဒၣ် ညၣ်ဖိမနၤဖိဖဲထံကျိတဘိပူၤယါနီၤ, တလိၣ်မၢတလိၣ်ဒုးအီၣ်လၢကျီၢ်ပနၢ်လၢ ထီၣ်လၢမဲာ်တဲးလဲးဘၣ်. တၢ်ဃိသးန့ၣ်ဒီး ဖဲန့ၣ်ခါန့ၣ် ကၠီၤသဒါတဲဝဲဒၣ်တၢ်ဖးဒိၣ်ခံဒုအံၤကဲနီၤ, နသုခံဂၤအံၤန့ၣ် သုပူၤဖျဲးဝဲဒၣ်လၢပှၤဒီမါဝၤခံဂၤအံၤ တၢ်ဖီၣ်ဃံးလံ, တမံၤဂ့ၤတမံၤဂ့ၤ သုမ့ၢ်လိၣ်ဘၣ်ယတၢ်မၤစၢၤန့ၣ် သုယဲၤထီၣ်တမံၤန့ၣ် ယကဟဲလၢသုအိၣ်လီၤ. အဃိသတးန့ၣ်ဒီး စးထီၣ်တၢ်တနံၤညါန့ၣ်နီၤ နသုဒီတကိးခံဒုအံၤ ကွၢ်ထွဲဝဲဒၣ်တဝီတဖျၢၣ်အံၤပူၤအံၤ, ကွၢ်ထွဲဝဲဒၣ်ဆၣ်ဖိကီၢ်ဖိသ့ၣ်မနၤ, တလိၣ်ဃ့အီၣ်ဃ့အီတၢ်လၢပှၤတဝီဖိအိၣ်ဘၣ်, သုနီၣ်ဖးဒိၣ်ညါ တၢ်ဖိတၢ်လံၤဖဲအိၣ်ဖဲပှၢ်ပူၤတခွ့တခွါသ့ၣ် အဃုဖီၣ်န့ၢ်ခဲလၢာ်လီၤ. တၢ်ဃိတၢ်ဃီမနုၤဒုး မ့ၢ်ဝံၤလီၤဒီးညၣ်သ့ၣ်မနၤ မ့ၢ်မိၣ်သးအီၣ်န့ၣ် ထံကျိတဘိပူၤညၣ်အိၣ်လီၤ. ဖဲန့ၣ်ခါန့ၣ်မးဒီး တၢ်ဖးဒိၣ်ခံဒုန့ၣ်တဲဝဲဒၣ်အၢဒီး မ့ၢ်က့ၤယဲအံၤဒုးအိၣ်မုာ်ဝဲယၤ, ပှၤမ့တမ့ၢ်ဘၣ်လၢညါဘၣ်အိၣ်လၢပှၤတၢ်ပၢဖဲလဲၣ်, ပှၤမ့ၢ်ဒုးအီၣ်မးအီၣ်ဘၣ်, ပှၤမ့ၢ်တဒုးအီၣ်ဘၣ်တအီၣ်ဘၣ်ဒီး တၢ်ဃိသတးန့ၣ်ဒီး တမံၤတမံၤပကကွၢ်ထွဲနၤ တဝီဖျၢၣ်အံၤကကနၤနၤယါနီၤ. စးထီၣ်ဖဲန့ၣ်ဘျီန့ၣ်နီၤ ဖါတံၢ်တဂၤန့ၣ် စံးဘျုးစံးဖှိၣ်ဝဲဒၣ် ကၠီၤသဒါဘျီဒ်န့ၣ်နီၤ, ဒ်သိးတၢ်ထူးတၢ်တီၤလၢအအိၣ်လၢအသုန့ၣ်ဒီး အဝဲဟ့ၣ်လီၤဝဲဒၣ်ကၠီၤသဒါန့ၣ်နီၤ. ကၠီၤသဒါတဲဝဲဒၣ်ပှၤနၤ ယတလိၣ်ဘၣ်ဘၣ်, ယအဲၣ်ဒိးကဲဒိၣ်ဒုး ယအဲၣ်ဒိးကဲဒိၣ်တပှၢ်ကတၢၢ်လီၤ. တၢ်မၤခီယလဲၤတုၤလၢဖုအိၣ်န့ၣ် ယသးပ့ၤနီၣ်စးမး, တမံၤဂ့ၤတမံၤ နသုတလိၣ်ဖ့ၣ်ဒံးယၤတၢ်နီတမံၤဘၣ်. ဖဲန့ၣ်ခါန့ၣ်ဒီး ယတလီၢ်ကီသုတၢ်နီတမံၤက့ဘၣ်, ယကဘၣ်က့ၤအိၣ်ဒံးနီၤ. အဃိသတးန့ၣ်ဒီး ထံၣ်လိာ်သးလၢခံဧါ, လၢခံလၢလာ်မ့ၢ်ချုးမ့ၢ်ဒၣ်မးဒီး ယကဟဲဟးအိၣ်တကိးသုဧါနီၤ. ကၠီၤသဒါပျးထီၣ်ကဒါကျဲဘျီဒီးက့ၤဝဲဒၣ်န့ၣ်လီၤနီၤ. က့ၤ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  ဃီၤဝဲဒၣ်ထံကျိတဘိန့ၣ် ကတီၢ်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 လီၤဒီး က့ၤတုၤလၢတၢ်မဲာ်ညါဘျီန့ၣ်နီၤ, ထံၣ်ဝဲဒၣ်လၢထံကျိတဘိန့ၣ်အပူၤန့ၣ်နီၤ, ပှၤတၢ်ပိာ်မုၣ်တဂၤဒိၣ်တၢ်ဂ့ၤမးနၤ, အတၢ်အိၣ်လၢထံကျါန့ၣ်နီၤ, အဝဲ ဖျါထီၣ်ဖဲအခိၣ်တကွံာ်န့ၣ် ပှၤအတၢ်ကွၢ်ဝဲဒၣ်လၢကၠီၤသဒါအိၣ်န့ၣ်နံၤထီၣ်မိၢ်လ့ၤမိၢ်လ့ၤန့ၣ်. ဖဲန့ၣ်ခါဒီး ကၠီၤသဒါန့ၣ်ကွၢ်ဝဲဒၣ်အီၤဘျီဒုဒီး နဂၤနဒိၣ်တၢ်ဂ့ၤဒၣ်လဲာ်, ဘၣ်မနုၤဃိနကွၢ်ယၤဘျီနနံၤထီၣ်မိၢ်လ့ၤမိၢ်လ့ၤလဲၣ်နၤ. ဖဲန့ၣ်ခါဒီး ညၣ်တဘ့ၣ်န့ၣ် ညၣ်ဝဲလဲၣ် တၢ်ပိာ်မုၣ်တဂၤန့ၣ်တဲဝဲဒၣ် မ့ၢ်ဘၣ်တဲတတီ နကဲဝဲဒၣ်ပှၤတဂၤလၢ မၤပူၤဖျဲးယသးသမူလီၤ. ဒီးယမၤပူၤဖျဲးနသးသမူကကလဲၣ်. နမၤပူၤဖျဲးယသးသမူကကလဲၣ်န့ၣ် မ့ၢ်ဘၣ်တဲတတီန့ၣ်နီၤ ယအိၣ်ဖဲဒၣ်ဖဲကွံတကွံအံၤလ့တဘ့ၣ်အံၤအဖီလာ်အံၤဖးယံာ်လံ. ထံတအိၣ်ဘၣ်န့ၣ်နီၤ ယဘၣ်အိၣ်ညါနးနးတချုးလီၤ. တၢ်မၤခီဖဲလ့တဘ့ၣ်အဖီလာ်ဒုးထံအိၣ် ယဘၣ်အိၣ်ကတီၤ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 န့ၣ် မ့ၢ်ဘၣ်တဲတတီန့ၣ် တၢ်ကိၢ်ယသးဖးဒိၣ်ညါ ယဘိကသံအီၤ. လၢခံမးဒီး ယသ့ၣ်ညါလၢနၤလီၤ နလဲၤပျၢ်လီၤက့ၤထံတခါအံၤအဃိသတးန့ၣ်ဒီး ယဟးက့ၤထီၣ်ဘၣ်ကဒါလၢထံကျါဒီး ယသူၣ်ခုသးခုဒီး ယအိၣ်ခိးနၤဖဲနဟးက့ၤကျဲန့ၣ်လီၤ. ဒီးနအိၣ်ခိးယၤဘၣ်မနုၤလီၤ. မ့ၢ်ဘၣ်တဲတတီဒုဒီး ယအိၣ်ခိးနၤန့ၣ်မး ဒ်သိးနကဲပှၤလၢမၤပူၤဖျဲးယသးသမူတဂၤအဃိသတးန့ၣ်ဒီး မ့ၢ်သ့မ့ၢ်ဘၣ်န့ၣ်နီၤ ယအဲၣ်ဒိးအိၣ်ဃုာ်လဲၤဃုာ်က့ၤဃုာ်လၢနၤမးနီၤ. နဟဲပျးယခံ နဟဲအိၣ်လၢယၤလၢထံလာ်တသ့ဧါနၤ. ညၣ်တဘ့ၣ်န့ၣ်တဲဝဲဒၣ်အီၤကဲန့ၣ်. ဖဲန့ၣ်ခါန့ၣ်ဒီး ပှၢ်နၤ အဝဲကွၢ်ဝဲဒၣ် ညၣ်မုၣ်တဂၤဒီး ဒိၣ်တၢ်ဂ့ၤဒီးက့နၤ. မ့ၢ်ဘျီဒီး အဝဲတဲဝဲဒၣ် အၢနၤ တမံၤဂ့ၤတမံၤဒီး ဒ့မုၣ်ဧၢ နဟဲကးယၤကဲန့ၣ်ဒုး တၢ်ဘျုးဖးဒိၣ်ကံလီၤနၤ. တမံၤဂ့ၤတမံၤဒုး ယဲဒၣ်ဒုးပှၤလၢယဃုထၢဒုးအိၣ်ဘၣ်လံနီၤ. အတၢ်က့ၤအိၣ်ခိးယၤလၢယမိၢ်ဒၢးန့ၣ် လၢယဒၢးန့ၣ်လံ. အဃိသတးန့ၣ်ဒီး တမံၤဂ့ၤတမံၤတၢ်ဘျုးနၤဖးဒိၣ်ကံလီၤယၤ လၢဝဲဒၣ်နလီၢ်ကီယၤ နဟဲကးယၤကဲန့ၣ် တၢ်မၤဃီယၤဒုး ပှၤလၢကဃုထၢဘၣ်အိၣ်လံအဃိသတးန့ၣ်ဒီး မၤတဘၣ်နီတမံၤလၢၤဘၣ်ယၤနီၤ. ဖဲန့ၣ်ခါအံၤဒီး ညၣ်တဘ့ၣ်တဲဝဲဒၣ် အၢ ကၠီ တဘၣ်တၢ်နီတမံၤဘၣ်ယၤ, ပှၢ်နၤတဂၤအံၤ နကဲဝဲဒၣ်ပှၤပိာ်ခွါကၠၢ်ကၠၢ်နးနးလီၤနီၤ, နဖးတီဒီးနတၢ်အၢၣ်လီၤညါ, အဃိသတးန့ၣ်ဒီး တမံၤဂ့ၤတမံၤဂ့ၤနီၤ, နမ့ၢ်ကအိၣ်ဃုာ်ဒီးနတၢ်အဲၣ်တီမုၣ်နီၤ, နမ့ၢ်ကအီၣ်မူးကံၢ်စုလီၤဒုဒီး ယၤဒုး ဒ်သိးနမၤပူၤဖျဲးယသးတမူန့ၣ်နီၤ, ယမိၣ်သးမၤပူၤဖျဲးကဒါနၤတၢ်တမံၤက့နၤ. ဖဲန့ၣ်ခါန့ၣ်နီၤ တၢ်ပိာ်မုၣ်တဂၤန့ၣ် ဟ့ၣ်လီၤဝဲဒၣ်အီၤလၢၢ်တဖျၢၣ်န့ၣ်လီၤနီၤ. ဖဲအဝဲဖီၣ်န့ၢ်ဝဲဒၣ်လၢၢ်တဖျၢၣ်န့ၣ်ဘျီဒီး ပှၢ် လၢၢ်တဖျၢၣ်ဖျါညါကပြုၢ်ကပြီၤနၤ. ကဲနၤ ကၠီဧၢ, လၢၢ်တဖျၢၣ်ဒုး နမ့ၢ်ဆါဒုးကန့ၢ်စ့ဒီဒူၣ်ညါ, အဃိသတးန့ၣ်ဒီး နမ့ၢ်အီၣ်မူးကံၢ်စုဘျီဒီး နစ့မ့ၢ်တအိၣ်ဘၣ်ဒီး နဆါလီၤဝဲဒၣ်လၢၢ်တဖျၢၣ်ဘျီဒီး နအီၣ်မူးကံၢ်စုဂ့ၤန့ၣ်ယၤနီၤ. ဖဲန့ၣ်ခါဒီး ကၠီၤသဒါန့ၣ်တဲဝဲဒၣ် တၢ်ဘျုးဒိၣ်မးလီၤ, ဒ့မုၣ်ဧၢ တၢ်ဘျုးဒိၣ်မးလီၤ, ခါအံၤဒုးကၠီကက့ၤလီၤနၤ. ဖဲန့ၣ်ခါဒီး အဝဲက့ၤက့ၤက့ၤဒီး ပကတဲမးလၢချ့န့ၣ် ပှ့ၤဝဲဒၣ်နွံနံၤဒီးနွံနၤဘျီဒီး က့ၤတုၤဝဲဒၣ်လၢ အမိၢ်ဒၢးန့ၣ်လီၤနီၤ. က့ၤတုၤလၢအမိၢ်ဒၢးဘျီန့ၣ်ဒီး ပှၢ် အမိၢ်ထံၣ်လီၤဝဲဒၣ်အဖိခွါလီၤဒီး သးခုဝဲဒၣ်န့ၣ်လီၤနီၤ. ပှၢ် အမိၢ်ဒုးမဲာ်ထံလီၤ. ဒီးမိၢ်ဝဲဒၣ် ကၠီကၠီဒိၣ်ဒီးကၠီကၠီဆံးမး နကၠီဒိၣ်ဒီးကၠီဆံးခံဂၤန့ၣ် ပှၢ်ပှၢ်ပှၢ် နတအိၣ်လၢၤဘၣ်အလီၢ်ခံန့ၣ်နီၤ, မၤထီၣ်မံၤမၤထီၣ်သၣ် ယူၤထီၣ်ယူၤထီၣ်ဘျီဒီးလၢခံ တၢ်ဂ့ၢ်လၢအဝဲဒၣ်နစံၣ်လီၤလၢဒၢးပူၤနီၤ, အဝဲသ့ၣ်အီၣ်ဃုာ်ဝဲဒၣ်တၢ်ထူးတၢ်တီၤတဘိန့ၣ် လၢခံန့ၣ် အဝဲသ့ၣ်လဲၤအီၣ်ဃုာ်တဘျီဒံး, တၢ်ဒ်သိးပှၤတၢ်အိၣ်ဖုပှၢ်တဂၤန့ၣ်ဟီဒုး သ့ၣ်ညါဝဲဒၣ်လၢပှၤဟဲအီၣ်ဃုာ်အတၢ်တဘျီဒီး ပာ်ဃာ်ဝဲဃ့ဒီးတစဲး, လၢခံဘျီန့ၣ်နီၤ နကၠီဒိၣ်ဒီးကၠီဆံးန့ၣ် လဲၤအီၣ်ဃုာ်ထးဝဲတဘျီဒီး ပှၤဖီၣ်ချုးဝဲဒၣ်န့ၣ်နီၤ, ခဲခါအံၤပှၤဆှၢအီၤလၢတၢ်လီၢ်ဃၣ်ဃီၤဘၣ်လဲၤတူၢ်တၢ်ကမၣ်လံ, န့ၢ်ဝဲဒၣ်ဖးယံာ်လံ, မ့ၢ်ဘၣ်တဲတတီန့ၣ် ကဟဲက့ၤဆ့လၢဒုးတယာ်တဘၣ်ဘၣ်နီၤ. စးထီၣ်ဖဲန့ၣ်ဘျီန့ၣ်နီၤ အဝဲဒၣ်လၢခံတနံၤဘျီန့ၣ်နီၤ တဝီတဖျၢၣ်န့ၣ်ပူၤန့ၣ် ပှၤမၤဘူၣ်ဝဲဒၣ်ဘူၣ်ဖးဒိၣ်တဘူၣ်န့ၣ်လီၤနီၤ. မနုၤဒုးဘူၣ်လဲၣ်န့ၣ်နီၤ ကဲဝဲဒၣ်လၢကၠီၤသဒါဒီးနီၢ်ဖီနွံအီၣ်မူးကံၢ်စုအဘူၣ်န့ၣ်လီၤနီၤ. အီၣ်မူးကံၢ်စုခါန့ၣ်နီၤ အသုသ့ၣ်ကစၢ်တဘၣ်ထုးထီၣ်နီတဘၣ်ဘၣ်ဘၣ်. ဘၣ်မနုၤဃိတဘၣ်ထုးဘၣ်လဲၣ်န့ၣ်နီၤ ပှၤဒီတဝီန့ၣ်ဒ်သိးလၢအစးထီၣ်ခီၣ်ထံးန့ၣ် အဝဲမုာ်ဒီးကၠီၤသဒါယၤ သ့ၣ်ညါဝဲဒၣ်လၢကၠီၤသဒါန့ၣ်တအီၣ်ဃုာ်တၢ်ဘၣ်, တၢ်ဂ့ၢ်ခဲလၢာ်န့ၣ် ကဲဝဲဒၣ်အကၠီတဂၤတၢ်ဂ့ၢ်, အကၠီသ့ၣ်တၢ်ဂ့ၢ်အဃိသတးန့ၣ်ဒီး ပှၤတဝီဖိတမၤအီၤတၢ်နီတမံၤလၢၤဘၣ်လီၤဒုဒီး ပှၤတဝီဖိအီၣ်မူးကံၢ်စု တၢ်လၢာ်ဘူၣ်လၢာ်စ့သ့ၣ်တဖၣ်န့ၣ်နီၤ ပှၤတဝီဖိသ့ၣ်တဖၣ်န့ၣ် မၤစၢၤသုခဲလၢာ်လီၤနီၤ. ပှၤတုၤလၢအဝဲသ့ၣ်ထီၣ်ပှၢ်န့ၢ်ဝဲဒၣ်တနွံဘျဲၣ်ဘျဲၣ်ဘျီန့ၣ်နီၤ, ဒီမါဝၤခံဂၤန့ၣ်အိၣ်လၢလီၢ်မံခိၣ်န့ၣ် ယမါ, ယအဲၣ်ဒိးဒုးနဲၣ်နၤတၢ်တမံၤ, မနုၤဒုလဲၣ်နၤ, နီၢ်ဖီနွံတဲအီၤ, အံၤ နကွၢ်စါလၢၢ်တဖျၢၣ်အံၤထံၣ်, ပှၢ်ဖဲန့ၣ်ခါန့ၣ်နီၤ အဝဲဒၣ်နီၢ်ဖီနွံန့ၣ် ကွၢ်ဝဲဒၣ်လၢၢ်တဖျၢၣ်အံၤ ကပြုၢ်ကပြီၤပှဲၤဝဲဒၣ်ဒၢးတဖျၢၣ်န့ၣ်အပူၤန့ၣ်နၤ, ဖဲန့ၣ်ခါန့ၣ်ဒီးအမိၢ်အမံဒီးတၢ်ကပြုၢ်ကပြီၤဘၣ်အီၤဘျီဒီး ထံၣ်ဝဲဒၣ်လၢ လၢၢ်တဖျၢၣ်ဧၢ, သးဖိခွါဒီးသးဒ့ၣ်မုၣ်ကၠီၤဝဲဒၣ်ဧၢ, ဒီးဖိခွါ နလဲၤဟံးဖဲလဲၣ်လၢၢ်တဖျၢၣ်အံၤ, လၢယလဲၤမၤစၢၤဝဲဒၣ်ပှၤတဝီလၢအလီၤဒိလၢထံတဝီတဖျၢၣ်န့ၣ်ဝံၤ ယဟဲက့ၤန့ၣ် ယတိၢ်နီၣ်ဝဲဒၣ်ဒီးညၣ်မုၣ်တဘ့ၣ်မး, ညၣ်မုၣ်တဘ့ၣ်န့ၣ်အံၤတဲဝဲဒၣ်လၢနပျၢ်လီၤထံအဃိသတးန့ၣ်ဒီး ကဲဝဲဒၣ်နမၤပူၤဖျဲးအသးတမူတမံၤအဃိသတးန့ၣ် အဝဲဟ့ၣ်ယၤ တၢ် present တခါအံၤမး လၢလၢၢ်တဖျၢၣ်အံၤလီၤ. တၢ်ဃိသတးန့ၣ် ပှၤတဲစိၤတဲဒိဝဲဒၣ်န့ၣ်ဖိခွါ, ပှၤလၢမၤတၢ်ဂ့ၤန့ၣ်ထံၣ်တၢ်ဂ့ၤလီၤ, ဒုးကဘၣ်မ့ၢ်ဝဲဒၣ်တၢ်ဂ့ၢ်ဖဲဖဲအံၤလီၤနၤ. ဒ်သိးလၢခံတနံၤဘျီန့ၣ်နီၤ အဝဲသ့ၣ်လဲၤဟးဝဲဒၣ်လၢ တၢ်ပျီကတီၢ်ဒီမါဝၤခံဂၤန့ၣ်လီၤနီၤ, ဒီးကသ့ၣ်ဝါတဒု ဒီးဝဲဒၣ်ထိၣ်စၢဖိတဘ့ၣ် လဲၤဆၢထၢၣ်ကွၢ်တၢ်လၢတၢ်ပျီကတီၢ်တၢ်စ့ဖုဘျီဒီး ဟဲက့ၤဝဲဒၣ်လၢအဒၢးန့ၣ်လီၤနီၤ. ဟဲက့ၤလၢအဒၢးဘျီဒီး ပကတဲမးဒီးပှ့ၤဒီးဖဲန့ၣ်တနံၣ်ဘျီန့ၣ် တနံၣ်ဘျဲၣ်ဘျဲၣ်ဘျီန့ၣ်နီၤ အဝဲဒၣ်ကၠီၤသဒါဒီးနီၢ်ဖီနွံခံဂၤန့ၣ်နီၤ အဖိအိၣ်ဖျဲၣ်လီၤဝဲဒၣ်တဂၤန့ၣ်လီၤ. အဖိအိၣ်ဖျဲၣ်လီၤတဂၤန့ၣ်နီၤ အဝဲဒၣ်ဘၣ်ဝဲဒၣ်လၢအပိာ်ခွါဖိန့ၣ်လီၤနီၤ. ပကတဲမးဒ်သိးလၢခံယုာ်ထီၣ် ယုာ်ထီၣ်ယုာ်ထီၣ်ပှ့ၤဒီးလၢအဖိခွါန့ၣ်မၤတပှဲၤန့ၢ်ဘျီန့ၣ်နီၤ တၢ်တနံၤန့ၣ်နီၤ အဝဲသ့ၣ်ဒီမါဝၤခံဂၤ ဒီးအမိၢ်န့ၣ် ကမၤတပှဲၤဝဲဒၣ်အဖိခွါတဂၤန့ၣ်လီၤနီၤ. ဖဲကမၤတပှဲၤဝဲဒၣ်အခါန့ၣ်နီၤ ပှၢ်ဒ်သိးဖဲအဝဲသ့ၣ်စံၣ်မဲာ်ညါ အိၣ်ဒီးမါဒးတၢ်သူၣ်ထီၣ်ပှၤမၤတပှဲၤဒီးပှၤတ့ထီၣ်မါဒးအလီၢ်န့ၣ်နီၤ ဟဲဒၣ်ဒီးပှၤဟဲဝဲဒၣ်ခံဂၤန့ၣ်လီၤနီၤ. ပှၤအိၣ်ဝဲဒၣ်ခံဂၤန့ၣ် ဟဲညါနီၤ ဟဲကၤဝဲဒၣ်ဆ့ကၤယၤပြူၣ်ယၤပြဲးဘၣ်အၢဘၣ်သီ ခိၣ်သၣ်ခံဆူၣ်ဖုရူၢ်ဖဲရ့လီၤဂာ်ဝဲဒၣ်လၢတဒီစါန့ၣ်လီၤနီၤ. ဖဲန့ၣ်ခါန့ၣ်မးဒီး အဝဲဒၣ်ကၠီၤသဒါန့ၣ် ထံၣ်ဝဲဒၣ်လၢပှၤခံဂၤန့ၣ် ဟဲလၢမါဒးလီၤ တၢ်ကၠီၤသဒါန့ၣ်ကဲဝဲဒၣ်ပှၤလၢသးကညီၤတၢ်သ့တဂၤဧၢ, အဝဲထံၣ်ဝဲဒၣ်ပှၤဟဲခံဂၤနီၤ ပိာ်ခွါဖုပှၢ်ခိၣ်ဆူၣ်ဘၣ်အၢဘၣ်သီ ဆ့ကၤယၤပြူၣ်ယၤပြဲးခံဂၤန့ၣ်ဟဲဘျီဒီး ကၠီၤသဒါတဲဝဲဒၣ် ကဲနၤယမါဧၢအံၤ အဝဲဒၣ်ယကလဲၤကွၢ်စါဒ်လၢန့ၣ် ပှၤဟဲခံဂၤ မ့ၢ်အအီၣ်ဒၣ်ဝံၤတမံၤမံၤလံဧါ မ့ၢ်တအီၣ်ဒၣ်နီတမံၤဒံးဘၣ်ဒီး ပကဒုးအီၣ်ဒၣ်ဖဲဖဲယါနီၤ. ဖဲန့ၣ်ခါဒီးအဝဲလဲၤဘျီန့ၣ်နီၤ တဲဝဲဒၣ်ကဲနၤ ကၠီသ့ၣ်ဧၢ မ့ၢ်သုကလဲၤကက့ၤဖဲလဲၣ်နၤ သုအီၣ်မ့ၤဝံၤလံဧါ, သုအီၣ်မ့ၤတမ့ၢ်ဝံၤဒံးဘၣ်ဒီး တၢ်တနံၤညါန့ၣ်နီၤ ယမၤတပှဲၤဝဲဒၣ်ယဖိခွါ ယမၤဘူၣ်အဃိသတးန့ၣ်ဒီး ဟဲအီၣ်မ့ၤလၢတၢ်ဘူၣ်ပူၤန့ၣ်လီၤ တဘၣ်တၢ်နီတမံၤဘၣ်. ဖ ဖဲန့ၣ်ခါန့ၣ်မးဒီး တၢ်ပိာ်ခွါခံဂၤန့ၣ် ကွၢ်ထံဝဲဒၣ်ကၠီၤသဒါလီၤဒီး တဲထီၣ်ဝဲဒၣ်လၢကလုၢ်ကပၢၤလၢာ်အိၣ်န့ၣ်, ပုၢ်ဒါ, နကွၢ်နီၣ်ကၠီသ့ၣ်တဘၣ်လၢၤယၤ ပုၢ်ဒါသ့ၣ်ဧၢ. ဖဲန့ၣ်ခါန့ၣ်ဒီး ကၠီၤသဒါကွၢ်ထံကွၢ်ထံဘျီဒီး ဟ့, ကၠီဒိၣ်ဒီးကၠီဆံး, ဝ့ၢ်မိၢ်, ဝ့ၢ်မိၢ်, ကၠီဒိၣ်ဒီးကၠီဆံးဟးက့ၤလံဧါမိၢ်. ဖဲန့ၣ်ခါဒီးအမိၢ်ဒီးဟဲကွၢ်ဒီးထံၣ်ဒီးဝဲဒၣ်ဒီးအဖိခွါဒိၣ်ခံဂၤဒီး အမဲာ်ထံလီၤဒီးဝဲဒၣ်န့ၣ်, ဖိခွါသ့ၣ်ဧၢ, ဖိခွါသ့ၣ်ဧၢ, တဘျီညါအံၤဒုးသုနၢ်လိၤထီၣ်ဒံးဧါနၤ, သုနၢ်တလိၤထီၣ်ဒံးဧါ. မိၢ်ဧၢ, ပနၢ်လိၤထီၣ်လံနဟါ, ခီဖျိလၢပတကနၣ်နကလုၢ်ဘၣ်နီၤ, ပမၤထိနဲၣ်တၢ်ဘၣ်ပသးအဃိသတးန့ၣ် ခဲခါအံၤပကဲထီၣ်ပှၤကဲကဲလံနၤ, တမံၤတမံၤဒီးပဟးက့ၤခဲခါအံၤဒုးနီၤ, လၢပကဟးက့ၤအိၣ်ကဒါလၢသုလၢဂ့ၤဂ့ၤဝါဝါလီၤ, ပနၢ်တက့ၢ်ဒ်သိးလၢညါလၢၤဘၣ်. တမံၤတမံၤန့ၣ် တၢ်လၢမိၢ်တဂၤန့ၣ် ဖိအၢဂ့ၤဖိဂ့ၤဂ့ၤန့ၣ် မိၢ်န့ၣ်အဲၣ်ခဲလၢာ်လီၤ, ဟးက့ၤ ဟးက့ၤ, တၢ်တနံၤညါဒီးဘၣ်ဝဲဒၣ်လၢနဒ့ဖိတဂၤအံၤမၤတပှဲၤအဃိသတးန့ၣ်ဒီး ဟးက့ၤဧါ တဘၣ်တၢ်နီတမံၤဘၣ်. ပှၢ်နၤ ဖဲန့ၣ်ခါန့ၣ်နၤ ကၠီၤသဒါဒီးဖီၣ်ဟုထီၣ်ဝဲအကၠီခံဂၤန့ၣ် ကၠီ, တဘၣ်ကိၢ်တၢ်နီတမံၤဘၣ်, လဲၤ လဲၤအီလုၢ်အထံ မၤကဆှီအံၤသုသး ကၤထီၣ်အံၤဆ့ကၤလၢအဂ့ၤအဝါ. ဖဲန့ၣ်ခါန့ၣ်နီၤ အကၠီခံဂၤန့ၣ်ဒီး အီလုၢ်ထံအီလုၢ်နိ ပှၢ် ဆူၣ်ထီၣ်အံၤခိၣ်တဂၤတဘိၣ်တဂၤတဘိၣ်လီၤဒီး ဖျါဝဲဒၣ်လီၤဃာ်ဒ်သိးအကၠီလၢညါန့ၣ်လီၤနီၤ. တၢ်မၤဟီအညါပှၢ်ထီၣ်တစဲးဖိ. ဖဲန့ၣ်ခါန့ၣ်ဒီး အဝဲဒုးသ့ၣ်ညါက့ၤဝဲဒၣ်အမါန့ၣ်နီၤ အံၤ တၢ်ခံဂၤအံၤဒုးကကၠီလီၤ, ကၠီသ့ၣ်ဧၢ, တၢ်တဂၤအံၤကဲဝဲဒၣ်ယမါ, လၢန့ၣ် ကဲဝဲဒၣ်တပှဲၤဖိတပၤန့ၣ် ကဲဝဲဒၣ်ယဖိခွါလီၤနီၤ. တမံၤဂ့ၤတမံၤဂ့ၤဒီး ဖဲန့ၣ်ခါန့ၣ်နီၤ ပှၢ် အဝဲသ့ၣ်ဒီပုၢ်ဝဲၢ် ကၠီဒိၣ်ဒီးကၠီဆံးဒီပုၢ်ဝဲၢ်ခံဂၤန့ၣ် တဲဝဲဒၣ်ပှၤတဝီဖိသ့ၣ်တဖၣ်န့ၣ် ပှၢ် ပတအၢဒ်သိးလၢညါလၢၤဘၣ်နီၤ. တၢ်ကမၣ်လၢပဝ့ၤမ့ၢ်အိၣ်သ့ၣ်တဖၣ်န့ၣ်ဒီး ဝံသးစူၤပျၢ်ပတၢ်ကမၣ်နီၤ. ခဲခါအံၤဒီး ပကဟဲက့ၤအိၣ်ကဒါဒီတဝီဃူဃူဖိးဖိး, မ့ၢ်လီၤဒီးယပုၢ် ဒီးယမိၢ် ဒီးယဒ့မုၣ် ဒီးယဖိဒိၣ်ခွါ, ပကအိၣ်ကဒါဒီးဃူဃူဖိးဖိးကန့ၣ်လီၤယၤနီၤ. ဖဲန့ၣ်ခါဒီး ပှၤဒီတဝီန့ၣ်တတဲဝဲဒၣ်တၢ်နီတမံၤလၢၤဘၣ် တူၢ်လိာ်ဝဲဒၣ်အီၤမုာ်မုာ်နီၢ်နီၢ်ဘျီဒီး စးထီၣ်ဖဲန့ၣ်ဘျီန့ၣ်နီၤ အဝဲသ့ၣ်ဟံၣ်ဖိဃီဖိ လွံၢ်ဂၤ ဒီးအမါဒီးအဖိဃုဂၤဒီးပှၤတဝီဖိသ့ၣ်တဖၣ်န့ၣ်နီၤ အိၣ်မုာ်ဆိးပၢၤဝဲဒၣ်ဘျီန့ၣ်နီၤ အဝဲဒၣ်ကၠီသဒါလၢလဲၤမၤစၢၤဝဲဒၣ်တဝီလၢအလီၤဒိဒီးထံန့ၣ် ကတၢၢ်ဝဲဒၣ်ဖဲဘၣ်အံၤန့ၣ်လီၤ. ကဲနီၤ ပှၤတမံၤတမံၤ ပူတပှ့ၤဒုး ပှၤတဲပျဲယၤဒုး ဖးထီညါအံၤ ယတိၢ်နီၣ်ဘၣ်တလီၤဒုး ယတဲက့လီၤနၤ. မ့ၢ်ဝံၤလီၤဒီးတမံၤဂ့ၤတမံၤ ပူတပှ့ၤဒုးနီၤ မ့ၢ်တပှၢ်တၢၢ်ဒုးတမ့ၢ်ဘၣ်နီၤ ကဲတၢ်တဲမုာ်နၤလီၤ. ဒ်သိးယတဲဘၣ်အသိးဒီး ယက့ၤတဲကဒါက့လီၤ. မ့ၢ်ဝံၤလီၤဒီး မ့ၢ်ဘၣ်ဘၣ်ဖုးလၢသုကနၣ်ဝံၤလံ ယတဲဒီးမ့ၢ်တဘၣ်ဒီဘၣ်ဒီး ဃ့ဝံသးစူၤသုန့ၣ်လီၤနီၤ. ကဲ ဒ်သိးယဆၢဂ့ၤဆၢဝါတ့ၢ်သုညါန့ၣ်နီၤ ကိးဂၤဒဲးအိၣ်ဆူၣ်အိၣ်ချ့နီၤ မၤန့ၢ်အီၣ်ကဲပူၤဒုၣ်ပူၤဒါနီၤ ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်.